ကဲ, ဂီၤနံၤဟါလၢအဂ့ၤကိးဂၤဒဲးနီၤ, တၢ်တနံၤညါအံၤ တိၢ်လီၤကဒီးသးဒီး TPN Karen Legend Story ဒီးလံနီၤ. တၢ်တနံၤညါအံၤ ကဟဲတဲစၢၤသုတၢ်တဲမုာ်နၢ်လၢအဂၤတဖျၢၣ်ဒီး တၢ်တဲမုာ်နၢ်တဖျၢၣ်အံၤနီၤ အဝဲဒၣ် အထီဂ့ၤမး, တၢ်အဃိသတးန့ၣ်ဒီး ယကတဲဒ်သိးလၢ ကတဲဒ်သိး ယတဲသ့ညီနုၢ်လီၤနၤဧၢ, ယမ့ၢ်တဲလၢကဘှဲကဘှဲဒုးဘၣ်သ့ၣ်ကလဲၤထီၣ်ဖးထီညါ, တၢ်အဃိသတးန့ၣ်ဒီး ယကတဲဒ်သိး ယတဲညီနုၢ်လီၤနီၤ. ပှၤအဃိသတးန့ၣ်ဒီး ဃ့ဝံသးစူၤဘၣ်နီၤ, ပှၤကနၣ်တၢ်ဖိလၢ အဝဲမိၣ်သးကနၣ်ဘၣ်သးလၢယတဲကဘှဲတဖၣ်အံၤနီၤ, နီၢ်နီၢ်ကီၢ်ကီၢ်န့ၣ် ယဂုာ်ကျဲးစၢးစါကွၢ်အံၤ တဲကဘှဲကဘှဲန့ၣ်, တၢ်မဟီဒီးဒ်တဲဒီးအဝဲလဲၤဒ့ချံလီၤ, ဒ်တဲဒီးအဝဲလဲၤဒ့ချံလီၤ, ဒ်တဲဒီးအဝဲလဲၤဒ့ချံလီၤလၢ ကဘြံးတန့ၢ်လၢၤဒီး အဘြံးတဘၣ်တဝၢ်လၢၤဒီး, တၢ်အဃိသတးန့ၣ်ဒီး တၢ်တနံၤညါအံၤနာ်က့နီၤ ယကဟဲတဲဒ်သိးသိးဒီးလၢအပူၤကွံာ်ယတဲန့ၣ်လီၤနီၤ. ကဲ, တၢ်တဲမုာ်နၢ်တပူၤအံၤနီၤ အဝဲဒၣ်ဘၣ်တၢ်ယုၢ်န့ၢ်ဝဲဒၣ်အမံၤလၢ ပှၤလၢအထံၣ်သ့ၣ်ညါတၢ်ဆူညါအကမၤအသးနီၤ, ပှၤလၢအထံၣ်သ့ၣ်ညါတၢ်ဆူညါအကမၤအသးန့ၣ်လီၤ. တၢ်လၢပှၤလၢအထံၣ်သ့ၣ်ညါတၢ်ကမၤအသးဆူညါန့ၣ်နီၤ, အမ့ၢ်အဂ့ၢ်အကျိၤန့ၣ်ကမၤအသးဒ်လဲၣ်န့ၣ် ကဲ ပတမၤယၢၤမၤနီၣ်လၢၤဘၣ်နီၤ, ပကလဲၤဆူတၢ်တဲမုာ်နၢ်န့ၣ်လီၤ. ကဲ, တၢ်တနံၤန့ၣ်နီၤ ပှၤတဲဝဲဒၣ်ပှၤအိၣ်တဂၤ, အိၣ်ဝဲဒၣ်လဲၤဝဲဒၣ် အဝဲလဲၤဝဲဒၣ်လၢကစၢၢ်ဒီးပှၢ်မုၢ်သီထိပူၤလၢထံကျိထံကွၢ် ဒ်သိးလၢထံခံ, ဒ်သိးလၢထံဖိဟဲလီၤလၢပှၢ်ကျါသ့ၣ်တဖၣ်န့ၣ်အပူၤန့ၣ်လီၤနီၤ. ပှၢ်ဝဲလဲၤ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  အဝဲလဲၤဝဲဒၣ်န့ၣ်နီၤ တမ့ၢ်လၢလဲၤကလီဘၣ်, အဝဲလဲၤဒၣ်န့ၣ်နီၤ အဘၣ်လဲၤဃုဝဲဒၣ်ကသံၣ်ကသီ သ့ၣ်ဂံၢ်ဝၣ်ကဲ တၢ်ဒိးတၢ်လၣ် ဒ်သိးသ့ၣ်ဖီဝၣ်ဖီ, မ့ၢ်ဘျီဒီးဖီလၢအဂ့ၤအဂ့ၤ ဒ်သိးပှၤကိးဝဲဒၣ်ဖီဝၣ်ကမဲာ် ဖီသ့ၣ်တီၤ ဖီသ့ၣ်ကၠီၤအတၢ်တဖၣ်န့ၣ်မ့ၢ်နီၤ ဝဲဒၣ်အိၣ်ဝဲဒၣ်လၢသ့ၣ်ကပၤဒ်သိး လၢသ့ၣ်ဘ့ၣ်ကပၤ မဲထီၣ်ဝဲဒၣ်တဖၣ်န့ၣ်မ့ၢ်နီၤ မ့ၢ်ထံၣ်ဝဲန့ၣ် ဘၣ်လဲၤအုၣ်န့ၢ်ဝဲ, မ့ၢ်ဘျီဒီးဘၣ်ဟးက့ၤသူၣ်ဝဲဒၣ်လၢအကရၢၢ်ပူၤကဲလီၤနီၤ. အဝဲလဲၤဒၣ်တနံၤန့ၣ် လဲၤဝဲဒၣ်လၢအတၢ်အိၣ်ဒီးအတၢ်ဃု အိၣ်ဒီးအတၢ်ဖံးတၢ်မၤက့ တုၤလၢအဝဲလဲၤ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 တုၤလၢကစၢၢ်အိၣ်တလိၣ်ဘျီနၤဧၢနီၤ. ပှၢ်ကစၢၢ်တလိၣ်န့ၣ် တမ့ၢ်လၢကစၢၢ်ဖးထီဘၣ်ဒီး ကစၢၢ်ဒုဒီး တၢ်ကိၢ်ပၠး ဘၣ်ဃးဖဲတၢ်ကိၢ်ခါခါန့ၣ်မ့ၢ် တမ့ၢ်ဘူးဒီး တမ့ၢ်လၢတၢ်ကိၢ်ပှၢ်ဃ့လ့ထးဒ်သိးလၢပှၤလဲၤခူၣ်အီၣ်ပိာ်ဖီဝါအဆ့အံၤဘၣ် တဲဒၣ်ဖိစၢ်န့ၣ်, ကဘၣ်ဒ်သိးတၢ်ကိၢ်တဘျီစူၤတဘျီ တၢ်ကိၢ်တဘျီစူၤတဘျီ ဘူးထီၣ်ဖဲဝဲဒၣ်တၢ်ကစူၤလီၤအဆ့န့ၣ်မ့ၢ်. ဖဲန့ၣ်ခါန့ၣ်နီၤ အဝဲလဲၤတုၤလၢကစၢၢ်တဖျၢၣ်ကပၤလၢအိၣ်လၢလ့ဝဲတက့ခံက့ဖိ တမ့ၢ်လၢအထီသလၢၤဘၣ် အဝဲလီၤဒိကျိဒိကျိဒိကျိန့ၣ် နမ့ၢ်တလ့ၣ်လီၤလၢာ်ဒီးလီၤတုၤဝဲဒၣ်လၢထံကျိဖိဟဲလီၤယွၤလၢ အဝဲဒၣ်ကစၢၢ်ကျါထံခံဖိတဘိန့ၣ်ပူၤနီၤ နမ့ၢ်တလ့ၣ်လီၤလၢာ်စ့ၢ်ကီးန့ၣ်. အဃိသတးန့ၣ်ဒီး အဝဲလဲၤတုၤဖဲလီၤန့ၣ်နီၤ ဟးဃုဝဲဒၣ်သ့ၣ်ဂံၢ်ဝၣ်ကဲ ဒ်သိးကဖးထီၣ်ဝဲလၢအဖီသ့ၣ်တဖၣ် ကဖးထီၣ်ဝဲဖဲလဲၣ်နီၤ. ဖဲန့ၣ်ခါန့ၣ် လၢတၢ်တပာ်သူၣ်ပာ်သးအပူၤန့ၣ် အဝဲလဲၤထံၣ်ဝဲဒၣ်လၢခ့ယုၢ်တဒုလီၤနီၤ. ပှၢ်ခ့ယုၢ်တဒုန့ၣ်ဒီး အတၢ်ထံၣ်ထီၣ်ဃီတဘျီဃီန့ၣ်နီၤ ပှၢ်တၢ်ကွၢ်ထံအီၤတဘျီဃီန့ၣ် မၤသးဒ်သိးတၢ်ကအီၣ်တၢ်ကညိပှီၤလီၤနၤဧၢ. တၢ်ဃိသတးန့ၣ်ဒီး အဝဲန့ၣ်ပျံၤတၢ်က့လီၤနီၤ တၢ်အဝဲအစုလိၤတကၠီၤတၢ်နီတမံၤဘၣ်. ကၠီၤဝဲဒၣ်ဃဲၤတဘ့ၣ်လီၤအဃိသတးန့ၣ်ဒီး ခ့ယုၢ်တဒုမ့ၢ်ဟဲရ့မၤဝဲဒၣ်တဘၣ်က့ဘၣ်. အဃိသတးန့ၣ်ဒီး ခ့ယုၢ်တဒုန့ၣ် ဟဲဂီၤတခါခါ အီၤဒုဒီးအဝဲဂုၤလီၤလီၢ်ခံတကကၢး, ဟဲဂီၤတခါခါ ဂုၤလီၤလီၢ်ခံတကကၢး, ဟဲဂီၤတခါခါ ဂုၤလီၤလီၢ်ခံတကကၢး. ဖဲန့ၣ်ခါန့ၣ်ဒီး ခ့ယုၢ်တဒုန့ၣ် ကိးပသူထီၣ်ဝဲဒၣ်လၢပၢပၢတထံၣ်န့ၣ် ဝါ လၢယၤန့ၣ်ဒီး အဝဲပျံၤဝဲဒၣ်န့ၣ်မး ဆိကမိၣ်ဝဲဒၣ်လၢဘီသိၣ် ခ့ယုၢ်တဒုဒီးကညိပှီၤယၤလီၤ. တၢ်အဃိသတးဒီး အဝဲဂုၤလီၤသးလီၢ်ခံဒီး အဝဲလီၤတလ့ၣ်ဝဲဒၣ်လၢကစၢၢ်ကပၤန့ၣ်လီၤ. လီၤတလ့ၣ် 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 ဖဲန့ၣ်ခါန့ၣ် ပှၢ် အစုသဲးဘၣ်ကူၣ်ဘၣ်ကွၢ်ဘျိးတဲာ်ပၠးကလၢ် အခီၣ်သ့ၣ်မနၤဘျိးတဲာ်ပၠးကလၢ်နၤဧၢ. အဃိသတးန့ၣ် လီၤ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 လၢတၢ်တပလီၢ်သူၣ်ပလီၢ်သးဟးပျ့ၢ်န့ၢ်ဝဲဒၣ်သ့ၣ်ဒ့ဝၣ်ဒ့တချုးဒီး ဘၣ်ထံးဝဲဒၣ်ဒီးလၢၢ်တဖျၢၣ်န့ၣ်နီၤ. အဃိသတးဃံန့ၣ် ဘၣ်ထံးဝဲဒၣ်ဒီးလၢၢ်တဖျၢၣ်န့ၣ် အထီကလၢ်ဒီး အတၢ်ထံၣ်ထီၣ်မုၢ်တၢ်ကပီၤသ့ၣ်မနၤ အတၢ်သ့ၣ်ညါသ့ၣ်တဖၣ်န့ၣ်ဒီး လီၤမၢ်ဝဲဒၣ်ဖဲန့ၣ်လီၤနီၤ. ပှၢ်ဖဲအသး ဖဲအဝဲဒၣ်အသးပ့ၤနီၣ်သးအခါန့ၣ်မ့ၢ်နီၤ မၤသးဒ်သိးအဝဲမံမီၢ်တၢ်တထံၣ် ဖဲန့ၣ်ခါန့ၣ် မံမီၢ်တၢ်ချုးဒံးဝဲညီလီၤတလ့ၣ်လၢလ့ကပၤလံ ကစၢၢ်ကပၤလံန့ၣ်. တၢ်ဃိသတးန့ၣ်ဒီး အဝဲမံမီၢ်ဝဲဒၣ်ကလဲၣ်န့ၣ် မံမီၢ်ဝဲဒၣ်လၢ အဝဲထံၣ်ပသီထုးထိၣ်ကးကဲၣ်တဖၣ်ဒီး ဒီဒူၣ်နၤ ဟးယူၤဝ့ၢ်ဝီၤဖဲအဝဲအိၣ်တခွံတခိၣ်န့ၣ်. ဖဲန့ၣ်ခါန့ၣ်နီၤ အိၣ်ဝဲဒၣ်ဒီးထိၣ်ကးကဲၣ်လၢအဝဲအလွဲၢ်ဝါဝါတဘ့ၣ်နၤဧၢ. ထိၣ်ကးကဲၣ်ဒီးပသ့ၣ်ညါကွၢ်ဒ်လၢနီၤ ထိၣ်ကးကဲၣ်အလွဲၢ်ဝါဝါတဘ့ၣ် အတၢ်ဟဲကၠီၣ်လီၤဝဲဒၣ်တီတီဒီး အခိၣ်သၣ်ဃံဘၣ်ထံးဒီးလၢၢ်တဖျၢၣ်န့ၣ်လိၤန့ၣ်လီၤနီၤ. ဟဲကၠီၣ်လီၤဖဲန့ၣ်ဘျီဒုန့ၣ်နီၤ အထိၣ်တဘ့ၣ်န့ၣ်ဒီး အတၢ်ဟးလူၤကၠီၤဝဲဒၣ်အခိၣ်သၣ်ဃံဘၣ်ဒိဘၣ်ထံးအလီၢ်န့ၣ်နီၤ. ဖဲန့ၣ်ခါန့ၣ် ဝ့ၢ်အဝဲမံမီၢ်တၢ် ခါန့ၣ်ဒုး ပှၢ်ဆိကမိၣ်ဝဲဒွးတကဲးဘၣ်တၢ်အဃိသတးန့ၣ် ဘၣ်နီၣ်လီၤဂ့ၤသးလီၤနီၤ. အကစၢ်ဂုာ်နီၣ်လီၤသးဘျီဒီး တုၤလၢအနီၢ်ခိခိဖဲအဝဲအိၣ်ဖဲလၢၢ်ဖျၢၣ်လၢခီၣ်ထံးဒီး အဝဲနီၣ်လီၤကဒီးအသးန့ၣ်လီၤနီၤ. ဖဲအဝဲနီၣ်လီၤအသးဘျီန့ၣ်နီၤ ပှၢ်အသးသူအီထံနၤဧၢ တၢ်ဒ်သိးအဝဲလီၤသလ့ၣ်ခါန့ၣ် ဘၣ်ဒိဘၣ်ထံး တၢ်အဝဲလဲၤတၢ်န့ၣ် ဘၣ်လၢ ဂီၤခီမုၢ်ထူၣ်လီၤပိၢ်စၢ်အံၤ လီၤသလ့ၣ်ဖဲန့ၣ်ဘျီဒီး လၢတၢ်ကိၢ်ထီၣ်ပၠးဘျီဒီး ပှၢ်သးကိၢ်အူမိၢ်သးအီထံနၤဧၢ. အဝဲကိးထီၣ်ဝဲဒၣ် အ့ မိၢ်သးအီထံညါ, မိၢ်သးအီထံညါဒီး အခိၣ်သးဃံအီၤဆါပၠး တဲဝဲဒၣ်, အခိၣ်သးဃံအီၤဒီးဆါပၠး မိၢ်သးအီထံညါ, မိၢ်သးအီထံညါဒီး ဖဲန့ၣ်ခါအံၤနီၤ တၢ်တကၠီၣ်ထီၣ်မဲာ်ဒံးဘၣ်, တၢ်ကၠီၣ်ထီၣ်မဲာ်တဖးဒံးဖဲန့ၣ်, မၤသးဒ်သိးတၢ်ထံဟဲလီၤကၠီၤလၢအကိာ်ပူၤတခါန့ၣ်လီၤနီၤ. ဖဲန့ၣ်ခါမးဒီးအတုၤလၢအဝဲအီလီၤထံဘျီဒီး ပှၢ်မၤသးဒ်သိး တၢ်ထံခါန့ၣ်ဟဲလီၤကၠီၤလၢအကိာ်ပူၤဘျီဒီး မၤသးဒ်သိးအဝဲအီလီၤဝဲဝံၤဘျီဒီး အဂ့ၢ်ဟဲထီၣ်ဝဲဒၣ်တစဲးတမှဲၤနီၤ. ဖဲန့ၣ်ခါန့ၣ်ဒီး အဝဲကၠီၣ်ထီၣ်ဝဲဒၣ်အမဲာ်သၣ်ချံန့ၣ်လီၤနီၤ. ကၠီၣ်ထီၣ်ဝဲဒၣ်အမဲာ်သၣ်ချံဘျီဒီး တထံၣ်လၢထိၣ်ကးကဲၣ်သ့ၣ်တဖၣ်န့ၣ်နီတဘ့ၣ်ဘ့ၣ်လၢၤမုၢ်, ထိၣ်ကးကဲၣ်ဝါဝါတဘ့ၣ်ဃီဖဲအဟဲကၠီၤန့ၢ်တၢ်တၢ်ပူၤလီၢ်တဂၤန့ၣ်ဒီး တထံၣ်လၢၤကံဘၣ်. မ့ၢ်အလဲၤပၢၢ်ဖဲလဲၣ်နီၤ. ပှၢ်တၢ်ဃိသတးန့ၣ်ဒီး အဝဲဂဲၤထၢၣ်ကရီကဒါလီၤဒီး နီၣ်ဘၣ်က့ၤဝဲဒၣ်လၢ အသရၣ်ဟဲမၢအီၤလၢ ဘၣ်ဟဲဃုကသံၣ်ကသီအဃိသတးန့ၣ်ဒီး ပှၢ် အဝဲဂဲၤထၢၣ်ကရီကဒါဝဲဒၣ်န့ၣ်လီၤ. ဂဲၤထၢၣ်ဘျီဒီး ဆိကမိၣ်ဝဲဒၣ် ကစၢ်ဧၢ ယလီၤဒၣ်အံၤလၢ မုၢ်ထူၣ်ခါဒီးအံၤ ခါခါအံၤမးမုၢ်ဃ့ၢ်လီၤဖးဒိၣ်လံဒီး ကစၢ်ကစၢ်တၢ်အံၤဖးယံာ်လံမုၢ်, လၢဘၣ်အံၤဟးဃုကသံၣ်ကသီသ့ၣ်ဂံၢ်ဝၣ်စဲတၢ်ဘၣ်နီတမံၤဒီး တၢ်အံၤဒုးယမ့ၢ်က့ၤဒုး ယသရၣ်ကအ့န့ၢ်ယၤနၤ. တၢ်အဃိသတးန့ၣ်ဒီး တၢ်ဒုးယကဘၣ်က့ၤထီၣ်ကဒါလၢကစၢၢ်ခိၣ်လၢ ယတချုးယလီၤတလ့ၣ်ဘၣ်အလီၢ်လီၤန့ၣ် လၢယထံၣ်ခ့ယုၢ်အလီၢ်လီၤန့ၣ်လီၤ. အဃိသတးန့ၣ်ဒီး အဝဲကွၢ်လီၤဝဲဒၣ်အလိၤဒီးတၢ်ပူၤလီၢ်သဲးတအိၣ်နီတမံၤဘၣ် အခိၣ်သၣ်ဃံအီၤဒီးတဘၣ်နီတမံၤဘၣ်ဘျီဒီး ပှၢ်ဆိကမိၣ်ဝဲတၢ်အံၤ လီၤကမၢကမၣ်တၢ်လဲၣ်နီၤ. ယလီၤတလ့ၣ်ခါဒီးဘၣ်ယၤ ယဘၣ်ဒိဘၣ်ထံးဒီတဂၤဂၤဒီး ခါခါအံၤမးဒီး လီၤမၢ်လၢာ်ကၠီပျီနၤ. ဆိကမိၣ်ယံာ်ဒုးတပ့ၢ်ဘၣ်တၢ်အံၤ ယမ့ၢ်က့ၤနီၤကးဒုး ယသရၣ်န့ၣ်ကအ့န့ၢ်ယၤ. တၢ်ဃိသတးန့ၣ်ဒီး အဝဲကရီဟးက့ၤထီၣ်ကဒါလၢကစၢၢ်န့ၣ်လီၤနီၤ. ကရီဟးက့ၤထီၣ် ဟးက့ၤထီၣ် ဟးက့ၤထီၣ် ဟးက့ၤထီၣ်တုၤလၢတချုးအဝဲလီၤတလ့ၣ်ဘၣ်အလီၢ်ဖဲအဝဲထံၣ်ဝဲဒၣ်ခ့ယုၢ်အလီၢ်ဘျီဒုန့ၣ်ဒီး အဝဲကွၢ်နီၣ်တၢ်ဘၣ်လံပျဲန့ၣ်, ကွၢ်နီၣ်တၢ်ဘၣ်ဘျီဒီး အဝဲကက့ၤလီၤနီၤ. တန့ၢ်တၢ်နီတမံၤဘၣ်ဆိ ဆိကမိၣ်ဝဲဒၣ် သရၣ်မ့ၢ်အ့န့ၢ်ဒီးအ့န့ၢ်ဒၣ်ဝဲ, မၤတဘၣ်ဘၣ်. ပျဲန့ၣ်ဒီး အဝဲထွဲထီၣ်က့ၤအခီၣ်ဒီးက့ၤကဒါဝဲဒၣ်လၢတဝီပူၤန့ၣ်လီၤနီၤ. ပှၤတဂၤန့ၣ် ပှၤယုၢ်န့ၢ်ဝဲဒၣ်အမံၤလၢဖါလၢပှဲၤန့ၣ်လီၤနီၤ. ဖါလၢပှဲၤန့ၣ် အသရၣ်မၢအလဲၤဃုကသံၣ်ကသီမး, တၢ်ဃိသတးန့ၣ်ဒီး တၢ်ကဲထီၣ်လိာ်သးယဲဘျီဒီး အဝဲဟးက့ၤဝဲဒၣ်န့ၣ်လီၤ. မုၢ်ဟါလီၤဘျီဒီး ဟးက့ၤတုၤလၢ ဒီးဘျီန့ၣ်ဒီး အသရၣ်တဲအီၤ ဖါလၢပှဲၤ, ယမၢလီၤနၤဒီတနံၤကျၢၤန့ၣ် အဆ့ၣ်ခါခါအံၤမးနဟးက့ၤ, မ့ၢ်နလဲၤဃုကသံၣ်ကသီဘၣ်တမံၤမံၤဧါ, ဖီသဲးဘၣ်တမံၤမံၤဧါ, တၢ်ဒိးတၢ်လၣ်ဒီးဘၣ်တမံၤမံၤဧါ. သရၣ်ဧၢ ဃ့ဝံသးစူၤနၤလီၤနၤ, ပှၢ်လၢခံတနံၤမး ယကလဲၤဃုန့ၢ်နၤဒီး တၢ်တနံၤညါန့ၣ်နီၤ ယဟးဃုတဘၣ်ဘၣ်, တၢ်ဃိသတးန့ၣ်ဒီး မၤတဘၣ်ဘၣ် သရၣ်ဧၢ ဃ့ဝံသးစူၤနၤလီၤ. ယမ့ၢ်မၢလီၤနၤန့ၣ်နီၤ, အသရၣ်တဂၤန့ၣ် မံၤဝဲဒၣ်လၢတံၤကညီ, တံၤကညီတဲအီၤ, ယမ့ၢ်မၢလီၤနၤန့ၣ်နီၤ နမၤယဲယဲမၢမၤလီၤ, နတမၤတၢ်မၤလၢလီၤတံၢ်လီၤဆဲးလၢယဂီၢ်နီတဘျီဘျီဘၣ်. တၢ်ဃိသတးန့ၣ် နၤအံၤနီၤ ယမၤလိဘၣ်နၤတၢ်အူတၢ်ဖီ တၢ်ကူၣ်ဘၣ်ကူၣ်သ့ တၢ်သ့ၣ်တဖၣ်အံၤ ကဲထီၣ်တၢ်ကလီကလီလၢာ်ကၠီပျီလံ. ပှၢ်ဃိသတးန့ၣ်ဒီး အဝဲမၤဝဲဒၣ်တဘၣ်ဘၣ်န့ၣ်နီၤ အသရၣ်စံးအီၤဒီး နလဲၤလၢဂီၤခီ နဟးက့ၤလၢပှၤအီၣ်မ့ၤဆ့ၣ်ခဲခါအံၤန့ၣ် မ့ၢ်နလဲၤပၢၢ်ဖဲလဲၣ်. ပှၢ်နီၢ်ကီၢ်ကီၢ်န့ၣ်နီၤ အမိၣ်သးတဲပၠးဝဲဒၣ်လဲၤလိၤလၢတၢ်ကဲထီၣ်လိာ်သးလီၤလၢမဆါန့ၣ်, ဘၣ်ဆၣ်န့ၣ် အမ့ၢ်တဲဝဲဒၣ်န့ၣ်နီၤ တမ့ၢ်လၢပှၤကနာ်အီၤဘၣ်. ဘၣ်မနုၤဃိလဲၣ်န့ၣ်နီၤ တၢ် အဝဲမ့ၢ်တဲဝဲဒၣ်လၢယလီၤတလ့ၣ်လၢကစၢၢ်ကပၤလိၤယဲန့ၣ်ဒီး အစုလီၢ်ခိၣ်လီၢ် တၢ်ဘၣ်ဒိဘၣ်ထံးလီၢ်တအိၣ်နီတမံၤဘၣ်ယဲန့ၣ် တမ့ၢ်လၢပှၤတနာ်အီၤဘၣ်. တၢ်ဃိသတးန့ၣ်ဒီး ပှၤအ့န့အီၤလဲၤလိၤဖဲန့ၣ်နီၤ အသရၣ်တံၤကညီန့ၣ် အ့န့အ့န့အ့န့ဘျီဒီး အဝဲစိာ်လီၤခိၣ်န့ၣ်, အ့န့ဘျီဒီး ပှၢ်ကွၢ်ဝဲဒၣ်လၢအသရၣ်အ့န့ကိညၢ်လီၤဘျီဒီး အဝဲက့ၤဂီၤလၢဖၣ်ခိၣ်ပူၤလီၢ်န့ၣ်, က့ၤတဲဝဲဒၣ်တကိးအိၣ်ဖိအိၣ်တဂၤ, တကိးဖိတဂၤန့ၣ်အီၤဒီး တဘၣ်တၢ်ကိးပၠးန့ၢ်အမံၤဘၣ်. တကိးပှၤဧၢ လၢအမ့ၤတအိၣ်လၢၤယါနၤ ပှၢ်မိၣ်သးအီၣ်မ့ၤလံ. ယနၢ်ဟူလၢသရၣ်အ့န့နၤမုၢ်ဂၤန့ၣ်, ယနၢ်ဟူလၢသရၣ်အ့န့နၤမုၢ်ဂၤအုန့ၣ် ယဘၢးလီၤဃာ်မ့ၤဝံၤလၢလံအံၤ နမ့ၢ်သးအီၣ်အီၣ်. ဖဲန့ၣ်ခါမးဒီး အသရၣ်တဲအီၤနၤအံၤနီၤ, ယမၤလိနၤတၢ်ကူၣ်ပီညါသ့ၣ်တဖၣ်အံၤနၤဒုး တကြၢးနီတစဲးစဲးဘၣ် ဘၣ်ဒိဆါလၢယၤဟီ. ဖဲန့ၣ်ခါမးဒီး အတကိးဖိန့ၣ်ဒုး ဆိကမိၣ်လၢသးဝဲ မၤလိတၢ်ဟီဒုး ကဲဝဲဒၣ်တၢ်လံၣ်တၢ်လီလဲၤလဲၤလီၤ. တမ့ၢ်တၢ်မိၣ်နီၢ်နီတမံၤ, တၢ်မိၣ်ဒုးတဲဝဲတဘူၣ်ဘၣ်နီၤ. ခီဖျိလၢဝဲပျံၤဘၣ်ဝဲဒၣ်အသရၣ်တံၤကညီအံၤလီၤနီၤ. ကဲ ပကတဲဆိတံၤကညီအဂ့ၢ်တစဲး. တၢ်လၢတံၤကညီန့ၣ်နီၤ ကဲဝဲဒၣ်ပှၤလီၤနၢ် ပှၤလီၤနၢ်ကဒီးယီၤဒီးဘၣ်က့ၤ, မ့ၢ်လီၤဒီးပှၤကါတၢ် ပှၤထိၣ်တၢ် ပှၤဒွးတၢ် ပှၤကါတၢ်အီၤဒီးဘၣ်က့ၤ, မ့ၢ်လီၤဒီးတဘျီတခီၣ်ဒီးဘှါပၠးပှၤဆိက့ယ့နီၤ. တၢ်ဃိသတးန့ၣ် အဝဲကဲဝဲဒၣ်ပှၤဒ်န့ၣ်တဂၤမးနီၤ. ကိးနံၤဒဲးန့ၣ် ပှၤဟဲလၢအအိၣ်ဘျီန့ၣ် ပှၤဟဲစးဝဲဒၣ်ပှၤဂ့ၢ်ပှၤကျိၤ ဒ်သိးခါဆူညါပှၤကအိၣ်မူဘၣ်ဒ်လဲၣ်, ခါဆူညါပှၤကမၤဒ်လဲၣ်, ဒ်သိးကကဲဒိၣ်ထီၣ်ကအီၣ်ဘၣ်န့ၣ် ပှၤဟဲစးဝဲဒၣ်အီၤဒီဒူၣ်အဃိသတးန့ၣ်ဒီး တၢ်တနံၤန့ၣ် ပှၤဟဲဒီဒူၣ်အဃိသတးန့ၣ်ဒီး အဝဲတအ့န့ဝဲဒၣ်ဖါလၢပှဲၤအါအါလၢၤဘၣ်န့ၣ်လီၤ. ဖဲန့ၣ်ခါန့ၣ်နီၤ အဝဲန့ၣ် အဝဲမ့ၢ်ကကၢ်တၢ်နီၤ အဝဲမ့ၢ်ကထိၣ်တၢ်ကဒွးတၢ် မ့ၢ်ကဘှီတၢ်တလိၣ်လိၣ်န့ၣ်နီၤ ပှၤလၢကဘၣ်မၤတၢ်ဖဲအဝဲအခီၣ်ထံးန့ၣ် မ့ၢ်ဝဲဒၣ်ဖါလၢပှဲၤလီၤနီၤ. တၢ်တနံၤန့ၣ်ခီဖျိလၢဖါလၢပှဲၤန့ၣ် တဟးက့ၤထီၣ်ထီၣ်ဘၣ်အဃိသတးန့ၣ်ဒီး အဝဲသးအ့န့ၢ်ထီၣ်ဖါလၢပှဲၤတစဲးအံၤ, တၢ်မၤဒီးတသးအ့န့ၢ်ဝဲမးမးအံၤဘၣ်မး တစဲးအိၣ်ဖဲန့ၣ်လီၤ. အဃိသတးန့ၣ်ဒီး တၢ်လၢအဝဲဒၣ်တံၤကညီန့ၣ် အဝဲမ့ၢ်မၤတၢ်တမံၤမံၤန့ၣ်နီၤ ဖဲအဝဲတၢ်မၤ ဖဲအဝဲထိၣ်တၢ်ဒွးတၢ်အူတၢ်လိၣ်တၢ်အခါပူၤန့ၣ် အဝဲဒၣ်မၤထီၣ်ဝဲဒၣ်ဒီး အဝဲဒူၣ်ထီၣ်ဝဲဒၣ်လၢတၢ်သူသူမးနီၤ, ဒ်သိးအဝဲဒၣ် ဖါလၢပှဲၤဟီဒီးဘၣ်အိၣ်ဝဲဒၣ်ဖဲပ့ၤသူသူလီၢ်ခံတဘ့ၣ်န့ၣ်နီၤ, ဒ်သိးအသရၣ်မ့ၢ်ဟီဒၣ်န့ၣ်နီၤ အဝဲကဘၣ်မၤသီၣ်ထီၣ် ကဘၣ်မၤဟူးဂဲၤထီၣ်သး ကဘၣ်မၤ ကဘၣ်သံအိၣ်စီၤပၠးမးနီၤ, ဒ်သိးပှၤဟဲကၢ်ကွၢ်တၢ် ပှၤဟဲကၢ်ကွၢ်သးဒီးပၢ်န့ၣ်ကနာ်အီၤအဂီၢ်န့ၣ် အဝဲဘၣ်ဟူးပၠး အဝဲဘၣ်ဂဲၤပၠး ဘၣ်မၤပၠး ဒ်သိးပှၤကနာ်အီၤတၢ်အဂီၢ်မးနီၤ, ဒ်သိးတၢ်လီၤဆီလီၤလးသ့ၣ်တဖၣ်န့ၣ်ကအိၣ်အဂီၢ်မး. တၢ်အဃိသတးန့ၣ်ဒီး တၢ်တနံၤန့ၣ် ပဝဲဒၣ်ဖါလၢပှဲၤတအိၣ်ဘၣ်ဘျီ အဝဲသးဒိၣ်ထီၣ်ဝဲဒၣ်ဖါလၢပှဲၤန့ၣ်လီၤ. ကဲ ပကတဲကဒါလၢဖါလၢပှဲၤ, ဖါလၢပှဲၤအသရၣ်တံၤကညီဒုးကဲဝဲဒၣ်ပှၤမၤအီၣ်ဆၣ်ကဲန့ၣ်နီၤ, အဝဲတကးဒံးဘၣ် အဝဲန့ၣ်အကဲပၠးပှၤမဲာ်ကျိၣ်မဲာ်စ့ဒံး, ပှၤစ့မ့ၢ်အိၣ်န့ၣ် တၢ်မၤအီၤဒုးနီၤ အဝဲမၤလံၣ်အီၣ်ဆၣ်နာ်က့ဂ့ၤ, အဝဲတဃ့ဝဲအပှ့ၤအါဘၣ်, ကွၢ်ဝဲဒၣ်လၢပှၤစေတနာအိၣ်လီၤ ပှၤသးအိၣ်လီၤ, ပှၤမ့ၢ်ဟ့ၣ်ခံဘးဒီးဟ့ၣ်ခံဘး, ပှၤဟ့ၣ်သၢဘးဒီးဟ့ၣ်သၢဘး, ပှၤဟ့ၣ်တပီၢ်ဒီးဟ့ၣ်တပီၢ်လီၤ, တဃ့ဝဲဒၣ်ဘၣ်မး တဂၤကလီၤတဲာ်စ့ယါစ့ယါစ့ယါ. အဃိသတးန့ၣ်ဒီး ပှၤက့ၤတဲကဒါလၢဖါလၢပှဲၤအဂ့ၢ်ဒီး ဖါလၢပှဲၤက့ၤအီၣ်မ့ၤဘျီဒီး ပှၤတဲတကိးဒၣ်ဝဲဒီးတကိးခံဂၤန့ၣ်, ပှၤတကိးန့ၣ်တၢ်လၢပှဲၤ, နလဲၤပသီၣ်ထုးစးထီၣ်လၢဂီၤခီပၢၢ်တုၤလၢခါခါအံၤန့ၣ် မ့ၢ်နတန့ၢ်တၢ်နီတမံၤဘၣ်မနုၤလီၤ. တဘၣ်နီတမံၤဘၣ်တကိး, ယမ့ၢ်တဲသ့ၣ်မ့ၢ်လၢနတနာ်အီၤယၤဘၣ်. မ့ၢ်ယဲန့ၣ်တဲလၢၤတဂ့ၤ, နၤန့ၣ်နမ့ၢ်တဲန့ၣ် လဲၤကဲကဲမးမးလီၤ. တၢ်ဃိသတးန့ၣ်လိၣ်တဲလၢၤဘၣ်, က့ၤအီၣ်ဂ့ၤနမ့ၤန့ၣ်, ပှၤတၢ်ကၢ်ဂ့ၤလၢနၤ နကၢ်ဂ့ၤတၢ်နံၤညါဘၣ်မနုၤအဃိလဲၣ်, ပှၤဟဲကၢ်ကွၢ်သးဒီဒူၣ်, ပှၤဟဲကးကွၢ်သးဒီဒူၣ်, ပှၤမ့ၢ်တဟဲနီတဂၤဘၣ်ဒီး မ့ၢ်နၤန့ၣ်တမ့ၢ်လၢနကအီၣ်ဘၣ်မ့ၤဘၣ်, နသရၣ်တံၤကညီအဂ့ၢ်န့ၣ် နသ့ၣ်ညါအတၢ်လီၤမ့ၢ်ဧါ. ယသ့ၣ်ညါတၢ်ဟီ, တံၤကညီအဂ့ၢ်န့ၣ်, တုၤလၢအဝဲပှၤမ့ၢ်တဟဲဒွးသးလၢအအိၣ်, ပှၤမ့ၢ်တန့ၢ်စ့နီတဘး, အဝဲမ့ၢ်တန့ၢ်စ့နီတဘးဘၣ်ဘၣ်န့ၣ်နီၤ, နဟးက့ၤမ့ၢ်နီၤကးယဲအံၤန့ၣ်, မ့ၤန့ၣ်မ့ၢ်အိၣ်ပိၣ်န့ၣ်နီၤ, အဝဲလူက့ၤလၢကၠီပျီလီၤ. တဒုးအီၣ်နၤဘၣ်, တၢ်ဃိသတးန့ၣ် ယသ့ၣ်ညါအဂ့ၢ်တကဲလၢာ်လံဘၣ်. ဒီးလၢခံဒီးမၤယဲန့ၣ်တဂ့ၤယါနီၤ. ပှၤဃိသတးန့ၣ်ဒီး စးထီၣ်ဖဲန့ၣ် ပူၤကွံာ်လီၤဖဲန့ၣ်တနံၤဒီး ဖါလၢပှဲၤလဲၤခီဖျိဒီးဝဲဒၣ်တနံၤဒီး, လၢခံတနံၤလီၤန့ၣ်နီၤ, ပှၤဟဲကၢ်ကွၢ်တၢ်ဒီဒူၣ်လီၤဖဲန့ၣ်, ပှၤဟဲကၢ်ကွၢ်တၢ်ဒီဒူၣ်ဒီဒူၣ်လီၤန့ၣ်နီၤ, ဖါလၢပှဲၤဒီးဘၣ်မၤစၢၤဝဲဒၣ်ရၣ်လၢအသရၣ်စုထံးခီၣ်ထံးန့ၣ်နီၤ, အသရၣ်ဒီးခိးဒွးန့ၢ်ပှၤလၢအဝဲအီၤဒီး ဘၣ်ခိးပၠး ဘၣ်ခိးမၤပၠး ဘၣ်ခိးဟူးပၠး, မ့မ့ၢ်လၢပှၤဟဲဘှီလၢပှၤဆါသ့ၣ်တဖၣ်န့ၣ်ဟီဒ်န့ၣ်ဒီး ပှၤဟဲဘှီလၢပှၤဆါတဖၣ်န့ၣ်အီၤဒ်ဒီး ဖါလၢပှဲၤန့ၣ် ဘၣ်ဟံးန့ၢ်ကသံၣ်ကသီ, ဘၣ်ဟံးန့ၢ်ကသံၣ်ကသီဘျီဒီး ပှၤတၢ်တနံၤန့ၣ်ဒီး ပှၤဒီတနံၤကျၢၤန့ၣ် အဝဲဘၣ်မၤစၢၤအသရၣ်တၢ်ယဲန့ၣ်မ့ၢ်နီၤ. အဃိသတးန့ၣ်ဒီး လၢမုၢ်ဟါလီၤဘျီဒီး အဝဲဆ့ၣ်နီၤတဲတကိးတၢ်ဒီး အတကိးတဂၤန့ၣ်မ့ၢ်နီၤ, အတကိးန့ၣ်တဲအီၤ ဖါလၢပှဲၤ, လၢအိၣ်တနံၤ နလဲၤဃုကသံၣ်ကသီစးလၢဂီၤခီ နဟးက့ၤလၢမုၢ်ဟါန့ၣ်နီၤ, တၢ်တနံၤန့ၣ် ပှၤဟဲလၢပသရၣ်အိၣ်ဒီဒူၣ်ညါ, ပှၤမ့ၢ်တဟဲလၢသရၣ်အိၣ်ဒီဒူၣ်ဘၣ်ဒီး ဘၣ်သ့ၣ်သရၣ်ကအ့န့ၢ်နၤကန့ၣ်တၢ်န့ၣ်ဒံး, ဘၣ်မနုၤဃိလဲၣ် ပှၤဟဲအကျါန့ၣ် ပာ်ဝဲဒၣ်ဒီးပဒိၣ်အဖိမုၣ်ယ့ၣ်, ပဒိၣ်ယ့ၣ်နီၤ, ပကဲဝဲဒၣ်ပဒိၣ်တဂၤန့ၣ်ဒီး ပဒိၣ်အီၤဒီးမ့ၢ်ယ့ၣ် သုးခိၣ်အီၤဒီးမ့ၢ်ယ့ၣ်နီၤ, သုးခိၣ်ဟဲက့ၤအိၣ်ဘှံးလီၤဒီး ကဲထီၣ်အံၤပဒိၣ်ကဲန့ၣ်မ့ၢ်နီၤ, တၢ်အိၣ်တၢ်ယၢၤကျိၣ်စ့သးဒီဒူၣ်, အဟံၣ်သးဖးဒိၣ်ဒီး အဟံၣ်န့ၣ်အိၣ်ဒီးဖးဒိၣ်ကဲတဖျၢၣ်မ့ၢ်နီၤ, အပူၤန့ၣ် အိၣ်ပၠးလၢအခ့အပျဲၢ်အပှၤဒီဒူၣ်, အဃိသတးန့ၣ်ဒီး ပဒိၣ်အဖိမုၣ်ဟဲအံၤအဃိသတးန့ၣ်ဒီး ဖဲန့ၣ်ခါန့ၣ်မးဒီး ပှၤဖါလၢပှဲၤန့ၣ် နီၣ်ဘၣ်ဝဲဒၣ်လၢပဒိၣ်အဖိမုၣ်အိၣ်တဂၤန့ၣ်လီၤနီၤ. ပဒိၣ်တဂၤန့ၣ် အိၣ်ဝဲဒၣ်ဒီးအဖိမုၣ်တဂၤလၢအဖိဒိၣ်မုၣ်တဂၤလီၤနီၤ. အဖိဒိၣ်မုၣ်တဂၤန့ၣ်ဟီဒ်န့ၣ်နီၤ အမံၤဝဲဒၣ်လၢပစီၤဖီ, အဖိဒိၣ်မုၣ်တဂၤန့ၣ်ဟီဒီးအဝၤသံနီၤ, အဝၤသံသဒၣ်အဃိသတးန့ၣ်ဒီး အဝဲအိၣ်ဝဲဒၣ်မုၣ်ကမဲတဂၤ အဖိဟီတအိၣ်နီတဂၤယံၤဘၣ်, ဘၣ်အိၣ်ဝဲဒၣ်ဒီးအဖါတံၢ်ဖဲန့ၣ်. မ့မ့ၢ်လၢပဒိၣ်တဂၤန့ၣ် အဖိမုၣ်န့ၣ်နီၤ မံၤဝဲဒၣ်လၢနီၢ်ဆဲးရံၤန့ၣ်လီၤနီၤ. ပှၤနီၢ်ဆဲးရံၤဒီး ဘၣ်သ့ၣ်သ့ၣ်ကလီၤဃာ်ပှၤမံၤလၢကၠိခါအံၤအိၣ်က့, တၢ်အဃိသတးဒီး တမ့ၢ်ယတဲပှၤတဒူၣ်န့ၣ်ဘၣ်နီၤ, ကဲဝဲဒၣ်မံၤလၢနီၢ်ဆဲးရံၤ နီၢ်ဆဲးရံၤလီၤ, ပာ်ဝဲဒၣ်လၢပှၤတဲပၠးယၤပူတဖျၢၣ်အပူၤန့ၣ်လီၤ. တၢ်အဃိသတးန့ၣ်ဒီး တၢ်တနံၤန့ၣ်နီၤ အဝဲဒၣ်အတကိးဖိတဲအီၤ, အဝဲဒၣ်နီၢ်ဆဲးရံၤဒီးဟဲယံၤ, ဝ့ၢ်ဖဲန့ၣ်ခါန့ၣ်မးဒီး အဝဲသ့ၣ်နီၣ်ဘၣ်ကဒါနီၢ်ဆဲးရံၤန့ၣ်လီၤနီၤ. ဘၣ်မနုၤအဃိလဲၣ် ဖါလၢပှဲၤန့ၣ်နီၤ အဝဲဒၣ်အမိၢ်အပၢ်တအိၣ်ဘၣ်, ကဲဝဲဒၣ်သရၣ်တံၤကညီန့ၣ် ကွၢ်ဖိအီၤစးလၢနီၢ်ဆံးခါအဃိသတးန့ၣ်ဒီး အဝဲအိၣ်ဝဲဒၣ်ဒီးသရၣ်တံၤကညီန့ၣ်နီၤ ကဲဝဲဒၣ်လၢ စးနီၢ်ဆံးခါတုၤဝဲဒၣ်လၢခါခါအံၤန့ၣ်လီၤ. ဘၣ်ဆၣ်န့ၣ်နီၤ တဘျီလၢ်လၢ်ဖဲနီၢ်ဆဲးရံၤမ့ၢ်ဟဲဒွးကွၢ်သးလၢ အဝဲဒၣ်အဖါတံၢ်တံၤကညီအိၣ်န့ၣ်, အသရၣ်တံၤကညီအိၣ်န့ၣ်နီၤ ပှၢ်အီၤန့ၣ် အဝဲဆီကွၢ်စုနီၢ်ဆဲးရံၤမးမးလီၤ. အဃိသတးန့ၣ်ဒီး အသရၣ်နာ်က့မၤလိအီၤတၢ်အူတၢ်ပီတစဲးတမှဲးသဲး အိၣ်ယဲဖဲန့ၣ်ခါန့ၣ်, လၢခံဘျီန့ၣ်နီၤ အဝဲလဲၤဒဲးန့ၢ်ဝဲဒၣ်ဖီတၤစုၣ်လၢအဝါတဖီ, ဖီတၤစုၣ်အဝါတဖီဘျီဒီး မၤဝဲဒၣ်ဒီးတၢ်အူတၢ်ပီ ဒ်သိးလၢအဝဲဒၣ်နီၢ်ဆဲးရံၤမ့ၢ်ထံၣ်န့ၢ်ဖီတဖီန့ၣ် ဒ်သိးအဝဲကသူၣ်အိၣ်သးအိၣ်အဂီၢ်မးနီၤ မၤဝဲဒၣ်တၢ်အူတၢ်ပီဒ်သိး ပကတဲလဲၣ် နူစ့သဘီန့ၣ်မးနီၤ နူစ့နူစ့ ဒ်သိးဆနးခီၣ်တဲဝဲလဲၤထီၣ်လဲၤလီၤစတဲယဲန့ၣ်မးနီၤ. တုၤလၢနီၢ်ဆဲးရံၤမ့ၢ်ထံၣ်အဖီန့ၣ်နီၤ ဘၣ်သ့ၣ်နီၢ်ဆဲးရံၤန့ၣ်ကသးအိၣ်အီၤကဲန့ၣ်မးနီၤ. ပှၢ်လၢခံလီၤန့ၣ် အဝဲ တ တၢ်တသီခံသီအတီၢ်န့ၣ် ပှၤစးထီၣ်မၤဝဲဒၣ်ဖီတၢ်စုတဖီန့ၣ်ဒီး တၢ်အူတၢ်ဖီၣ်န့ၣ် ပှဲၤထီၣ်သၢသီနၤဧၢ, ပှဲၤထီၣ်သၢသီဘျီဒုန့ၣ်ဒီး ပှၤတၢ်တနံၤန့ၣ် အဝဲလဲၤဝဲဒၣ်လၢ အဝဲနီၢ်ဆဲးရံးအပၢ်ပဒိၣ်ပပှၢ်တဂၤန့ၣ် အကရၢၢ်ဃၢထံးန့ၣ်လီၤနီၤ. လဲၤတုၤဝဲဒၣ်လၢအကရၢၢ်ခိၣ်ပီးဘျီန့ၣ်နီၤ အိၣ်ဝဲဒၣ်ဒီးအခ့အပှၤခိးဒၣ်လွံၢ်ဂၤယဲၢ်ဂၤလီၤ. ဖဲန့ၣ်ခါန့ၣ်ဒီး ပှၤထံၣ်ဝဲဒၣ်ဖးလၢပှဲၤဘျီဒီး ဖးလၢပှဲၤဘၣ် ကးဝဲဒၣ်အီၤန့ၣ် ကဲ နကလဲၤဖဲလဲၣ်န့ၣ်ဒၣ်န့ၣ်, ယမ့ၢ်ဘၣ်တဲတီ ယဟဲဟ့ၣ်ဖီတဖီအံၤလၢအဝဲ နီၢ်ဆဲးရံးအအိၣ်ဝဲ, မ့ၢ်သ့မ့ၢ်ဘၣ်န့ၣ်နီၤ အံၤ ကဟ့ၣ်အီၣ်နၤဒီးကိၣ်ပှ့ၤနီၣ်တဘးကံဘးဝဲ အဝဲန့ၣ်ဟ့ၣ်ဒ်န့ၣ်ယၤဖီတဖီအံၤလၢနီၢ်ဆဲးရံးအအိၣ်နီၤ. ဖဲန့ၣ်ခါန့ၣ်ဒီး ပှၤအိၣ်ခိးကြဲးခိၣ်ထီၣ်တဖၣ်န့ၣ်တဲအီၤ နမ့ၢ်ဟ့ၣ်ပှဲၤလၢက့ဒ်မၤနၤမုာ်ဝဲယၤ ဝဲဒၣ်န့ၣ်မ့ၢ်န့ၢ်က့မၤမုာ်က့ဒီး, အဃိသတးန့ၣ်ဒီး အဝဲဟ့ၣ်လီၤဝဲဒၣ်တဖီဝံၤလီၤဒီး အဝဲဟးက့ၤဝဲဒၣ်န့ၣ်နီၤ. ပှၤဟးက့ၤအိၣ်ဒီးတသီခံသီဘျီဒ်န့ၣ်ဒီး အဝဲအိၣ်ခိးကွၢ်ဝဲဒၣ်လဲၤလိၤနီၤ နီၢ်ဆဲးရံးတဂၤတဟဲပရၢအီၤနီတမံၤမံၤဒံးဘၣ်. တၢ်အဃိသတးန့ၣ်ဒီး လၢခံတနံၤဘျီဒီး အဝဲလဲၤကဒီးဝဲဒၣ်န့ၣ်နီၤ လဲၤတုၤဝဲဒၣ်လၢပှၤဝဲဒၣ်ပဒိၣ်ပပှၢ်အပျဲၢ်သ့ၣ်တဖၣ်အိၣ်ခိးဒၣ်အလီၢ်န့ၣ်ဘျီဒုဒီး ထံၣ်ဝဲဒၣ်လီၤလၢပဒိၣ်တဖၣ်န့ၣ်အပျဲၢ်ဘျီဒုန့ၣ်နီၤ ပှၤအပျဲၢ်တဖၣ်န့ၣ်စးဒီးဖျီၣ်, နကလဲၤဒီးဖျီၣ်ဖးလၢပှဲၤ, ယဟဲစးပရၢစါကွၢ်စါ မ့ၢ်ယဟ့ၣ်လီၤဝဲဒၣ် နီၢ်ဆဲးရံးဖီတဖီန့ၣ် မ့ၢ်သုလဲၤဟ့ၣ်အီၤတုၤက့ဧါ, နီၢ်ကီၢ်ကီၢ်န့ၣ်နီၤ တၢ်အဝဲပှၤတလဲၤဟ့ၣ်ဒုနီၢ်န့ၣ်ဘၣ် ဘၣ်မနုၤအဃိလဲၣ် တၢ်အဝဲအပတီၢ်ဒီးနီၢ်ဆဲးရံးပတီၢ်န့ၣ် အဖုၣ်ထီလီၤသးတဖုၣ်, ကဲဝဲဒၣ်မူခိၣ်ဒီးဟီၣ်ခိၣ်န့ၣ်နီၤ မ့ၢ်ပတဲတတီအဝဲဒၣ် ကွၢ်ဝဲဒၣ်ထံဒီးသိနီၤ နဃါဃုာ်တသ့ဘၣ်. အဃိသတးန့ၣ်ဒီး အဝဲလဲၤစးဘျီဒီး ပှၤတဖၣ်န့ၣ်ဟီဒုလံၣ်အီၣ်ဝဲဒၣ်အီၤန့ၣ်နီၤ ပဟ့ၣ်ဒုနၤဝံၤလံ တဘၣ်နီတမံၤဘၣ်. တၢ်အဃိသတးန့ၣ်ဒီး တကၠိဘျီဒီး နီၢ်ဆဲးရံးန့ၣ်ဟဲလီၤဟ့ၣ်လီၤနီၤ ဘၣ်လၢအကလဲၤဟးတလိၣ်လိၣ်အသး အဟဲလီၤလီၤဒုဒီး ထံၣ်ဝဲဒၣ်လၢအပျဲၢ်အဘီၣ်တဖၣ်န့ၣ် ဆၢထၢၣ်တဲအါလၢဖးလၢပှဲၤဘျီဒီး အဝဲတဲဝဲဒၣ် ကဲ သုတဲအါလၢမတၤတဂၤလီၤ နီၢ်ဆဲးရံးန့ၣ်, နီၢ်ဆဲးရံးတဲအီၤအံၤ ပတဲဒၣ်ဒီးဖးလၢပှဲၤလီၤ. ဘၣ်မနုၤဃိလီၤ. ပှၢ်နၤ မ့ၢ်နၤဒုပတလံၣ်နၤ ပကတဲနၤတီတီလီၤ လၢအိၣ်တနံၤန့ၣ် ဖးလၢပှဲၤတဂၤန့ၣ် အဝဲဟဲဟ့ၣ်ဒုနၤဖီတဖီလီၤ အဝဲမၢလၢပဖ့ၣ်ဒုနၤအဃိသတးန့ၣ်ဒီး ဝဲဒၣ်ပဖ့ၣ်ဒုနၤတဘူၣ်ဘၣ် ပကွၢ်ဝဲဒၣ်တကြၢးဘၣ်တဘၣ်ဘၣ်အဃိသတးန့ၣ်ဘျီ ပဟ့ၣ်ဒုဝဲဒၣ်နၤတဘူၣ်ဘၣ်လီၤ. ဖဲန့ၣ်ခါန့ၣ် နီၢ်ဆဲးရံးတဲဝဲ အီအီ ဖးလၢပှဲၤ နပတီၢ်လၢယပတီၢ်န့ၣ် ကွၢ်ဝဲဒၣ်မူခိၣ်ဒီးဟီၣ်ခိၣ်, ကွၢ်ဝဲဒၣ်ထံဒီးသိနီၤဟါ, ဒ်သိးနပိၢ်စၢ်န့ၣ် နမ့ၢ်လဲၤသူၣ်လီၤဖီလၢထံကျိကၢၢ်န့ၣ် မ့ၢ်လဲၤလၢပီၣ်လဲၣ်ကၢၢ်န့ၣ် မဲာ်ကမုၢ်ခိၣ်န့ၣ်မးန့ၣ်ဟါ, တမ့ၢ်လၢနဖီန့ၣ်ကမဲထီၣ်ဘၣ်. တၢ်ဃိသတးန့ၣ် နတလိၣ်မုၢ်လၢ်ယတၢ်အဲၣ်ဘၣ်, နတလိၣ်ဟဲဟ့ၣ်ယၤဖီဘၣ်နီၤဟါ, နပတီၢ်လၢယပတီၢ်အံၤနီၤ တဘၣ်ဆဲးလီၤသးနီတစဲးဘၣ်, လီၤဃာ်လၢတဒီစါဟဲဘုးအီၣ်ဝဲဒၣ်ပှၤဒိၣ်ပှၤပှၢ်အဝဲအထီၣ်ညၣ်ကသူလၢတပၢၤပူၤလီၤ. ပှၤနၢ်ဟူဝဲဒၣ်လၢနီၢ်ဆဲးရံးန့ၣ်တဲအီၤကဲန့ၣ်ဘျီဒီး ကစၢ်အံၤ အဝဲ သးဟဲပှံၢ်ထီၣ်တၢ်တဂၤန့ၣ်နီၤ, သးပှံၢ်ထီၣ်ဒီးသးပှံၢ်ထီၣ်သးဒိၣ်ဒိၣ်, မ့ၢ်လီၤဒီးမဲာ်ဆှးအီၣ်ဒီးမဲာ်ဆှးဒိၣ်ဒိၣ်, ဘၣ်ဆၣ်န့ၣ်လၢအဝဲတဲဝဲဒၣ်နီၢ်ဆဲးရံးန့ၣ် ဝံသးစူၤယၤနီၤ လၢခံဒုနီၤ, ဘၣ်ဃးလၢယအဲၣ်ဘၣ်နၤဒုနီၤ ယတတဲနၤနီတဘျီဘျီလၢၤဘၣ်နီၤ, ပျဲန့ၣ် အဝဲဘျံးအီၤလီၢ်ခံလီၤဒီးက့ၤကဒါလၢအကစၢ်အိၣ်အလီၢ်န့ၣ်နီၤ, ဖဲန့ၣ်ခါန့ၣ် နီၢ်ဆဲးရံးတဲကဲလၢခံန့ၣ် ပှၤတဂၤအံၤမ့ၢ်ဟဲဟ့ၣ်ယၤဖီန့ၣ် ဟံးနီတဂၤတဂ့ၤ, အဝဲတဲပာ်ဝဲဒၣ်အပျဲၢ်အဘီၣ်တဖၣ်န့ၣ်ဝံၤလီၤဒီး အဝဲတကၢထီၣ်ခံလွဲၤ ဒၢးထီၣ်ဝဲဒၣ်ကသ့ၣ်လ့ၣ်ဘျီဒီး လွဲၤဝဲဒၣ်လၢအတၢ်လဲၤတၢ်က့ၤအိၣ်န့ၣ်နီၤ. အဃိသတးန့ၣ် စးထီၣ်ဖဲန့ၣ်ဘျီန့ၣ် အဝဲအတကိးန့ၣ်ကးအီၤ, ဖးလၢပှဲၤ, ဖးလၢပှဲၤ, နဆ့ၣ်နီၤဆိကမိၣ်မနုၤလီၤ. ယဆိကမိၣ်နီၢ်ဆဲးရံးလၢယၤလၢညါတၢ်ဂ့ၢ်နီၤ, စးထီၣ်ဖဲယလဲၤဟ့ၣ်အီၤဖီတဖီန့ၣ်နီၤ အဝဲတဲယၤကဲန့ၣ်မ့ၢ်ဝံၤလီၤန့ၣ် အဝဲတဟဲလၢပအိၣ်ကကျီလၢၤဘၣ်. ခါခါအံၤမးအဝဲဟဲတဘျီဒီး မ့ၢ်ဝံၤလီၤဒီး ယၤန့ၣ်ယဂုာ်ကျဲးစၢးဟးဆှဲးအီၤလဲၤလိၤ ယဘၣ်ယိၣ်လၢယကတိၤလိာ်သးလၢအီၤအဃိသတးန့ၣ် မၤတဘၣ်ဝဲလဲၣ်နီၤ, နမ့ၢ်ဘၣ်ယိၣ်ယဲန့ၣ်ဒီး တလိၣ်ထံၣ်လိာ်သးလၢၤဘၣ်န့ၣ်ဂ့ၤကတၢၢ်ယါ, လၢခံတဘျီန့ၣ် အဝဲမ့ၢ်ဟဲဒီးဘျီန့ၣ် စံၣ်ပလဲၤအီၤန့ၣ်ဝံၤယါ, ယစံၣ်ပလဲၤန့ၣ်မ့ၢ်လံ တၢ်မၤလၢပသရၣ်တံၤကညီဟီ, အဝဲမ့ၢ်မၤတၢ်တမံၤမံၤန့ၣ် ယဘၣ်အိၣ်လၢအခီၣ်ထံးလီၤ, တၢ်ဃိသတးန့ၣ်ဒီးအဝဲ ယကဘၣ်မၤဒ်လဲၣ်သ့ၣ်ညါဘၣ်, နီၢ်ဆဲးရံးန့ၣ် ယအဲၣ်ဘၣ်အီၤ ယအဲၣ်ဘၣ်အီၤလီၤ, တၢ်မၤဒုးခါခါအံၤဒုး ယမၤဘူးအီၤတဘူၣ်လၢၤဘၣ်, အီၤန့ၣ်အမၤနးဒိၣ်လၢၤဒၣ်ဒုး တဲလိာ်သးဒီး မ့ၢ်ကဲမးအခီၣ်အိၣ်ခံ အခီၣ်အိၣ်လွံၢ်ခီ အစုအိၣ်လွံၢ်ခီအံၤ တဲလၢပှၤတတၢ်လိာ်သးလၢၤဘၣ်, လၢပခီၣ်အိၣ်ခံခီ စုအိၣ်ခံခီဒ်သိးသိးဒီး ဝဲတၢ်အဃိသတးန့ၣ်ဒီး တၢ်တနံၤတဲတကိးဒၣ်တံတူတံတူလီၤဒီး က့ၤမံဝဲဒၣ်တဂၤလၢလီၢ်တဂၤလၢလီၢ်န့ၣ်လီၤ, ဒီတကိးခံဂၤန့ၣ် ပှၤဒီးလၢခံတနံၤဘျီန့ၣ်နီၤ, ဒီးလၢခံတနံၤဘျီန့ၣ်နီၤ ပှၤဟဲကၢ်တၢ် ပှၤဟဲဒွးတၢ် ပှၤဟဲဒီးဒီဒူၣ်ဒီးလံနီၤ, ပှၤဟဲကၢ်သးတဂၤတဂၤတဂၤ, ကၢ်သးတဂၤတဂၤတဂၤ မ့ၢ်ဝံၤဘျီဒီး ဟဲလၢခံတဂၤနီၤ, ဟဲဝဲဒၣ်လၢ တၢ်မုၢ်ဘှၢ်တဂၤနၤဧၢ, တၢ်မုၢ်ဘှၢ်တဂၤန့ၣ် မၤလီၤသးအဝဲအိၣ်တဆူၣ်အိၣ်တချ့ဘၣ်မး, ဒ်သိးအဂီၢ်န့ၣ် တၢ်ဆါအီၣ်အီၤမးမးလီၤအဃိသတးန့ၣ် မိၢ်ဟဲသးစးဘၣ်သးသးအံၤနီၤ, တၢ်ဃိသတးန့ၣ်ဒီး ဒ်သိး ခါဆူညါ ဒ်သိးကအိၣ်ဆူၣ်အိၣ်ချ့ထီဘိန့ၣ် ကဘၣ်မၤကကလဲၣ်ကလဲၣ်န့ၣ်နီၤ, ဟဲကၢ်ကွၢ်အသးက့ၤ, တၢ်ဃိသတးန့ၣ်ဒီး တၢ်တနံၤန့ၣ် အဝဲဟဲကၢ်ဂၤအသးဘျီဒုန့ၣ်နီၤ, ဖဲန့ၣ်ခါန့ၣ်နီၤ အဝဲဒၣ်ဖးလၢပှဲၤန့ၣ် ဆ့ၣ်နီၤအိၣ်ဝဲဒၣ်ဖဲအသရၣ်ကပၤန့ၣ်လီၤ, တၢ်နံၤန့ၣ် ဆ့ၣ်နီၤအိၣ်ဝဲဒၣ်လၢအသရၣ်ကပၤဘျီန့ၣ်ဒီး ပှၤမုၢ်ဂၤတဂၤန့ၣ် ဟဲကၢ်ဝဲဒၣ်သးန့ၣ်နီၤ, မုၢ်ဂၤတဂၤန့ၣ် ဟဲကၢ်သးဘျီန့ၣ်နီၤ, မုၢ်ဂၤတဂၤန့ၣ် တဲဝဲဒၣ်အသရၣ်တံၤကညီန့ၣ်, သရၣ်ဧၢနီၤ, ယၤတဂၤအံၤ ယတၢ်အိၣ်ဆူၣ်အိၣ်ချ့တဂ့ၤဘၣ်ရှဲနၤ, ဆိက့ညါဒီစူၤဒီးဒီယီၤ မ့ၢ်ဘၣ်တဲန့ၣ်နီၤ, ဒီတလါန့ၣ်မး အိၣ်ဆူၣ်အိၣ်ချ့ခံသီသၢသီလီၤ, အဃိသတးန့ၣ်ဒီး ယမိၣ်သးသ့ၣ်ညါယါအံၤနီၤ, မ့ၢ်ဝဲဒၣ်ဒ်သိး ကကဲ ကအိၣ်ဆူၣ်အိၣ်ချ့ထီဘိန့ၣ် ကဘၣ်မၤကကလဲၣ်န့ၣ် အဃိသတးန့ၣ်ဒီး ဟဲကၢ်ကွၢ်သး ဟဲကးကွၢ်သးလၢနအိၣ်န့ၣ်လီၤနီၤ, ဖဲန့ၣ်ခါန့ၣ်နီၤ အဝဲဒၣ်တံၤကညီ ဝဲဒၣ်ဖါလၢပှဲၤအသရၣ်န့ၣ်နီၤ ဝဲဘံၣ်လီၤမဲာ်ဘျီန့ၣ်နီၤ, ဘံၣ်လီၤမဲာ်လီၤဒီးမၤသးဒ်သိးဝဲအါထိးတၢ်န့ၣ် ပှၤအါထိးအါထိး ဆိကမိၣ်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 တစ့ဖိနီၤ, ဖဲအဝဲဆိကမိၣ်ဒီးအခါန့ၣ်နီၤ ဖါလၢပှဲၤတဂၤန့ၣ် သ့သ့ဘၣ်ဘၣ်အံၤနီၤ အဝဲလဲၤကျံးစါကွၢ်လၢမုၢ်ဂၤတဂၤန့ၣ်အမဲာ်သၣ်တဘျး ဖါလၢပှဲၤဟီတၢ်အဆံၣ်နီၤဖဲအသရၣ်ကပၤနီၤ, အဝဲဆံၣ်နီၤလၢအသရၣ်ကပၤဘျီဒီး အဝဲအမဲာ်သၣ်ချံန့ၣ် ကွၢ်ဃီၤဒၣ်လိၤလၢမုၢ်ဂၤဟဲဒွးကွၢ်အသးတဂၤန့ၣ်အိၣ်န့ၣ်, တၢ်ဃိသတးန့ၣ် ဖဲအဝဲကွၢ်ဝဲဒၣ်မုၢ်ဂၤတဂၤန့ၣ်အခါန့ၣ်နီၤ မၤသးဒ်သိးအဝဲထံၣ်ဝဲဒၣ်မုၢ်ဂၤတဂၤန့ၣ် ခါဆူညါအတၢ်အိၣ်မူန့ၣ်နီၤ အဝဲဒၣ် အအိၣ်ဆူၣ်ထီၣ်န့ၣ်တန့ၢ်လၢၤဘၣ်နီၤ, အအိၣ်ဆူၣ်ထီၣ်ဝဲဒၣ်တန့ၢ်လၢၤဘၣ်, မုၢ်တနံၤန့ၣ်နီၤ အကဘၣ်သံလီၤနီၤ, အဝဲထံၣ်ဆိဝဲဒၣ်ယဲယဲန့ၣ်, အဝဲထံၣ်ဝဲယဲယဲန့ၣ်ဘျီဒီး အဝဲထံၣ်ဝဲယဲလီၤ အဝဲတတဲနီတမံၤဘၣ်န့ၣ် အဝဲအိၣ်ဃဲ အိၣ်ဃဲတုၤလၢအသရၣ်တဂၤန့ၣ် ဘံၣ်လီၤမဲာ်ဘံၣ်လီၤမဲာ် ကၠီထီၣ်မဲာ်ဘျီဒီး တဲဝဲဒၣ်မုၢ်ဂၤတဂၤန့ၣ် ဒီးမုၢ်ဝါဧၢနီၤ မ့ၢ်နၤဒီး နအိၣ်ဆူၣ်အိၣ်ချ့ထီၣ်လီၤ တဘၣ်ကိၢ်တၢ်နီတမံၤဘၣ် ယကမၤစၢၤနၤ, ခါဆူညါန့ၣ် တၢ်ကလဲၤသးလၢ everything okay လီၤနီၤ, လၢနဂီၢ်န့ၣ် okay ထီဘိလီၤ, ကဘၣ် okay ထီဘိလီၤ. တၢ်ဃိသတးန့ၣ်နီၤ ခါဆူညါန့ၣ် နတဆိက့ယဲယဲလၢၤဘၣ်, အဃိသတးန့ၣ် ယကမၤနၤဒီးကသံၣ်ဖီၣ်ဖိမနၤဖိယါနီၤ, နကဘၣ်မၤဒ်လဲၣ်ဒ်လဲၣ်, ပၢ်ဒီးနကဘၣ်ဒုၣ်တၢ်ထုတၢ်ဒ်လဲၣ်, နကဘၣ်မၤဒ်လဲၣ်ဒ်လဲၣ်, တၢ်ဃိသတးန့ၣ်ဒီး ယကဟ့ၣ်လီၤနၤဒီးကသံၣ်ဖိတစဲးတမှဲးဖိယါ, ဒ်သိးအဝဲဒၣ်လၢခံနကအိၣ်ဆူၣ်ထီဘိန့ၣ်. ဖဲန့ၣ်ခါန့ၣ် အသရၣ်တဲဝဲဒၣ်ယဲယဲန့ၣ်ဘျီဒီး ပှၢ်ဖးကညီန့ၣ်ဆိကမိၣ်ဝဲ, ယသရၣ်ဂၤဒုးတဲကြီတၢ်လံမုၢ်, လၢယထံၣ်တၢ်အံၤဒီး ဘၣ်ယၤမုၢ်ဂၤတဂၤဒုး ခါဆူညါန့ၣ် အဂ့ၤထီၣ်တသ့လၢၤဘၣ်, အိၣ်တီၢ်အံၤလၢအသးတမူန့ၣ်ကဘၣ်ဟးထီၣ်ဒီး, ဘၣ်ဆၣ်န့ၣ် ယသရၣ်တဂၤအံၤတဲထီၣ်ထံၣ်တမျိုးထီၣ်က့ၤ, မ့ၢ်အလီၤနၤယၤ ယသရၣ်တဂၤအံၤ, တၢ်ဃိသတးန့ၣ်ဒီး အဝဲတတဲစိာ်ဝဲဒၣ်တၢ်နီတမံၤန့ၣ်နီၤ, တၢ်ဒ်သိးအဝဲ တံၤကညီန့ၣ် စဝဲမ့ၢ်ပီတၢ် မ့ၢ်ဟီတၢ် မ့ၢ်ဒွးတၢ်အခါန့ၣ် ပှၤလဲၤမၤစိာ်လၢအမဲာ်ညါတန့ၢ်ဘၣ်အဃိသတးန့ၣ် အဝဲသ့ၣ်ညါဝဲဒၣ်အသရၣ်အဒၣ်အဃိသတးန့ၣ်ဒီး အဝဲတမၤဝဲဒၣ်နီတမံၤဘၣ်န့ၣ်နီၤ, ကွၢ်ဝဲဒၣ်ကဲန့ၣ်, ဘၣ်ဆၣ်န့ၣ် အသရၣ်မၤဝဲဒၣ်တစဲးတမှဲး အူလီၤတၢ်အူတၢ်ဖီဘျီဒီး ဟ့ၣ်လီၤဝဲဒၣ်ဒီးကသံၣ်ဖီၣ်တစဲးတမှဲးလၢ နကဘၣ်မၤဒ်လဲၣ် နကဘၣ်ဟးဆှဲးဒ်လဲၣ် ဝံၤလီၤဒီးတဲပၠးဝဲဒၣ်ဒီး တၢ်ဒုၣ်တၢ်ထုသ့ၣ်တဖၣ်န့ၣ် မနၤဝံၤလၢာ်ကၠီပျီဘျီဒ်န့ၣ်ဒီး မုၢ်ဂၤန့ၣ်တကၢထီၣ်ခံက့ၤဝဲဒၣ်န့ၣ်နီၤ, မုၢ်ဂၤန့ၣ်က့ၤလီၤဒီးဟဲဒီးလၢသီတဂၤဒီး ဟဲလီၤလၢသီတဂၤန့ၣ် ဘၣ်ဝဲဒၣ်လၢမုၢ်ဂၤတဂၤနၤဧၢ, မုၢ်ဂၤတဂၤန့ၣ်ဟီဒုန့ၣ်နီၤ ဒ်သိးအဝဲဟဲဟီဒုန့ၣ်နီၤ ပှၢ် ကဟဲစးတၢ်ဒီဒူၣ်လၢကျိၤလၢကျါန့ၣ်ဒုး ဆိကမိၣ်ဃာ်ဝဲဒီဒူၣ်, ဟဲတုၤဘျီန့ၣ်နီၤ ပှၢ်မးတစးတၢ်နီတမံၤတဂ့ၤဘၣ်, သရၣ်တဂၤန့ၣ်တဲထီၣ်ဝဲဒၣ်, သရၣ်တံၤကညီန့ၣ်တဲဝဲဒၣ် ပှၢ် န့ၣ်ဒုးနဟဲလၢယအိၣ်မးမးလီၤ, တၢ်ဃိသတးန့ၣ် တၢ်တဘျီညါအံၤနီၤ ယကဘၣ်ဟဲနၤလၢသီတမျိုး, ယကကွၢ်ဟဲနၤလၢလၢၢ်တဖျၢၣ်အံၤအပူၤ ဒ်သိးလၢၢ်တဖျၢၣ်အံၤနီၤ လၢဂ့ၤလၢဝါတဖျၢၣ်အံၤကတဲပၠးယၤမးနီၤ, ဘၣ်မနုၤဃိလဲၣ် လၢၢ်တဖျၢၣ်န့ၣ်ဒုးတမ့ၢ်တၢ်နီတမံၤ အဝဲဟးထၢဝဲဒၣ်လၢကျဲပူၤကျါဒၣ်လီၤ, တၢ်ဒ်သိးအဝဲကဲဝဲဒၣ် သရၣ်လၢအလံၣ်အီၣ်ဆၣ်တဂၤမးနီၤ, သရၣ်လံၣ်အီၣ်ဆၣ်ဒုး တမ့ၢ်ပတဲဝဲဒၣ် ပတဲဆါဝဲဒၣ်သရၣ်လၢကၠိခဲခါအံၤသ့ၣ်တဖၣ်နီၤ, ဝဲဒၣ်ဘၣ်မနုၤဃိလဲၣ် ခံးလၢညါသဲး သရၣ်သဲးအိၣ်အမျိုးမျိုးလီၤ, အိၣ်ဝဲဒၣ်မျိုးမျိုးအဃိသတးန့ၣ်ဒီး ပကတဲဝဲဒၣ်ကဲဝဲဒၣ်တၢ်တဲမုာ်နၢ်လၢတၢ်တဲပူပူၤလီၤနီၤ, တၢ်ဃိသတးန့ၣ်ဒီး ပှၢ်ဝဲထုးထီၣ်ဝဲဒၣ် အဝဲကိးဝဲဒၣ် ဖါလၢပှဲၤန့ၣ် ဖါလၢပှဲၤ နယိၤန့ၢ်ယၤလၢၢ်ဂ့ၤလၢၢ်ဝါလၢၢ်လၢအိၣ်ဒီးအစိကမီၤတဖျၢၣ်န့ၣ်ထံနီၤ ယကကွၢ်စါကွၢ်တထံၣ်, တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ အဝဲဆဲးမၤထီၣ်သးဒ်သိးနၢ်ပူအီၤလံနီၤ မၤတရူးထီၣ်စုတရူးထီၣ်အခီၣ်ဘျီဒ်န့ၣ်ဒီး ပှၢ်မၤလီၤနၢ်ပူသးဘျီဒီး အဝဲဟံးန့ၢ်ဝဲဒၣ်လၢၢ်တတိၢ်န့ၣ်နီၤ, ဟံးန့ၢ်ဝဲဒၣ်လၢၢ်တတိၢ်ဘျီန့ၣ်နီၤ အဝဲဒၣ်စးဝဲဒၣ် မုၢ်ဂၤတဂၤန့ၣ် မုၢ်ဂၤတဂၤန့ၣ်တဲဝဲဒၣ်, ကဲနီၤ နၤဒုး တၢ်ကွၢ်လၢလၢၢ်တဖျၢၣ်အံၤအကိးနီၤ ဖျါဝဲဒၣ်ဟံၣ်တဖျၢၣ်လီၤနီၤ, ဟံၣ်တဖျၢၣ်န့ၣ် အဘၣ်ဒီလၢနဟံၣ်လီၤမုၢ်နီၤ လီၢ်ခၢၣ်, ပှၢ်သရၣ်တံၤကညီန့ၣ်ဟီထီၣ်ဝဲဒၣ်, အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ပှၢ်မ့ၢ်တၢ်သရၣ်တဂၤအံၤ တဲဒၣ်မ့ၢ်ဧါတမ့ၢ်ဧါ တၢ်ကကွၢ်စါဘျးယဲနီၤ ပဝဲဒၣ်ဖါလၢပှဲၤန့ၣ်, ဖါလၢပှဲၤဆိကမိၣ်လၢသးအိၣ်လီၤဒီး ဖါလၢပှဲၤကွၢ်ဝဲဒၣ် အိၣ် ယသရၣ်တဂၤအံၤ တဲဒၣ်အံၤတမျိုးမး, ယဲဒၣ်ယကွၢ်ဝဲဒၣ် ယကွၢ်ဝဲဒၣ်မုၢ်ဂၤတဂၤအံၤအမဲာ်န့ၣ် ယထံၣ်ဒ်သိးလၢ အဝဲအဖိခွါတဂၤန့ၣ်နီၤ, ဒၢးထီၣ်ချံလၢအဝဲဒၣ်ထံကျိတဘိကၢၢ်နံၤဘျီဒီး အဝဲပှံၢ်ဝၢ်ထီၣ်စုလၢအမိၢ်အအိၣ်, မ့ၢ်လီၤဒီးအမိၢ်ကပၤန့ၣ် အိၣ်ဝဲဒၣ်လၢတၢ်ပိာ်မုၣ်တဂၤ, ယဲယကွၢ်ဖျါယဲယဲန့ၣ်ဒီး ယသရၣ်တဂၤအံၤတဲဝဲဒၣ်လၢအဝဲထံၣ်လၢဟံၣ်တဖျၢၣ်ယဲယလဲၣ်နီၤ, တၢ်မဟီဒုး အတတဲထီၣ်ဝဲဒၣ်ဘၣ်, တကၠိဝဲတုၤလၢ အသရၣ်မၤအီၣ်သးဒ်သိးနၢ်ပူအီၤသ့ၣ်မနၤဝံၤဘျီဒုန့ၣ်နီၤ ပှၢ်ဝဲ ဆ့ၣ်နီၤကွၢ်ဝဲဒၣ်လၢၢ်ဖျၢၣ်န့ၣ်, ကဲ ဖဲမုၢ်နၤတဂၤန့ၣ်တဲဝဲယဲယလဲၣ် နသ့ၣ်ညါ, နၤတဂၤန့ၣ်တဲဝဲဒၣ် အဝဲထံၣ်ဝဲဒၣ်လၢယဟံၣ်တဖျၢၣ်န့ၣ်လီၤ. အဃိသတးန့ၣ်ဒီး နမ့ၢ်ထံၣ်နဟံၣ်တဖျၢၣ်ဒီးလီၤတံၢ်လံ, ကဲ အဃိသတးန့ၣ် တၢ်လၢနအဲၣ်ဒိးသ့ၣ်ညါန့ၣ်အိၣ်ပှဲၤမံၤလီၤ. မ့ၢ်ဘၣ်တဲတတီဒီးအိၣ်ဝဲဒၣ်ဒီဒူၣ်ညါသရၣ်ဧၢ, အါ မ့ၢ်ကဲန့ၣ်ဘၣ်ပိာ်လီၤ အံၤခါအံၤယမၤဒီးလၢၢ်တဖျၢၣ်အံၤနီၤ, ဘၣ်သ့ၣ်သ့ၣ်န့ၣ် နစးဒီဒူၣ်မးတကးဘၣ် နစးန့ၢ်ဒီဒူၣ်ကွၢ်လၢနအဲၣ်ဒိးစးန့ၣ်, အဃိသတးန့ၣ် မ့ၢ်တကးဘၣ် တၢ်လၢနတအဲၣ်ဒိးစးဘၣ်သ့ၣ်န့ၣ် ဘၣ်သ့ၣ်သ့ၣ်န့ၣ် အဝဲကတဲပၠးနၤန့ၣ်လီၤ. ပှၢ် မ့ၢ်ယဲန့ၣ် အဆိကတၢၢ်န့ၣ်မး သရၣ်ဝဲဒၣ် ယမိၣ်သးစးစါကွၢ်စါလၢအဝဲ ယဖိခွါတဂၤဧၢ, ယဖိခွါလၢအသဒါတဂၤန့ၣ် အဂ့ၢ်အကျိၤတစဲးဖိဧၢ, ဖဲန့ၣ်ခါမးဒီး အဝဲဒၣ်ဖါလၢပှဲၤန့ၣ်သီၣ်လီၤလၢတၢ်ကပၤအီၤဒီး, အိ မုၢ်ဂၤ, နဖိခွါအဝဲဒၢးထီၣ်ချံမ့ၢ်ဧါ, ဧၢ, ဖိဒိၣ်ခွါ, ဒီးနလဲၤသ့ၣ်ညါကဲလီၤ အမ့ၢ်ဝဲ ယဖိခွါန့ၣ် ကဒၢးထီၣ်ချံ, ဘၣ်မနုၤဃိလဲၣ်နီၤ ခဲခါအံၤန့ၣ် အဝဲအိၣ်ဝဲဒၣ်တဝီဝဲဟးတူၢ်ယူၤတူၢ်ပျၢ်တူၢ်ယူၤတူၢ်ပျၢ် ဟးပီတကိးလၢတဂ့ၤတဝီဘၣ်အဃိသတးန့ၣ် ဘၣ်ယိၣ်လၢကဟးဂီၤမး, အဃိသတးန့ၣ်ဒီးလၢ ယဆိကမိၣ်ဃာ်လၢ ယကဒုးလဲၤအီၤလၢ ချံပူၤဒီးပီၣ်လဲၣ်ပူၤမးနီၤ, ဒ်သိးလၢပှၤလဲၤလၢပီၣ်လဲၣ်ပူၤ ပှၤလဲၤမၤတၢ်လၢပီၣ်လဲၣ်ပူၤကဲန့ၣ်မး, တၢ်မီၢ်ဒုးတချုးလဲၤဘၣ်န့ၣ် ကဘၣ်ဒုးခါဆိအမါဝံၤမးဒီး အဝဲဒၣ်ယကဒုးလဲၤအီၤမး, တၢ်ဃိသတးန့ၣ်ဒီး ဖိဒိၣ်ခွါ ပှၢ်နတဲအါန့ၣ်တီတၢ်လံ မ့ၢ်နသ့ၣ်ညါတၢ်တကဲးကဲးအံၤဧါ, သ့ၣ်ညါဒုးသ့ၣ်ညါဘၣ် တၢ်မီၢ်ဟီဒုးဒီး ယဲယအိၣ်လၢယသရၣ်အံၤယူၤထီၣ်ယူၤထီၣ်လၢ ယကကျၢၤတကဲးတမှဲၤကဲန့ၣ်ဧါသု, ဖဲန့ၣ်ခါန့ၣ်နီၤ သရၣ်တံၤကညီန့ၣ် ကၠီၣ်ထံသးလံ အိၣ် ယပျဲၢ်ဖိတဂၤယဲလဲၣ်ခီလဲၣ် ယတဲတၢ်တချုးဒီး ဝဲဆဲးသ့သးလၢယမဲာ်ညါအီၤ, ဘျီဝဲခွဲးတံၢ်ဖးလၢပှဲၤ, ယမ့ၢ်မၤတၢ်န့ၣ်မၤစူၤယၤတဂ့ၤတဲနၤ, ဖးဖးလၢပှဲၤကျဲၤကျါလီၤခိၣ်တဲာ်တဲာ်တဲာ်လီၤဒီး, ကဲကဲကဲဝဲ သရၣ်ဧၢနီၤ, မ့ၢ်ကဲန့ၣ်ဒီး ယဲဒၣ်ဒုး ယတကးထီကးအါထီၣ်လၢၤဘၣ်, ဘၣ်မနုၤဃိလဲၣ် ယကစးညီဖဲယဖိခွါဂ့ၢ်ဖဲမုၢ်ဂုၢ်နပျဲၢ်ဖးလၢပှဲၤတဲယၤန့ၣ်လီၤနီၤ, တၢ်ဃိသတးန့ၣ်ဒီး ယဖိခွါန့ၣ်နီၤ အဝဲဒၣ်ကလဲၤဝဲဒၣ်လၢပီၣ်လဲၣ်ပူၤ, တချုးလဲၤဘၣ်န့ၣ် ယကဒုးအဲၣ်အမါဝံၤမး ယကဒုးလဲၤအီၤမး, တၢ်ဃိသတးန့ၣ်ဒီး အဝဲမ့ၢ်လဲၤတၢ်ခါဆူညါန့ၣ်မ့ၢ် တၢ်ကဘၣ်ဂီၢ်ဘၣ်ဖိးဒ့ကဲဧါကဲန့ၣ်မး, ပှၢ်ဖဲန့ၣ်ခါန့ၣ်ဒီး သရၣ်န့ၣ်တဲဝဲဒၣ် ပဝဲဒၣ်အံၤနီၤ ပမ့ၢ်တဲဒၣ် ပမ့ၢ်ထံၣ်ဒၣ်န့ၣ် ပမ့ၢ်တဲခဲလၢာ်ခဲဆ့န့ၣ်တန့ၢ်ဘၣ်နီၤ, ပကဘၣ်ပာ်တီၢ်တစဲးတမှဲၤယဲ, ပမ့ၢ်တဲခဲလၢာ်ခဲဆ့န့ၣ်နီၤ ဘၣ်ဒိဝဲဒၣ်လၢပတၢ်ကူၣ်ပီညါန့ၣ်လီၤနီၤ, တၢ်ဃိသတးန့ၣ် ဒ်သိးနတဲမုၢ်ဂုၢ်အသိးန့ၣ် အဘၣ်လီၤနီၤ, အဝဲဒၣ်နဖိခွါန့ၣ်ကလဲၤဒၣ်န့ၣ်ဂ့ၤလီၤ, တဘၣ်ကိၢ်နီတမံၤဘၣ်, လဲၤန့ၣ်ကလဲၤဘၣ်ဂ့ၤဂ့ၤ ဟးက့ၤသ့ၣ်ကဟးက့ၤဘၣ်ဂ့ၤဂ့ၤလီၤ, လၢအဟံၣ်ဖိဃီဖိတကပၤစ့ၢ်ကီးန့ၣ် အကလဲၤသးဂ့ၤဂ့ၤဝါဝါစ့ၢ်လီၤနီၤ, ပှၢ်တုၤဖဲန့ၣ်လီၤန့ၣ်နီၤ ပှၢ်မုၢ်ဂၤန့ၣ်တစးတၢ်နီတမံၤလၢၤလီၤဒီး မုၢ်ဂၤန့ၣ် ပှၢ်စံးဘျုးစံးဖှိၣ်ဝဲဒၣ်အီၤန့ၣ်နီၤ, အဃိသတးန့ၣ်ဒီး ပှၢ်တကၠိလီၤဒီး မုၢ်ဂၤန့ၣ်ဘၣ်လီၤတချီးဝဲဒၣ် သရၣ်တံၤကညီန့ၣ်နီၤ, ပှၢ်ဘၣ်လီၤဝဲဒၣ်ဘျီဒီး တဲဝဲဒၣ် အ့ သရၣ်ဧၢ, စံးဘျုးစံးဖှိၣ်နၤဒိၣ်မးလီၤ, နၤလၢနပီတၢ်ဘၣ်ဒီး နပျဲၢ်ဖိတဂၤအံၤဒီး တၢ်ဘျုးလီၤ ဖိဒိၣ်ခွါဧၢ, နနၤဂ့ၢ်ဒီး နအိၣ်ဒီးနသရၣ်ယူၤထီၣ်ယူၤထီၣ်ဘျီဒုဒီး နကကျၢၤတၢ်တစဲးတမှဲၤယဲသုနီၤ, တၢ်ဃိသတးန့ၣ် ပှၢ်မုၢ်ဂၤပတြၢၤသုဒိၣ်မးလီၤ သုဒီပျဲၢ်ဒီသရၣ်ခံဂၤအံၤ, ဖဲန့ၣ်ခါန့ၣ်နီၤ ပှၢ်ဝဲထုးထီၣ်ဝဲဒၣ်ပဲာ်ဆၣ်ဒီဒူၣ်ဘျီဒီး ပာ်ဖှိၣ်လီၤဝဲဒၣ်ဖဲလီၤဒီး ကလီၤထီၣ်ဝဲဒၣ်သရၣ်တံၤကညီန့ၣ်နီၤ, ပှၢ်တုၤလၢ မုၢ်ဂၤတဂၤန့ၣ်က့ၤတလၢဘျီဒီး ပှၢ်တံၤကညီန့ၣ်ကိးဃီ ဖးလၢပှဲၤ, နအံၤ ယတဲနၤဝံၤလံ ယမ့ၢ်မၤတၢ်န့ၣ်မၤစူၤယၤလံ အခါအံၤနဟဲလီၤလၢယမဲာ်ညါကစၢ် ယပလဲၤဘိတဘၣ်လၢၤဘၣ်ဟီ, တမ့ၢ်ဘၣ်သရၣ်, မ့ၢ်ဘၣ်တဲတတီနီၤ, မုၢ်ဂၤလၢနဟီတတၢတဂၤန့ၣ် အဝဲအိၣ်တဆူၣ်အိၣ်တချ့န့ၣ် ယထံၣ်လီၤဘၣ်ဝံၤလံ, အဂ့ၤထီၣ်တန့ၢ်လၢၤဘၣ်, ဘၣ်ဆၣ်န့ၣ် နတဲလၢအဂ့ၤထီၣ်, အံၤမုၢ်ဂၤတဂၤသ့ၣ် နဟီ နကွၢ်လၢာ်လၢနပူၤဖျါလၢအဒၢး, ယဲယကွၢ်ဖျါလၢအဖိခွါဒၢးထီၣ်ကဘီ, တၢ်ဃိသတးန့ၣ်ဒီး မ့ၢ်နၤတဂၤနလီၤဆီဒၣ်လဲာ် ဖးလၢပှဲၤ, စးထီၣ်ဖဲနလဲၤဃုကသံၣ်ကသီနဟးက့ၤတနံၤ နလီၤဆီဘၣ်ယၤဒိၣ်မး, မ့ၢ်နဟးမၤကမၣ် နဟးမၤအၢမၤသီ နဟးကမၣ် နမၤဟးမၤကမၣ်တၢ်တမံၤမံၤဟီဧါ, ယမၤကမၣ်နီတမံၤဝဲလဲၣ်ရၣ် ယတဲဒၣ်တၢ်မ့ၢ်တၢ်တီဒီး ယထံၣ်ယဲန့ၣ် ယတဲပှဲၤယဲန့ၣ်မး အဝဲဟဲပိာ်ထီၣ်ပှဲၤလၢယသးပူၤယဲန့ၣ်မး နနာ်က့ဒုးဘၣ်ဒီးနအိၣ်လၢယၤယံာ်ဘျီဒီး နသ့နဘၣ်ထီၣ်တစဲးတမှဲၤလံနီၤ, ပှၢ်တၢ်ဃိသတးန့ၣ်ဒီး လၢခံတဘျီလီၤဒုန့ၣ်နီၤ ပှၢ်ဟဲဟီဝဲဒၣ်တၢ်ဒီဒူၣ်န့ၣ်နီၤ ဒ်သိးအဝဲသ့ၣ်ဒီပျဲၢ်ဒီသရၣ်ခံဂၤန့ၣ် ဟီဒၣ် ဒွးတၢ်တီထီၣ်တီထီၣ်ဘျီဒီး မံၤဒိၣ်ထီၣ်ဒိၣ်ထီၣ်ဒိၣ်ထီၣ်ဘျီဒီး ပှၢ်တၢ်တနံၤန့ၣ်နီၤ ဖးလၢပှဲၤန့ၣ်စံးဝဲဒၣ်သရၣ် ဝ့ၢ်သရၣ် ပှၢ်နၤတဂၤအံၤ တဘျီညါအံၤ နမံၤထီၣ်ဒိၣ်ထီၣ်သဲးလဲၣ်ရၣ် နမၤတၢ် နမ့ၢ်မၤလၢတၢ်မ့ၢ်တၢ်တီတသ့ဧါ, ဟ့ ယကတဲနၤလၢဖးလၢပှဲၤ, ယၤအံၤနီၤ လၢညါခါန့ၣ် ယမၤတၢ်မ့ၢ်တၢ်တီလီၤ ယထိၣ်တၢ်ဒွးဒီး ယဒွးလၢတၢ်မ့ၢ်တၢ်တီလီၤ ဘၣ်ဆၣ်န့ၣ် ယမံၤတဒိၣ်ထီၣ်ဘၣ်, စးထီၣ်ဖဲ ယပီလၢနၤအံၤနီၤ နဒိၣ်ထီၣ်ဘျီ ယကွၢ်ဒိၣ်နၤ နဒိၣ်ထီၣ်ဘျီန့ၣ်နီၤ နမၤစၢၤယၤအံၤ မ့ၢ်ဘျီန့ၣ်နီၤ စးထီၣ်ဖဲနဒိၣ်ထီၣ်မူးမူးနီၢ်နီၢ်အံၤန့ၣ်နီၤ ယမံၤဟီဒီးဟဲဒိၣ်ထီၣ်ယ့ၤ, ဘၣ်မနုၤဃိယမံၤဒိၣ်လဲၣ်န့ၣ်နီၤ ယမၤလၢတၢ်လံၣ်တၢ်လီမးဒီး ဒ်သိးပှၤကညီဖိအံၤနီၤ နလံၣ်အီၤမ့ၢ်သ့န့ၣ် နလံၣ်ဘၣ်ညီလၢကတၢၢ်လီၤ. တၢ်ဃိသတးန့ၣ်ဒီး ပှၤဘၣ်တနီၤနီၤန့ၣ် နဒ့လံၣ်အီၤ အဝဲဒ့စဲး နဒ့လံၣ်အီၤ အဝဲဒ့စဲး အဝဲဟ့ၣ်ပၠးလၢပဲာ်ဆၣ်ဒံး. တၢ်ဃိသတးန့ၣ်ဒီး အံၤ ယမံၤဒိၣ်ထီၣ်ဝဲဒၣ်တုၤလၢခဲခါအံၤလီၤ. ယမ့ၢ်မၤတၢ်မ့ၢ်တၢ်တီန့ၣ်နီၤ ပကအီၣ်မ့ၤဘုသးမးတအိၣ်ဘၣ်. သရၣ်, မ့ၢ်ဘၣ်တဲတတီမ့ၢ်ကဲလၢနးပူနၤခါန့ၣ် နမၤယကလီၤ. မ့ၢ်နဆဲးပူသး မ့ၢ်နဆဲးတနီၤထီၣ်သးလီၤ. မ့ၢ်ဘၣ်တဲနၤတီတီန့ၣ် ယဆဲးတနီၤယသးလီၤ. ဖဲန့ၣ်ခါန့ၣ် အိၣ်ဒီပျဲၢ်ဒီသရၣ်ခံဂၤလဲၣ်. မ့ၢ်ဘၣ်တဲတီန့ၣ် ယဆဲးတနီၤထီၣ်ယသးလီၤ. တၢ်မုာ်ခီဒုန့ၣ်နီၤ အဝဲဒၣ် တဘျီတခီၣ်န့ၣ် အဝဲဟဲပူယၤနီၢ်ကီၢ်က့, အမ့ၢ်ဟဲပူယၤနီၢ်ကီၢ်ဒီး ယမၤတဘၣ်ဘၣ် ကွၢ်တၢ်ဖဲနးကတဲဒီး တဲဝဲဒၣ်ပိာ်ကျိၤန့ၣ်, လၢအဝဲမ့ၢ်တပူယၤနီၢ်ကီၢ်ဘၣ်န့ၣ်နီၤ ယအိၣ်ဝဲဒၣ်ဒ်သိးယၤတဂၤ ယပာ်ယသးခံမျိုးန့ၣ်, ဒီးနပာ်နသးယဲလီၤသရၣ်, ဒီးပာ်သးယဲလဲၣ်နီၤ ပပာ်ဝဲဒၣ်ဒီးပှၤတမှံၤယသးတဖျၢၣ်ဒီး ဟံၣ်ကစၢ်သးတဖျၢၣ်ယဲန့ၣ် ပဘၣ်ဟးတဲနါစိၤတဲကြီထီၣ်ယဲန့ၣ်, ဒီးမ့ၢ်ယဲလၢ တဘျီတခီၣ်နမၤဒီးကသံၣ်ဖီၣ်တၢ်ဒုၣ်တၢ်ထု နကဘၣ်မၢဝဲလဲၤပာ်လၢန့ၣ် ဒ်သိးဝဲမၤဝဲဒၣ်ယဲဒယၤတၢ်ဒုးန့ၣ် နမၤယဲလီၤ. တၢ်တဆၢန့ၣ်ဒီး တၢ်ကွၢ်ဝဲဒၣ်တၢ်အိၣ်သးဒီး ယဟ့ၣ်လီၤယမၤအံၤလီၤ. နာ်က့ယလံၣ်အီၣ်တၢ်လီၤ. ယၤန့ၣ် ယမ့ၢ်အိၣ်လၢယလံၣ်အီၣ်တၢ်လီၤ. ဘၣ်ဆၣ်န့ၣ်နီၤ ယတဃ့ဝဲညီလၢအပှ့ၤဘၣ်. ကွၢ်လၢပှၤအသးအိၣ်ဟ့ၣ်ယၤဒီး ယဟံးယလီၤ. ယၤနာ်က့ယဲန့ၣ်လီၤ. ဒီးတမံၤတမံၤဒီး ဘၣ်နီတမံၤဝဲလဲၣ်ရၣ် နနာ်က့ဒီး လီၤကမၢကမၣ်တမံၤယဲနီၤ. တၢ်မုာ်ဟီဒီး ယဆိကမိၣ်တၢ်တဘၣ်ဘၣ်အဃိသတးန့ၣ် ယကးနၤယဲန့ၣ်လီၤရၣ်ဧၢ. နကးယၤန့ၣ်မ့ၢ်လံ တဘၣ်တၢ်နီတမံၤဧါ. တၢ်မုာ်ဟီဒ်န့ၣ် ယၤနာ်က့ဂ့ၤနီၤ ဆူညါတသီခံသီန့ၣ် ယမိၣ်သးတဲနၤတၢ်အိၣ်တမံၤယဲ. ဒီးနကတဲယၤမနုၤလီၤ. အခါမ့ၢ်ဘၣ်မး ခါအံၤအခါတဘၣ်ဒံးဘၣ်. အခါမ့ၢ်တဘၣ်ဒီးတဘၣ်ဘၣ်န့ၣ်ယါနီၤ. တၢ်မုာ်ဟီဒ်န့ၣ်နီၤ ဖးလၢပှဲၤဆိကမိၣ်ဝဲဒၣ် ကဲသရၣ်တဂၤအံၤနီၤ မၤဝဲဒၣ်တၢ်လံၣ်တၢ်လီ, ပာ်အီၤဒီးမ့ၢ်က့ၤ သရၣ်အီၤဒီးမ့ၢ်က့ၤ, မၤတၢ်လံၣ်တၢ်လီဘၣ်ဆၣ်နာ်က့နီၤ အဝဲတလ့ၣ်အီၣ်ပှၤညီလၢ ဒ်သိးဒိၣ်ဒိၣ်ထီထီဘၣ်, ပှၤမ့ၢ်ဟ့ၣ်အီၤမးဒီးဟံးလီၤ, ပှၤမ့ၢ်တဟ့ၣ်ဘၣ်ဒီးတစံးဘၣ်ကဲကဲန့ၣ်, တၢ်ဃိသတးန့ၣ်ဒီး လၢပှၤဟဲဒွးကသးတဖၣ်အိၣ်ဒီး အဝဲလ့ၣ်အီၣ်ဝဲနီၤ, မ့မ့ၢ်လၢယၤန့ၣ် အတလ့ၣ်အီၣ်ယၤဘၣ်, အဝဲတဲပျဲယၤပျီပျီလီၤ ပျီပျီလီၤ, အလ့ၣ်အီၣ်ဆၣ်န့ၣ် အဝဲတဲလၢအလ့ၣ်အီၣ်ဆၣ်လီၤလၢအီၤန့ၣ်, ဖဲလၢပှဲၤန့ၣ်ဆိကမိၣ်ဝဲဒၣ်တၢ်ဂ့ၤတၢ်ဝါအိၣ်ယဲန့ၣ်တမျိုး, မ့ၢ်လီၤဒီးဃၣ်ဃၢၤတမျိုးန့ၣ်နီၤ, အဝဲဒၣ်ပှၤကွၢ်ဒိၣ်ထီၣ်အီၤတုၤလၢနီၢ်ဆံးခါတုၤလၢဒိၣ်ထီၣ်အဃိသတးန့ၣ်ဒီး အဝဲသးခုဝဲဒၣ်တမျိုးအံၤ လၢတၢ်ခံမျိုးန့ၣ်အဃိသတးန့ၣ်ဒီး အဝဲတတဲဝဲဒၣ်အသရၣ်နီတမံၤလၢၤဘၣ်န့ၣ်လီၤနီၤ. ပှၤစးထီၣ်ဖဲန့ၣ်နီၤ ပှၤဟဲကၢ်ပျးသး ပှၤဟဲဒွးကွၢ်သးလၢအသုသ့ၣ်အိၣ်န့ၣ် အါထီၣ်မးအါထီၣ် အါထီၣ်မးအါထီၣ် အါထီၣ်မးအါထီၣ်ဘျီန့ၣ်ဒီး လၢခံတနံၤန့ၣ် တုၤကဒီးဝဲဒၣ်လၢ ဖးလၢပှဲၤန့ၣ်မ့ၢ်နီၤ, တုၤလၢအဝဲဒၣ်အသရၣ်န့ၣ် အသရၣ်တံပှၤတံကညီန့ၣ် အသရၣ်တံကညီန့ၣ် တံပှၤကညီတမ့ၢ်ဘၣ်နီၤ, အသရၣ်တံကညီန့ၣ် ဒွးတၢ်တကဲလၢၤဘၣ်လီၤဘှံးအဃိသတးန့ၣ်ဒီး ပှၤ အဝဲဟ့ၣ်လီၤက့ၤဝဲဒၣ်တၢ်ခွဲးတၢ်ယာ်လၢ ဖးလၢပှဲၤအစုပူၤန့ၣ်လီၤနီၤ. ဖးလၢပှဲၤဧၢ လၢသရၣ်လီၤဘှံးလံ, တၢ်ဃိသတးန့ၣ် သရၣ်ကအိၣ်ဘှံးအိၣ်သါတဘျီ ခဲခါအံၤန့ၣ်နီၤ သရၣ်ကမၢလၢနမၤဆိလၢသရၣ်လီၢ်ဒံး, နနာ်က့ဒီး နဟဲအိၣ်လၢယၤဖးယံာ်လံဒီး နမၤကဘၣ်တစဲးတမှဲၤယ့ၣ်, တၢ်ဃိသတးန့ၣ်ဒီး တသ့ဝဲသ့နမၤလၢနမၤဘၣ်န့ၣ်ဝံၤလီၤ. ပှၤဖးလၢပှဲၤဒ်နီၤ မ့ၢ်ဘၣ်တဘၣ်သ့ၣ်ညါဘၣ်နီၤ အသရၣ်မၢအီၤယဲန့ၣ်ဒုး တတၢခါဒီး အဝဲသးတနီၤက့နၤ, အသးတနီၤအံၤဘျီဒီး ပှၤစးထီၣ်ဖဲန့ၣ်ဘျီန့ၣ်နီၤ အဝဲစးထီၣ်ဆ့ၣ်နီၤလၢအသရၣ်လီၢ်လံနီၤ, ဆ့ၣ်နီၤလၢအသရၣ်လီၢ်ဘျီဒီး ဒ်သိးအသရၣ်မၤညီနုၢ်အသိးန့ၣ် အဝဲမၤဝဲဒၣ်ကဲန့ၣ်ယ့ၣ်လီၤနီၤ. ဖဲန့ၣ်ခါန့ၣ် ပဝဲဒၣ်တၢ်မုၢ်ဘှၢ်တဂၤဟဲကၢ်ဆိအသးလၢအအိၣ်န့ၣ်လီၤနီၤ. တၢ်မုၢ်ဘှၢ်တဂၤန့ၣ် အမံၤဝဲဒၣ်လၢမုၢ်ဂၤချၢၣ်, တၢ်လၢမုၢ်ဂၤချၢၣ်ဖီန့ၣ် မုၢ်ဂၤချၢၣ်ဖီန့ၣ် အဝဲဟဲစးဝဲဒၣ် ဖိဒိၣ်ခွါဧၢနီၤ, ပှၤလၢမုၢ်ဂၤတဂၤအံၤဒီး အဝဲဒၣ်ဝၤသံသဒၣ်ဒီးဖးယံာ်လံ, တၢ်ဃိသတးန့ၣ် မိၣ်သးသ့ၣ်ညါယါဝၤဂ့ၢ်အကျိၤတစဲးမး, မ့ၢ်အလဲၤအိၣ်လၢန့ၣ် မ့ၢ်အက့ၤလၢန့ၣ် မ့ၢ်အဝဲအစံၣ်ပျ့ၤဧါ မၤအီၣ်မၤအီဒ်လဲၣ်ဒ်လဲၣ်န့ၣ်, မ့ၢ်နကွၢ်စါန့ၢ်မုၢ်ဂၤတထံၣ်မး, နဒွးစါကွၢ်န့ၢ်မုၢ်ဂၤတထံၣ်မး. ဖဲန့ၣ်ခါန့ၣ်နီၤ ဖးလၢပှဲၤန့ၣ် ကွၢ်လီၤဝဲဒၣ် ကွၢ်ဝဲဒၣ်မုၢ်ဂၤတဂၤန့ၣ် အမဲာ်သၣ်ဘျီဒီး အဝဲထံၣ်ဝဲဒၣ်န့ၣ်လီၤနီၤ. မုၢ်ဂၤ ခဲခါအံၤဒီး နဝၤဒီးအသံလၢမနုၤဃိလဲၣ်န့ၣ် ယကတဲပျးနၤမး, ယတဲနၤမ့ၢ်ဘၣ်မး ယကစးထီၣ်ဟီနၤလီၤ, ယတဲမ့ၢ်တဘၣ်ဘၣ်ဒီး ယတဟီဘၣ်. အဃိသတးန့ၣ်ဒီး အဝဲကွၢ်ထံဝဲဒၣ်မုၢ်ဂၤတဂၤန့ၣ် အမဲာ်သၣ်ထံထံဘျီန့ၣ် တဲဝဲဒၣ်မုၢ်ဂၤ နဝၤန့ၣ် ခီပညီလၢတၢ်လီၤဘၣ်အဃိန့ၣ် အဝဲသံတမ့ၢ်ဧါ, အဆိးက့သံတမ့ၢ်ဧါ, လၢအဝဲလီၤဘၣ်အဃိသတးန့ၣ် အဝဲဆိးက့သံတမ့ၢ်ဧါ. ဟ့ၣ်ဟ့ၣ် ဖိဒိၣ်ခွါဧၢ အဘၣ်ခိၣ်ထံလီၤဝဲန့ၣ် အဘၣ်ခိၣ်ထံ. OK မ့ၢ်ကဲန့ၣ် အိၣ်ဒံးတမျိုးဒံး, မ့ၢ်ဘျီန့ၣ် အီၤန့ၣ် အဝဲအ့န့နၤဆူၣ်မးမ့ၢ်ဧါ, တချုးအသံအဖဲအဝဲဆိးက့ခါန့ၣ် ပှၤဧၢ ဖိဒိၣ်ခွါဧၢ ဘၣ်ဒီးလံနီၤ, နတဲန့ၣ်ဘၣ်ကိးထံၣ်, ဘၣ်မနုၤဃိလဲၣ် နတံၤန့ၣ်နီၤ အဝဲမၤတၢ်မၤဆူၣ်မးနီၤ, အဝဲလီၤဘၣ်ဖံးတၢ်မၤတၢ်တုၤလၢအဝဲအိၣ်တဆူၣ်လၢၤဘၣ်ဘျီန့ၣ်နီၤ, တၢ်ဆါအီၣ်နၤနၤတချုးလၢမၤတကဲလၢၤဘၣ်ဘျီန့ၣ်, အသူၣ်အ့န့သးအ့န့ညါ အဝဲအ့န့ညါမုၢ်ဂၤကိးနံၤဒဲးလီၤ. မ့ၢ်မနုၤဒုမနုၤဒုမနုၤဒု မ့ၢ်အတဲဝဲဒၣ်သ့ဂ့ၤမး တၢ်ဃိသတးန့ၣ်ဒီး လၢခံဘျီဒီး တုၤလၢတၢ်ဆါအီၣ်မၤဝဲတပ့ၢ်လၢၤဘၣ်န့ၣ်ဒီး အဝဲသံဝဲဒၣ်န့ၣ်လီၤ. အဝဲသံန့ၣ် မ့ၢ်အလဲၤအိၣ်ဘၣ်ဝဲမုာ်ခုၣ်အါဒုတသ့ၣ်ညါဘၣ် တၢ်ဃိသတးဒီး မုၢ်ဂၤဟဲစးကွၢ်တၢ်လၢနၤလီၤ. မုၢ်ဂၤဧၢနီၤ, ဖါတံၢ်ဒုတဘၣ်ကိၢ်တၢ်လၢအဂီၢ်ဘၣ်. ခဲခါအံၤနီၤ လၢယတၢ်ထံၣ်အပူၤန့ၣ် အဝဲဟဲဃ့ဝံသးစူၤနၤန့ၣ်လီၤ. အဝဲဟဲတဲဝဲဒၣ်ဒ်သိးလၢညါခါန့ၣ် သးန့ၣ်သးလီၤဘၣ်ဖံးတၢ်မၤတၢ်နီၤ, တၢ်မၤခီဒုဒုန့ၣ် အဝဲဒၣ်တမ့ၢ်လၢအတအဲၣ်နၤဘၣ်တမ့ၢ်ဘၣ်, အဝဲဟဲတဲနၤလၢအဲၣ်ဒိးဃ့ဝံသးစူၤနၤမး, ဒ်သိးတၢ်ဆါအီၣ်အါတလၢဘျီဒီး အသးအ့န့က့ၤ မ့ၢ်လီၤဒီးအဟဲဃ့ဝံသးစူၤနၤလီၤ. မ့ၢ်ဘျီဒီး အဝဲမၢယတဲနၤဒီး အဝဲတဲဝဲဒၣ်နီၤ အဝဲဒၣ် အိၣ်လၢခံန့ၣ် ဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤနီၤ, သးသံနၤဂ့ၤဂ့ၤ သးကကွၢ်ထွဲနၤလၢနဖိမုၣ်ခံဂၤလၢာ်လီၤ တဲဝဲဒၣ်. ဖဲန့ၣ်ခါန့ၣ်မးဒီး မုၢ်ဂၤတဂၤန့ၣ်ဟီဝဲဒၣ်န့ၣ်နီၤ. မုၢ်ဂၤန့ၣ်ဆိကမိၣ်ဒၣ်အ့ ယဝၤတဂၤအံၤဒီး အဲၣ်ယၤတဘၢဘၢအံၤန့ၣ် ဘၣ်မနုၤဃိလၢအဘၣ်သံဆိလဲၣ်နီၤ, တၢ်အဃိသတးန့ၣ်ဒီး အဝဲမုၢ်ဂၤန့ၣ်ဟီဝဲဒၣ်. ကဲ မုၢ်ဂၤလၢလၢဘၣ်အံၤနီၤ ဖါတံၢ်တဲဝဲဒၣ် ဟီၣ်လၢာ်တဂ့ၤ တဘၣ်ကိၢ်ဘၣ် သးကကွၢ်ထွဲသုဒီဖိမိၢ်ခံဂၤန့ၣ်မးမးလီၤ, သးတဟးနီတလိၣ်ဘၣ်, သးကအိၣ်လၢသုဖဲဖဲသုဟံၣ်န့ၣ်မးမးလီၤ တဲဝဲဒၣ်. အဃိသတးန့ၣ်ဒီး တဲဝဲနၤဟီၣ်လၢာ်တဂ့ၤ မုၢ်ဂၤ. မုၢ်ဂၤတဟီၣ်လၢၤဘၣ် ဖိဒိၣ်ဧၢနီၤ, မုၢ်ဂၤတဟီၣ်လၢၤဘၣ်. အ့ ဖိဒိၣ်န့ၣ် နကၢ်တၢ်ဒုးန့ၣ် ဘၣ်ညါတီတီအကိၢ်ထံလီၤအဃိသတးဒီး မုၢ်ဂၤစံးဘျုးစံးဖှိၣ်နၤဒိၣ်မးလီၤနီၤ. နညါမ့ၢ်ပှၢ်န့ၣ်မုၢ်ဂၤဒီး မုၢ်ဂၤကဘၣ်လီၤညီနၤတထံၣ်. အ့ တလိၣ်ဘၣ် တလိၣ်ဘၣ် မုၢ်ဂၤ တလိၣ်ဘၣ်, အိၣ်လၢနစ့တနၤလီၤ, နမ့ၢ်အဲၣ်ဒိးပာ်လီၤစ့ဒီဒူၣ်ဒီးပာ်လီၤ, နမ့ၢ်အဲၣ်ဒိးပာ်တစဲးဒီးပာ် ပာ်နီတဘၣ်ဘၣ်သ့ၣ်န့ၣ်လီၤ, တဘၣ်နီတမံၤဘၣ်. အဃိသတးန့ၣ်ဒီး မုၢ်ဂၤန့ၣ်ပာ်လီၤန့ၢ်အီၤစ့တစဲးတမှဲးဘျီဒုးဒီး မုၢ်ဂၤန့ၣ်က့ၤဝဲဒၣ်ဝဲဒၣ်နီၤ, မုၢ်ဂၤချၢၣ်ဖီန့ၣ် အဝဲဒွးဒီးမုၢ်ဂၤချၢၣ်ဖီဝံၤလီၤဘျီဒီး လၢခံတဂၤဒီးဘၣ်ကဒီးလၢဖါတံၢ်ကၢၢ်ဂီၤဒီး ဖါတံၢ်ကၢၢ်ဂီၤန့ၣ် ဟဲဒွးဝဲဒၣ်သးလၢအအိၣ်န့ၣ်လီၤ. ဖဲန့ၣ်ခါန့ၣ် အဝဲကွၢ်ဝဲဒၣ်ဖါတံၢ်ကၢၢ်ဂီၤမဲာ်သၣ်ဘျီဒီး သ့ၣ်ညါဝဲတဘျီဃီလီၤနၤဧၢ. ဖါတံၢ်ကၢၢ်ဂီၤမးတစးတၢ်နီတမံၤဒံးဘၣ်, အဝဲတဲဝဲဒၣ် အတံၤ ဝဲဒၣ် နဟဲဒွးကွၢ်နသးန့ၣ်နီၤ, နမိၣ်သးသ့ၣ်ညါနဖိခွါတဂၤန့ၣ်အဂ့ၢ်မ့ၢ်ဧါ. ဟ့ၣ်ဟ့ၣ် ဖိဒိၣ်ခွါဧၢ, ဘၣ်ဒီးလံ ဖိဒိၣ်ခွါဧၢ, လီၤတံၢ်ဂ့ၤမး, တံၤမိၣ်သးဟဲစးဝဲဒၣ်တံၤဖိခွါတဂၤန့ၣ်လီၤ. နဖိခွါန့ၣ် အသးနံၣ်အိၣ်ဝဲဒၣ် 2 နံၣ် အလီၤတဲာ်သံလၢသ့ၣ်ခံတမ့ၢ်ဧါ. မ့ၢ်ဝဲယၤ ဖိဒိၣ်ခွါဧၢ, ဘၣ်ဒီးလံနၤတီတီအခိၣ်ထံဒီးနၤတဂၤဒီး ပမၤတကးဒ်နတဲတၢ်ဘၣ်သဲၣ်လံ. ဖါတံၢ်, မ့ၢ်ကဲန့ၣ်နီၤ လၢလၢအံၤ နဖိခွါန့ၣ် မၢယတဲနၤယဲယဲအံၤ, အ့ ဘၣ်လဲၣ်နီၤ နဖိခွါန့ၣ် မၢအတဲနၤယဲယဲလဲၣ်. အဝဲဒၣ်နဖိခွါန့ၣ် ခဲခါအံၤန့ၣ်နီၤ အဝဲအိၣ်ဝဲဒၣ်လၢသ့ၣ်ဖးဒိၣ်တခိၣ်ခီၣ်ထံးန့ၣ်နီၤ ပှၤအသူၣ်ဖှံသးညီဘၣ် အဝဲနံၤထီၣ်ပၠးမိၢ်လံၤမိၢ်လံၤ အဖုကျံကျံဖုကျိကျိဂဲၤကရံၣ်ပၣ်ကဝံၤလီၤ အသူၣ်ဖှံသးညီလီၤ. ဖိဒိၣ်ခွါဧၢ, မ့ၢ်ဒီးလံ နတဲန့ၣ်ဘၣ်လီၤ. သးဖိခွါန့ၣ် လၢအတချုးအသံဒံးဘၣ်ခါန့ၣ် ပှၤပှၤပှၤ အဝဲသူၣ်ဖှံသးညီတပှၢ်တၢၢ်လီၤ ဂဲၤကရံၣ်ပၣ်ကဝံၤမုာ်မးအီၤန့ၣ် အဝဲတနၢ်အိၣ်ဂဲၤပၠးမ့ၢ်သးနီၢ်ဆါ. ဖိဒိၣ်ခွါ, ဖါတံၢ်မ့ၢ်ကဲန့ၣ်နီၤအံၤ နဖိခွါမၢယတဲနၤမး. ကဲ အဝဲဒၣ်နတဘၣ်ကိၢ်တၢ်လၢအဂီၢ်ဘၣ် ပၢ်သ့ၣ်ဧၢ, တမ့ၢ်လၢသးဘၣ် သးအဲၣ်ဒိးသံလီၤသးသံတမ့ၢ်ဘၣ်နီၤ, ဘၣ်မနုၤဃိလဲၣ် အခါဘၣ်လံမးနီၤ, အခါဘၣ်လၢသးတၢ်အိၣ်မူန့ၣ်နီၤ သးဘၣ်ဟဲလီၤဝဲဒၣ်လၢဟီၣ်ခိၣ်ဖျၢၣ်န့ၣ် န့ၢ်ဝဲဒၣ်ထဲထဲန့ၣ် အဃိသတးဒီး အခါဘၣ်လၢသးက့ၤဒီးသးက့ၤလီၤ. အဃိသတးန့ၣ်နီၤ အဝဲဒၣ် ဖဲယသံန့ၣ် နဖိခွါန့ၣ်တဲဝဲဒၣ် ဖဲယသံန့ၣ် အဝဲဒၣ်နဆိကမိၣ်လၢမိၢ်မိၢ်န့ၣ် ကွၢ်ယၤတကျၢၤဘၣ်အဃိသတးန့ၣ်ဒီး အဝဲနတဲလၢမိၢ်မိၢ်တၢ်ကမၣ်တမ့ၢ်ဧါ. အဃိသတးန့ၣ်ဒီး ခဲခါအံၤန့ၣ် မိၢ်မိၢ်ကွၢ်ယၤတၢ်ကမၣ်အဃိတမ့ၢ်ဘၣ်နီၤ, မိၢ်မိၢ်ကွၢ်ယၤတဂ့ၤဘၣ်အဃိ ယလီၤတဲာ်သံလၢသ့ၣ်ခံတမ့ၢ်ဘၣ် ပၢ်ဧၢ. အဝဲဒၣ်မုၢ်နံၤမုၢ်သီဘၣ်လၢအဘၣ်က့ၤဒီး အဘၣ်က့ၤဒီး ယဲန့ၣ်အဃိသတးန့ၣ်ဒီး တလိၣ်ဆိကမိၣ်လၢမိၢ်မိၢ်တၢ်ကမၣ်ဘၣ်. နၢ်ဟူဧါဖါတံၢ်န့ၣ် နဖိခွါမၢယတဲနၤယဲယဲန့ၣ်, မ့မ့ၢ်ဒ်န့ၣ်ဒီး ဒ်န့ၣ်ယၤနီၤ လၢဘၣ်အံၤဒုးနီၤ ဖါတံၢ်ဒုးတဆိတသ့ၣ်ညါဒီး ဆိကမိၣ်ဝဲဒၣ်လၢ အဝဲဒၣ်နမုၢ်ဂၤတဂၤန့ၣ်ဒီး ကွၢ်ဝဲဒၣ်အဖိတဂ့ၤဘၣ်အဃိသတးန့ၣ် အဖိထီၣ်လၢသ့ၣ်ခံလီၤတဲာ်သံအဃိသတးဒီး ဖါတံၢ်အ့န့ကဘၣ်ဝဲဒၣ်နမုၢ်ဂၤတဂၤန့ၣ်က့ၤ. အဃိသတးန့ၣ်ဒီးအံၤ နဖိခွါမၢယတဲကဒီးနၤဒီး အဝဲဒၣ် ကနီနၤဂ့ၢ်ဂ့ၢ်ဂ့ၤနီၤ, ကနီနၤဂ့ၢ်ဂ့ၤအိၣ်လၢလီၢ်ခံန့ၣ် အဝဲဒၣ် အဲၣ်အီၤဒ်သိးနအဲၣ်ယၤန့ၣ် အဝဲတဲဝဲဒၣ်. အဃိသတးန့ၣ်ဒီး တလိၣ်ပာ်တၢ်ကဘျ့တၢ်ကမၣ်နီတမံၤဘၣ်, ဖိဒ့သီသီလီၤ. ပှၤဟဲလီၤတဂၤဒီး ပှၤသံလၢညါဒီးပှၤသံလီၤ, ပှၤသံနီၢ်ကးဒီးပှၤသံလီၤ. တၢ်အဃိသတးန့ၣ်ဒီး ပှၤလၢအသံန့ၣ် တဘၣ်ကိၢ်န့ၢ်အဂီၢ်အါအါဝဲလၢၤဘၣ်. အဝဲဒၣ်ဆိကမိၣ်ဂ့ၤလၢ တၢ်အိၣ်မူခါဆူညါကဘၣ်အိၣ်မူဒ်လဲၣ်ဒ်လဲၣ်, အဲၣ်ဂ့ၤအမိၢ် ဘျီဒီးအဲၣ်ဂ့ၤဒီးအနီတဂၤန့ၣ် အဝဲမၢယတဲကျၢၤနၤယဲန့ၣ်မးတံၢ်. ပှၢ်ဖိဒိၣ်ခွါဧၢ, တၢ်ဘျုးဒိၣ်မးလီၤ နတဲဒၣ်အံၤနီၤ, ဘၣ်တံသူၣ်တံသးမုာ်ဂ့ၤဒိၣ်မးလီၤနီၤ. မ့ၢ်ဘၣ်တဲတီတီဒီးမ့ၢ်ဒီး ယတၢ်ယဖိခွါတဂၤန့ၣ် ကအိၣ်ဝဲဒၣ်ဖဲခံနံၤဒီး နအဲၣ်အီၤကွံအီၤမုာ်ပိာ်လီၤဒီး အဝဲသံသဒၣ်ဖါတံၢ်ဒီး ဖါတံၢ်နာ်က့သးဒိၣ်ထီၣ်ဝဲဒၣ်နမုၢ်ဂၤက့ၤ, မ့ၢ်ဝံၤလီၤဒီး အိၣ်တီၢ်လၢအဖိမုၣ်တဂၤဒီး တံၤအီၤဒီးတံၤတလီၢ်ကီအဲၣ်လၢၤပှၤနီတဂၤလၢၤဘၣ်, တံၤအဲၣ်ဒိၣ်ဝဲဒၣ်ဖဲတံၤဖိခွါတဂၤအဃိသတးန့ၣ် တံၤတၢ်ပာ်သးန့ၣ်အိၣ်ယဲန့ၣ်အဃိသတးန့ၣ်ဒီး ခဲခါအံၤန့ၣ် သးသ့ၣ်ညါဘၣ်လံ, သးသ့ၣ်ညါဘၣ်လံ ဖိဒိၣ်ခွါဧၢ. မ့ၢ်ဒ်န့ၣ် နအဲၣ်ဒိးစးတၢ်တမံၤမံၤဒံးဧါ ဖါတံၢ်. ယတအဲၣ်ဒိးစးတၢ်နီတမံၤဘၣ်. နမ့ၢ်တအဲၣ်ဒိးစးတၢ်နီတမံၤဘၣ်န့ၣ် လၢအံၤ နဖိခွါန့ၣ်တဲဝဲဒၣ်နၤန့ၣ် အိၣ်လၢနမိၢ်, အိၣ်လၢမိၢ်မိၢ်, အိၣ်လၢနနီၢ်ဃူဃူဖိးဖိး နဟူဧါ, ဘၣ်ဆိကမိၣ်တၢ်လၢသးဂီၢ်နီၤ, မ့ၢ်တဂ့ၤ သးကလဲၤဘၣ်ဂ့ၤဂ့ၤဝါဝါ သးအိၣ်ဘၣ်မုာ်မုာ်ခုၣ်ခုၣ်လီၤ ခဲခါအံၤန့ၣ် သးကလဲၤလီၤနီၤ, အဝဲမၢယတဲကျၢၤနၤယဲန့ၣ်လီၤ ဖါတံၢ်ဧၢ. ပှၢ်ဖိဒိၣ်ခွါဧၢ, တၢ်ဘျုးဒိၣ်မးလီၤနီၤ. ပှၢ်ဖဲန့ၣ်ခါန့ၣ်နီၤ ဖါတံၢ်ဂၤန့ၣ်ပာ်လီၤလီၤ ယကွဲကျိၣ်စ့တစဲးတမှဲၤအိၣ်ဘျီဒီး က့ၤကဒီးဝဲန့ၣ်နီၤ. စးထီၣ်ဖဲန့ၣ်ဒီး ပှၢ်ဟဲလီၤလၢ ပှၤတၢ်ပိာ်ခွါတဂၤနၤဧၢ, တၢ်ပိာ်ခွါန့ၣ်ဟဲပၠးဟီၣ်အုအုအုနၤ, ဟီၣ်တဂၤန့ၣ်ဟီၣ်လဲၤလိာ်နၤ ဖဲန့ၣ်ခါန့ၣ်နီၤ ဖါလၢပှဲၤန့ၣ်ကွၢ်ဝဲဒၣ် တကိးခွါ, တၢ်ကဘၣ်တဖးဃီဒီးဖါလၢပှဲၤလဲၣ်, တကိးခွါဘၣ်လဲၣ်, တလိၣ်ဟီၣ်ဘၣ် တလိၣ်ဟီၣ်ဘၣ်နီၤဟူဧါ, တၢ်န့ၣ် တၢ်လၢပှၤပိာ်ခွါန့ၣ်ယဲန့ၣ်ကိးဂၤဒဲးလီၤ, ဒီးဘၣ် ဒီးမ့ၢ်ဘၣ်မနုၤလီၤ နသ့ၣ်ညါယတၢ်ဂ့ၢ်အီၤ တၢ်ပိာ်ခွါဖဲအဝဲဟီၣ်တဂၤန့ၣ် ပှၤတကိးပၠးဝဲမံၤယ့ၢ်ဘၣ်. ယသ့ၣ်ညါဝဲသု နၤန့ၣ် နတၢ်အဲၣ်တီမုၢ်ပာ်တီၢ်နၤဘျီ နဟဲဟီၣ်မ့ၢ်ဧါ, ဒ်သိးနကက့ၤအဲၣ်ဘၣ်ကဒါလဲၣ် နတၢ်အဲၣ်တီအဂီၢ်န့ၣ် နဟဲစးပရၢယၤတမ့ၢ်ဧါအံၤ. မ့ၢ်ဝဲတကိးခွါဧၢ, ပှၢ်နတၢ်အံၤ နသ့ၣ်ညါတၢ်ပျ့ၤဂၤလံ. ယသ့ၣ်ညါဒ်တမ့ၢ်ဘၣ် ယကွၢ်နမဲာ်ဒီး ဟဲပီၣ်ထီၣ်လၢယသးပူၤဒီး ယတဲက့ၤလီၤ. တၢ်အဃိသတးန့ၣ် တကိးခွါတဘၣ်ကိၢ်နီတမံၤလၢၤဘၣ်, နတကိးအဝဲဒၣ်နတၢ်အဲၣ်တီမုၢ်န့ၣ် တအဲၣ်ကဒါနၤလၢၤဘၣ်. တၢ်မၤဒီး နအိၣ်တီၢ်လၢခံဒီး ပာ်သးမ့ၢ်ဆူၣ်ယၤ ယဟ့ၣ်ကူၣ်နၤကဲန့ၣ်လီၤ. မ့ၢ်ယတၢ်ထံၣ်ဒုနီၤ နတၢ်အဲၣ်တီမုၢ်တဂၤန့ၣ်ဒုး အတအဲၣ်နၤလၢၤဘၣ်. အဝဲသူၣ်ဖှံသးညီဒီးပှၤလၢဃၣ်ဃၢၤလံ. တၢ်အဃိသတးန့ၣ်ဒီး ပာ်နသးမ့ၢ်ဆူၣ်နီၤ နတၢ်အဲၣ်တီမုၢ်ဒုးတအဲၣ်နၤလၢၤဘၣ်, ပာ်နသးမ့ၢ်ဆူၣ်, ဒူလၢၢ်ခိၣ်အံၤ ပှၤပိာ်မုၣ်အိၣ်ဒီဒူၣ် ယဟဲဒီးဟ့ၣ်ကူၣ်အီၣ်နၤကဲန့ၣ်လီၤ. အဝဲဒၣ်သ့ၣ်တသံဖီတလီၤအီၣ်ယၤနီၤ, မ့ၢ်န့ၣ်လဲၤတဖီၣ်ဟးက့ၤတဖီၣ်ယၤဒီး တၢ်အဃိသတးန့ၣ် ပာ်နသးကဲကဲန့ၣ်, နကအိၣ်ဒီးနဟီၣ်သ့ယုၢ်ယုၢ် နကမၤသံလီၤနသးန့ၣ်တကြၢးဘၣ်နီၤ, တၢ်လၢပိာ်မုၣ်တဂၤအဃိန့ၣ် နတလိၣ်မၤလီၤနသးကဲကဲန့ၣ်ဘၣ် နဟူဧါ. ဒ်သိးနမိၢ်နပၢ်ကွၢ်ဒိၣ်ထီၣ်နၤမးန့ၣ် နၤအၢဒိၣ်န့ၣ် တၢ်တကျါအံၤဒ်နမိၢ်နပၢ်တမၤနၤတၢ်နီတမံၤဘၣ်. တၢ်အဃိသတးန့ၣ်ဒၣ်န့ၣ်နီၤ အဝဲဒၣ်နဖိသၣ်မုၣ်တဂၤအဃိလီၤ နကမၤသံလီၤ နကစၢ်သးညါအဘျုးတအိၣ်ဘၣ်တကိးခွါ. တၢ်အဃိသတးန့ၣ်ဒီး ကွၢ်ထွဲက့ၤလၢနမိၢ်နပၢ် လၢခံလၢလာ်န့ၣ် နကန့ၢ်ပှၤပိာ်မုၣ်ဂ့ၤန့ၢ်တၢ်အံၤဒဲး, အိၣ်ဝဲလၢခံလီၤဒီး တၢ်ပိာ်ခွါတဂၤနာ်က့သးမုာ်ဒီးဝဲဒၣ်က့နီၤ, အဝဲဟီန့ၢ်ဝဲဒၣ်တဲဝဲဒၣ် စ့ပၠးဝဲဒၣ်ကဲန့ၣ်မ့ၢ်ဝံၤလီၤဒီး လၢခံဒီး တၢ်ပိာ်ခွါတဂၤနၢၤထီၣ်ကဒါဘျီဒီး တဲဝဲဒၣ် မ့ၢ်နၤတကိးခွါ နတဲန့ၣ်ဘၣ်, ပှၤပိာ်မုၣ်အိၣ်ဒီဒူၣ်ဟီၣ်ခိၣ်ချၢအံၤ လၢပိာ်မုၣ်တအဲၣ်ပှၤတဘၣ်အဃိ ပဘၣ်မၤသံလီၤသး ပဘၣ်ကိးလီၤစုကိးလီၤကီၢ်ကိးလီၤကီၢ်ဘိကၢၢ်သံလီၤကီၢ်ဒီး အခီပညီတအိၣ်ဘၣ်. တၢ်အဃိန့ၣ် တၢ်ပိာ်ခွါတဂၤနာ်က့ဒီး ပှၤစံးဘျုးဝဲဒၣ်ဖါလၢပှဲၤမိၢ်မိၢ်နီၢ်နီၢ်ဘျီဒီးက့ၤဝဲဒၣ်န့ၣ်နီၤ. မ့ၢ်ဝဲစးထီၣ်ဖဲတၢ်တနံၤန့ၣ်နီၤ ဖးလၢပှဲၤသရၣ်မၢ တံကညီမၢဝဲဒၣ်ထီၣ်အလီၢ်အဃိသတးန့ၣ်ဒီး အဝဲဟီတထံၣ်န့ၣ်နီၤ, ချုးဝဲဒၣ်ဒီဒူၣ်န့ၣ် ဖဲအသးအိၣ်န့ၣ်ဟီန့ၣ် အဝဲတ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 ဲလီၤ. တဲဝံၤဘျီဒုးမ့ၢ်အတဲမနုၤမနုၤလၢမ့ၢ်အကစၢ်တနီၣ်သးလၢၤဘၣ် တဲဒၣ်ပိၢ်စၢ်န့ၣ်, ပှၢ်ဒ်သိးလၢခံတနံၤဘျီဒုးန့ၣ်နီၤ, ပှၢ်ဒ်သိးပူၤဂ့ၤတနွံဒီးခံနွံယဲလီၤဒီး နီၤ သုဒီပျဲၢ်ဒီသရၣ်ခံဂၤန့ၣ် မံၤဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ် ဒိၣ်ထီၣ်မးဒိၣ်ထီၣ်, တုၤဝဲဒၣ်လၢ ဒ်သိးပှၤဒိၣ်ပှၤပှၢ်တဂၤနာ်က့ မိၣ်သးဒွးကွၢ်သးအဃိသတးန့ၣ် ဟဲမၢလီၤဝဲဒၣ်ပှၤဒီပျဲၢ်ဒီသရၣ်ခံဂၤန့ၣ်လီၤနီၤ. ပှၢ်ပှၤမၢလီၤဝဲဒၣ်အီၤန့ၣ်နီၤ ပှၤပျဲၢ်ပှၤဘီၣ်ဒိၣ်န့ၣ်ဟဲလၢအအိၣ်ဝဲဒၣ်န့ၣ်နီၤ ဒ်သိးပဒိၣ်ဒ်သိးအဝဲဒၣ်နီၢ်ဆဲးရံၤအပၢ် ဒီးအဝဲဒၣ်ပစီၤဖီအဖါတံၢ်န့ၣ် မၢလီၤဝဲဒၣ်အပျဲၢ်သ့ၣ်တဖၣ်န့ၣ် ဟဲတဲဝဲဒၣ်ဖးလၢပှဲၤလၢအသရၣ်တံကညီန့ၣ်လီၤ. အဝဲဒၣ်ခဲမုၢ်ဆ့ၣ်န့ၣ်နီၤ ခဲမုၢ်ဆ့ၣ်လဲၣ် ခုကအုတနွံ ခုကအုတနွံန့ၣ်နီၤ မၢဝဲဒၣ်သုခံဂၤအံၤ သုဟဲဟီဝဲဒၣ်တၢ်လၢအဒၢးန့ၣ်လီၤ. မၢလီၤသုကကနးနးယဲန့ၣ်လီၤနီၤ. အဃိသတးန့ၣ်ဒီး ခုကအုတနွံမ့ၢ်ဘၣ်ဒီးဟဲယၤ ပှၢ် ဖဲန့ၣ်အခါန့ၣ်နီၤ တၢ်တနံၤဘူးဒီး ပတဲဒီးပကတဲဒီးလၢအချ့နီၤ ကပှ့ၤဒီးဖဲန့ၣ်ခံသီသၢသီလွံၢ်သီန့ၣ်နီၤ လွံၢ်သီဘျီဒ်န့ၣ်နီၤ ပှၢ်တံကညီန့ၣ်ကိးဝဲဒၣ်ဖးလၢပှဲၤန့ၣ်လီၤနီၤ. တံကညီကိးဝဲဒၣ်ဖးလၢပှဲၤလီၤဒီး ဖးလၢပှဲၤဟဲဆ့ၣ်နီၤဝဲဒၣ်လၢတံကညီဃၢၤထံးန့ၣ် ဟဲဆ့ၣ်နီၤဘျီဒီး ဖးလၢပှဲၤဒုးဆိကမိၣ်ဝဲဒၣ် ပှၤဒုးကိးယၤလၢဒုးကဘၣ်အ့န့ယၤ ကဘၣ်မၢယၤတၢ်တလိၣ်လိၣ်တၢ်ဟီ တၢ်ဃိသတးန့ၣ်ဒီး အဝဲဟဲဆ့ၣ်နီၤဘျီဒီး တံကညီန့ၣ်တဲဝဲဒၣ် ဖးလၢပှဲၤ ဖိခွါနီၤ ဝဲကိးဝဲဒၣ်လၢဖိခွါ လၢညါန့ၣ်တကိးဝဲဒၣ်လၢဖိခွါနီတဘျီဘၣ် ကိးဝဲဒၣ်ဖးလၢပှဲၤ အဝဲဒၣ် သးမိၣ်သးတဲနၤတၢ်အိၣ်တမံၤမးနီၤ ဘၣ်မနုၤအဃိလဲၣ် ခဲခါအံၤ ယၤနာ်က့ဒီး ယတကဲန့ၢ်နပၢ်တံၢ်နီၣ်ဘၣ်နာ်က့ဒီး ယကွၢ်ဒိၣ်နၤလၢနနီၢ်ဆံးခါတုၤလၢခါအံၤဒီး ယကဲဝဲဒၣ်လၢ ပၢ်တဂၤအံၤလီၤ. တမ့ၢ်လၢပၢ်လၢအဝဲဒုးအီၣ်နၤနုၢ်ထံ တမ့ၢ်မိၢ်လၢဒုးအီၣ်နၤနုၢ်ထံဘၣ်ဆၣ်နာ်က့နီၤ ကဲဝဲဒၣ်ပၢ်လၢအလုၢ်လီၢ်အီၣ်နၤ ကွၢ်ဒိၣ်နၤတဂၤက့လီၤ. တၢ်ဃိသတးန့ၣ် တၢ်တနံၤအံၤဒုး ပၢ်အဲၣ်ဒိးတဲနၤတၢ်တဲလီၤဆီအိၣ်တမံၤနၤ ဒီးအဘၣ်မနုၤလီၤ. အဘၣ်မနုၤလဲၣ်န့ၣ်နီၤ ဆူညါတနွံန့ၣ် ပကဘၣ်လဲၤကၢ်ကွၢ်တၢ် ပကဘၣ်လဲၤဒွးကွၢ်တၢ်လၢ ပဝဲဒၣ်ပဒိၣ်ပပှၢ်တဂၤန့ၣ်အဒၢး လၢအဝဲဒၣ်နီၢ်ဆဲးရံၤဒီးပစီၤဖီသ့ၣ်အဒၢးန့ၣ်မး. တၢ်ဃိသတးန့ၣ်ဒီး ဖါတံၢ်ကတဲနၤတၢ်တမံၤမး. တဲမး. အဝဲဒၣ်န့ၣ်နီၤ အဝဲဒၣ်ပတၢ်လၢပဒိၣ်တဂၤန့ၣ် အအိၣ်ဝဲဒၣ်ဒီးအဖိဒိၣ်မုၣ်တဂၤလီၤ. အဖိဒိၣ်မုၣ်ဂၤန့ၣ် မံၤဝဲဒၣ်လၢပစီၤဖီန့ၣ် နသ့ၣ်ညါလီၤတမ့ၢ်ဧါ. ယသ့ၣ်ညါမုာ်ဒံး ယသ့ၣ်ညါမုာ်သရၣ် ကိးဝဲလၢသရၣ်လီၤမး. အဃိသတးန့ၣ်ဒီး အဝဲဒၣ် နမ့ၢ်သ့ၣ်ညါန့ၣ်ကဲလီၤနီၤ ဝဲဒၣ် အဖိဒိၣ်မုၣ်တဂၤန့ၣ် အကဲမုၣ်ကမဲန့ၣ် နသ့ၣ်ညါလီၤမ့ၢ်ဧါ. အကဲမုၣ်ကမဲယသ့ၣ်ညါယ့ၤ အဘၣ်မနုၤလီၤ. အဘၣ်မနုၤလဲၣ်နီၤ ခဲခါအံၤမ့ၢ်ဘၣ်တဲနၤတီတီန့ၣ် နၤန့ၣ် နကြၢးဝဲဒၣ်ဒီး ပဒိၣ်တဂၤန့ၣ် အဖိဒိၣ်မုၣ်ပစီၤဖီန့ၣ်လီၤ. တၢ်ဃိသတးန့ၣ် ခုကအုတသီခံသီန့ၣ် ဘၣ်သ့ၣ်သ့ၣ်န့ၣ် အဝဲသ့ၣ်ကဟဲလၢပအိၣ် အဟဲလၢပအိၣ်မ့ၢ်ဝံၤန့ၣ် ပမ့ၢ်လဲၤဒွးတၢ်လၢအဒၢးဘျီန့ၣ်နီၤ အဃိသတးန့ၣ် နကထံၣ်ဘၣ်လိာ်သးလၢအီၤခံဘျီဒံးဖဲန့ၣ် တယံာ်တမီၢ်ဘၣ်န့ၣ်နီၤ နၤန့ၣ်နီၤ ဒ်သိးနကအဲၣ်ဘၣ်လၢပစီၤဖီအဂီၢ်န့ၣ် နဘၣ်ဂုာ်ကျဲးစၢးနဟါ ဒီးယဘၣ်မၤကကလံ ယဲယမၤတဘၣ် နမၤဘၣ်န့ၣ် တဘၣ်ကိၢ်တၢ်နီတမံၤဘၣ်. ယကမၤလိနၤခဲလၢာ်ခဲဆ့လီၤ. တၢ်မ့ၢ်အခါတတုၤဒံးဘၣ်. အခါမ့ၢ်တုၤမး ယကကိးနၤလီၤ ယကတဲနၤ နကဘၣ်မၤဒ်လဲၣ်ဒ်လဲၣ်နဟါ. ယၤနာ်က့ကသံၣ်ကသီအိၣ်ဒီဒူၣ်ယဲ ဒ်သိးနိးစ့သဲး ပှၤပိာ်မုၣ်တအဲၣ်နၤဘၣ်သဲး ယမ့ၢ်မၤလၢယကသံၣ်ကသီန့ၣ် ပှၤပိာ်မုၣ်အဲၣ်နၤဒၣ်ရဲၣ်အိၣ်လီၤ. ဒီးအဝဲကွၢ်ဝဲဒၣ်တၢ်ပၢ်အီၤဒီးမ့ၢ်က့ၤ သရၣ်အီၤဒီးမ့ၢ်က့ၤ အဃိသတးန့ၣ် ပၢ်သရၣ် ပၢ်သရၣ်ဒီးသရၣ် သရၣ်အံၤဘျီဒုဒီး ပှၢ်အဝဲမၤဝဲဒၣ်တဘၣ်နီတမံၤဒီး သရၣ်တဲအီၤအသိးန့ၣ် အဝဲအၢၣ်လီၤဝဲဒၣ်န့ၣ်နီၤ. ပှၢ်တဲလၢချ့ဒီး ပူၤထီၣ်ဝဲဒၣ်တနွံလီၤနီၤ. ပူၤထီၣ်ဝဲဒၣ်တနွံဘျီဒီး ပဒိၣ်ပပှၢ်အခ့အပှၤသ့ၣ်တဖၣ်န့ၣ် ဟဲပိာ်ကၠိအီၤဒီးကသ့ၣ်လ့ၣ်ဘျီဒီး အဝဲလဲၤပျးဝဲဒၣ်ပဒိၣ်ပပှၢ်အခ့န့ၣ်လီၤ. ပဒိၣ်ပပှၢ်အပျဲၢ်အဘီၣ်အခ့န့ၣ်လီၤနီၤ. လဲၤတုၤလၢပဒိၣ်ပပှၢ်ဟံၣ်ခီၣ်ထံးဘျီဒုန့ၣ်နီၤ ပှၢ်အိးထီၣ်န့ၢ်အသုကြဲးလီၤဒီး အဝဲသ့ၣ်လဲၤဝၢ်လီၤဝဲဒၣ်န့ၣ် လဲၤဝၢ်လီၤဘျီဒုန့ၣ်နီၤ ပှၢ်ဖဲန့ၣ်အခါန့ၣ် ပဒိၣ်ပပှၢ်ဒွးတၢ်ခါဒုနီၤ အဝဲဟးစၢ်ကွၢ်တၢ်လၢဒၢးပူၤဃဲဃဲအ့နီၤ. ကွၢ်ဝဲဒၣ်ဒၢးတဖျၢၣ်အံၤဒုဒီး အိၣ်ဝဲဝဲဖူထီၣ်ပၠးလၢထူယီၢ်သ့ၣ်မနၤအပူၤန့ၣ်မ့ၢ်နီၤ. အိၣ်ညါဒီးတၢ်ဖိတၢ်လံၤလၢအလုၢ်အပှ့ၤဒိၣ်လဲၤလဲၤလၢအဝဲတထံၣ်ဘၣ်နီတဘျီဘျီန့ၣ် ဘၣ်ဆၣ်န့ၣ်နီၤ အဝဲကွၢ်ဝဲဒၣ်ညါ ဒီးတၢ်တဖၣ်အံၤ အလုၢ်အပှ့ၤကဒိၣ်ဃးဃ့, ယတသးလီနီတမံၤလဲၣ်နၤ, မ့ၢ်အဘၣ်မနုၤလဲၣ်, ယတလီကီနီတစဲးလဲၣ်. အဃိသတးန့ၣ်ဒီး တကၠိဘျီဒီး အဝဲဆိကမိၣ်ဝဲဒၣ် ဒီးလၢအပူၤကွံာ်ဒီး ဘၣ်ဃးလၢတၢ်ထူးတၢ်တီၤ တၢ်လုၢ်ဒိၣ်ပှ့ၤဒိၣ်န့ၣ် ယလီကီဒီး တၢ်တဘျီအံၤ ဘၣ်မနုၤဃိလၢယသးပူၤ တဟဲထီၣ်လၢယလီကီလၢၤဘၣ်လဲၣ်နီၤ. အဃိသတးန့ၣ်ဒီး အဝဲဆ့ၣ်နီၤအိၣ်တဂၤဃဲ, အိၣ်တဂၤဃဲ ဘျီဒုန့ၣ် ဆ့ၣ်နီၤဆ့ၣ်နီၤအိၣ်တကၠိဘျီဒီး ပှၤလၢန့ၣ်ဒီး အပၢ်တံကညီန့ၣ်မ့ၢ်နီၤ, အသရၣ်တံကညီန့ၣ် ဒွးတၢ်ဝံၤဘျီဒုဒီး ပှၤဟးက့ၤလီၤဝဲဒၣ်လၢဒၢးဝဲန့ၣ်, ဟးက့ၤလီၤဘျီဒီး ကိးဝဲဒၣ် ဖးလၢပှဲၤဘျီဒီး ဟးက့ၤထီၣ်ဝဲဒၣ်လၢကရၢၢ်ချၢဒီး ပှၤက့ၤဆှၢအီၤဒီးကသ့ၣ်လ့ၣ်ဘျီဒီး က့ၤဝဲဒၣ်လၢအဒၢးန့ၣ်လီၤနီၤ. ပှၤက့ၤတုၤလၢအဒၢးဘျီဒီး ပကတဲလီၤယဲလဲၣ် က့ၤလီၤလၢအဒၢးဘျီဒီး ပူၤဂ့ၤဒီးဖဲန့ၣ် တသီဒီးခံသီဒီးဘျီဒုန့ၣ်နီၤ, တၢ်တနံၤန့ၣ်သ့ၣ်ညါဝဲဒၣ်လၢ အဝဲဒၣ်ပစီၤဖီဒီးနီၢ်ဆဲးရံၤန့ၣ် အဝဲကဟဲဒွးတသးလၢအသုသ့ၣ်အိၣ်န့ၣ်လီၤနီၤ. ဖဲန့ၣ်အခါန့ၣ်နီၤ ပှၤတံကညီန့ၣ်ကိးဝဲဒၣ်ဖးလၢပှဲၤန့ၣ်, ဖးလၢပှဲၤ ဒ်သိးယတဲနၤလၢညါန့ၣ်နီၤ တသီခံသီန့ၣ် နနီၣ်ဘၣ်ဒံးဧါ. တနီၤဘၣ်လီၤမုၢ် အဝဲဒၣ်နမၢယၤဒီးပစီၤဖီန့ၣ် ဒ်သိးပစီၤဖီကအဲၣ်ယၤအဂီၢ်န့ၣ် ယကဘၣ်မၤဒ်လဲၣ်ဒ်လဲၣ် နကတဲပျးယၤမ့ၢ်ဧါ. ကဲန့ၣ်လီၤ ဖးလၢပှဲၤ အဃိသတးန့ၣ်နီၤ တၢ်တနံၤညါန့ၣ် အဝဲသ့ၣ်ကဟဲမး ပစီၤဖီဒီးနီၢ်ဆဲးရံန့ၣ်ကဟဲ နီၢ်ဆဲးရံန့ၣ် အဝဲဒၣ်တဟဲဒွးသးဘၣ် ပှၤကဟဲဒွးသးန့ၣ် အိၣ်လၢပစီၤဖီ တၢ်ဃိသတးန့ၣ် နဲဒၣ်န့ၣ် နလဲၤအိၣ်ခိးဘၣ်ဆိလၢဖီကျိးပူၤန့ၣ် လၢဖီကရၢၢ်ပူၤန့ၣ် တၢ်အဝဲသ့ၣ်အဟံၣ်န့ၣ်အိၣ်ဒီးဖီမးနီၤ ဖီသ့ၣ်တဖၣ်န့ၣ် အဒုဒ်သိးလၢ ဖီဝၣ်ကမဲာ်ဧါ ဖီထိၣ်ကံၣ်ဧါ ဖီမနုၤဒုမနုၤဒု ဒ်သိးလၢဖးလၢပှဲၤမ့ၢ်လဲၤထံၣ်လၢပှၢ်ပူၤဟးက့ၤ သူၣ်လီၤဝဲဒၣ်လၢကရၢၢ်ပူၤတဖၣ်န့ၣ်မး တၢ်ဃိသတးန့ၣ် နလဲၤအိၣ်ခိးလၢန့ၣ်အံၤ ကဟ့ၣ်လီၤပာ်နၤလၢမိၢ်ထူတဖျၢၣ်အံၤ မိၢ်ထူတဖျၢၣ်န့ၣ် ပာ်ဝဲဒၣ်လၢတၢ်အူတၢ်ဖီလၢပှဲၤလီၤ ပှၤပိာ်မုၣ်လၢတအဲၣ်နၤတကဘၣ်န့ၣ်နီၤ နအိးထီၣ်မိၢ်တဖျၢၣ်အံၤ ဘျီဒီးနမ့ၢ်ဖၢအီၤအခုၣ်လၢတၢ်ပိာ်မုၣ်တဂၤန့ၣ်အိၣ်န့ၣ်နီၤ တၢ်ပိာ်မုၣ်တဂၤန့ၣ် မ့ၢ်နၢဘၣ်နမိၢ်ခုၣ်န့ၣ်နီၤ အဝဲတၢ်လီၤဆီအိၣ်လီၤ အဝဲအဲၣ်ဘၣ်နၤတဘျီဃီလီၤလၢခံန့ၣ် နတၢ်န့ၣ်ဘၣ်ကမ့ၢ်ယၤသရၣ် မ့ၢ် ဘၣ်ဆၣ်န့ၣ် ဖဲအဝဲသရၣ်တဲအီၤခါန့ၣ်နီၤ အသရၣ်တဲအီၤခါန့ၣ်နီၤ အဝဲကွၢ်ထံဝဲဒၣ်အသရၣ်မဲာ်န့ၣ်လီၤနီၤ လၢတၢ်တပာ်သူၣ်ပာ်သးအပူၤန့ၣ် အဝဲကွၢ်ထံဝဲဒၣ်အသရၣ်မဲာ်လီၤန့ၣ်နီၤ အဖျါဝဲဒၣ်ဒ်သိးလၢ အီၤဒီးအသရၣ်ခံဂၤန့ၣ်နီၤ ဘၣ်တၢ်ပျၢ်ထီလၢ ဝၣ်ထီဒိလိာ်ဒ်သိး အဝဲဒၣ်ဖုတလၣ်ဖုတလၣ်နီၤ ဒ်သိး အဝဲဒၣ်ပှၤပျၢ်ထီကစၢ်ယွၤအဂ့ၢ်အကျိၤန့ၣ်မးနီၤ ဒီးပှၤပျၢ်ကစၢ်ယွၤလၢထိၣ်ဆူညါလိၤန့ၣ် အဝဲသ့ၣ်ကွၢ်ဝဲဒၣ်အသရၣ်မဲာ်န့ၣ်ဘျီဒီး အဝဲထံၣ်ဝဲဒၣ်ကဲကဲန့ၣ်လီၤနီၤ ဝ့ၢ်အဝဲထံၣ်ဝဲဒၣ်ကဲန့ၣ်ဘျီန့ၣ်နီၤ ဖဲန့ၣ်ခါန့ၣ် ဝဲဒၣ်ပဒိၣ် ပှၤတၢ်အိၣ်ပဒိၣ်တဂၤန့ၣ်အီၤဒီး ဟဲလၢဒီဖးထီတဘ့ၣ်လၢကကျီသံဝဲဒၣ်အသရၣ်ကိာ်ဘိန့ၣ်လီၤနီၤ ဖဲန့ၣ်ခါန့ၣ်မးဒီး အသရၣ်အဝဲထံၣ်ဝဲဒၣ်ကဲန့ၣ်ဘျီဒုဒီး အဆိကမိၣ်ဒီး တၢ်ထံၣ်တခါလီၤဆီတၢ်လံ ဟဲဖျါထီၣ်ကဲကဲန့ၣ်အီၤ တၢ်မုာ်ခီဒုဒီး အဝဲတနီၣ်သးဒံးဘၣ်ခါဒီး အသရၣ်န့ၣ်ကိး ဖးလၢပှဲၤ ဖးလၢပှဲၤ ယတဲလၢနၤနနၢ်ဟူဧါ ယနၢ်ဟူဝဲရၣ် တၢ်မုာ်ဟီန့ၣ်ဒီး ယကွၢ်နမဲာ်ထံမုၢ်န့ၣ် ယတၢ်ထံၣ်လဲၤသးတမျိုးယဲၢ် နတၢ်ထံၣ်မနုၤဒ်လဲၣ် တဲပျးထံၣ် ယထံၣ်ဝဲဒၣ်လၢနၤဒီးယၤန့ၣ်နီၤ ပှၤပျၢ်ထီပၢၤလၢ ဒ်သိးဝၣ်ထီဒိလိာ် ဒီးဘၣ်ပျၢ်ထီသးဒ်သိးကစၢ်ယွၤ ပှၤပျၢ်ကစၢ်ယွၤန့ၣ်မးနီၤ ဝဲတမ့ၢ်ပတဲဆါတၢ်ဘူၣ်တၢ်ဘါဘၣ်နီၤနီၤ ဒ်သိးပှၤတဲပျးဝဲယဲန့ၣ် ပတဲယဲန့ၣ်လီၤ တၢ်တဲမုာ်နၤလီၤမး အဃိသတးန့ၣ်ဒီးလၢဝဲဒၣ်ပှၤတၢ်အိၣ်ဝဲဒၣ်ပဒိၣ်ဖုပှၢ်တဂၤန့ၣ်အီၤဒုန့ၣ် မၤဒီးဃဲၤပာ်ဝၣ်တဘ့ၣ်လၢကကျီတိာ်ပကိာ်ဘိန့ၣ်လီၤ. မ့မ့ၢ်လီၤဒု နကိးယၤထဲယနီၣ်လိာ်သးန့ၣ်လီၤ. နတၢ်ထံၣ်သ့ၣ်တဖၣ်န့ၣ် တမ့ၢ်တၢ်နီၢ်ကီၢ်ဘၣ် တဘၣ်နီတမံၤဘၣ်. အဃိသတးန့ၣ် ဒ်သိးယတဲနၤန့ၣ် နၤဝဲလဲၤ တၢ်တနံၤညါအံၤန့ၣ်နီၤ ပစီၤဖီဒီးနီၢ်ဆဲးရံန့ၣ်ကဟဲ အဃိသတးန့ၣ် အဝဲသ့ၣ်မ့ၢ်ဟဲန့ၣ် နၤန့ၣ်နီၤ လၢပစီၤဖီတဂၤန့ၣ်ဒု နကဘၣ်မၤတုၤလၢကဲထီၣ်နီၤ ယကမၤ ယကဖျဲလီၤဘၣ်နၤ ဒ်သိးအဝဲဒၣ်ပစီၤဖီကလဲၤလၢနအိၣ်န့ၣ် နဟူဧါ. မ့မ့ၢ်မ့ၢ်သရၣ် တၢ်အဃိသတးန့ၣ်ဒီး ပှၤတကၠိဘျီဒီး အဝဲလဲၤလီၤအိၣ်ခိးဒၣ်လၢ အဝဲဒၣ်ဖီကျိးပူၤန့ၣ်လီၤနီၤ ဖီလၢအိၣ်ဒီးပှၤသူၣ်လီၤပှၤလီၢ်တပၣ်သ့ၣ်နီၤ လဲၤအိၣ်ခိးဝဲဒၣ်လၢဒဲဖိကၠီၣ်ဖျၢၣ်န့ၣ်ပူၤန့ၣ် လဲၤအိၣ်ခိးဝဲဒၣ်ဒီး ပှၤတကၠိဘျီဒီး တဲလၢချ့ဒီး ပစီၤဖီဒီးအဝဲဒၣ်နီၢ်ဆဲးရံဟဲတုၤ နီၢ်ဆဲးရံဟဲတုၤဘျီဒီး နီၢ်ဆဲးရံဒွးဂၤသး ဒွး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 မ့ၢ်ဝံၤလီၤဒု နီၢ်ဆဲးရံဒွးဝဲလၢပစီၤဖီဒွးသးဆိ ပစီၤဖီထိၣ်တၢ်ဒွးတၢ်လၢသရၣ်အိၣ်န့ၣ်ဒီး ပှၤသရၣ်န့ၣ်ဒွးဒွးဒွးဘျီဒီး သရၣ်န့ၣ်သ့ၣ်ညါဝဲဒၣ်တၢ်အိၣ်လၢအတၢ်ကူၣ်န့ၣ် ကဘၣ်မၤယဲလၢယဲလၢအဃိသတးန့ၣ်ဒီး ဖိဒိၣ်မုၣ်ပစီၤဖီ နဲဒၣ်ဒုနအိၣ်ကမဲယုာ်လံနီၤ ဒီးလၢနကဘၣ်ဆီဟံၣ်ဆီဃီလၢအသီဒံး ယတဆီဟံၣ်ဆီဃီညီလၢၤဘၣ်ယဲ တၢ်လၢယလိၣ်ဘၣ်ယဲ ယလိၣ်ဘၣ်ဝံၤလၢာ်ကၠီဖျီလံ တၢ်ထူးတၢ်တီၤဒီးအိၣ်ဒီဒူၣ်လံအဃိသတးန့ၣ် ယတလီၤကီယဝၤလၢၤဘၣ်. တၢ်မုာ်ဟီဒုဒီးမၤတသ့မၤတဘၣ်ဘၣ် သရၣ်ဧၢ ဒ်သိးကပူၤဖျဲးလၢတၢ်သ့ၣ်တဖၣ်န့ၣ် နမၤန့ၢ်ယၤနီၤ တၢ်အူတၢ်ဖီနီတစဲးဖိယါ ယကမၤန့ၢ်နၤတၢ်အူတၢ်ဖီ တၢ်မုာ်ဟီနီၤ နကဘၣ်လဲၤလီၤလၢဖီကျိးပူၤန့ၣ် နကဘၣ်လဲၤဒဲးန့ၢ်ဝဲဒၣ်ဖီဆီဖါကိၢ်သွံၣ်တဖီလီၤနီၤ. နလဲၤလၢကျိးပူၤန့ၣ် အဝဲဒၣ် ယဖိခွါဖါလၢပှဲၤအိၣ်ဖဲန့ၣ်လီၤ. ဖါလၢပှဲၤကဟးဃုစၢၤနၤဖီတဖီန့ၣ်နဟူဧါ. တၢ်ဃိသတးန့ၣ်ဒီး ပစီၤဖီလဲၤလီၤဝဲဒၣ်န့ၣ်နီၤ ပစီၤဖီလဲၤလီၤဘျီဒုန့ၣ်ဒီး ပှၤ အဝဲဒၣ်တံၤကညီဒု တၢ်ကူၣ်လၢပှဲၤလံအဃိသတးန့ၣ်ဒီး အဝဲသးခုထီၣ်နံၤထီၣ်ဝဲဒၣ်ကမှံကမှံန့ၣ်လီၤနီၤ. ဖဲအဝဲဒၣ်ပစီၤဖီလဲၤအခါန့ၣ်နီၤ အိၣ်တီၢ်ဝဲဒၣ်လၢပဒိၣ်အဖိမုၣ်နီၢ်ဆဲးရံန့ၣ်ဟဲအကျဲလီၤနီၤ. အဃိသတးန့ၣ်ဒီး ဖဲနီၢ်ဆဲးရံဒွးတၢ်အခါလီၤဒီး ပကတဲကဒါလၢအဝဲဒၣ်ပစီၤဖီလဲၤလီၤလၢကျိးပူၤလံနီၤ. လၢအဝဲလဲၤလၢကျိးပူၤတတုၤဘၣ်အခါန့ၣ်နီၤ ဖဲန့ၣ်အခါန့ၣ် ဖါလၢပှဲၤလဲၤအိၣ်ခိးအိၣ်တကၠိဖိဒ် တလိၣ်လိၣ်ဝဲခဲတုၤခါနီၤ. ဖဲဖါလၢပှဲၤလဲၤအိၣ်လၢကျိးပူၤခါန့ၣ် ထံၣ်ဝဲဒၣ်လၢတၢ်ပိာ်မုၣ်တဂၤဒီးက့နီၤ ဖဲအဝဲလဲၤအိၣ်ခိးပစီၤဖီဖဲဖီကျိးပူၤခါန့ၣ်မ့ၢ်နီၤ. အဝဲထံၣ်ဝဲဒၣ်လၢတၢ်ပိာ်မုၣ်တဂၤ တၢ်ဟဲထီၣ်လၢဂၢၤကပၤလိၤညိလီၤကၠီအူလၢ အထၢၣ်ဘၣ်ကွၢ် အထၢၣ်ဘၣ်ကွၢ်ဘျီဒီး အဝဲဘျ့းကဒါအထၢၣ်ဖျၢၣ်န့ၣ် ဘျ့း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 တုၤလီၤဒီး ပှၤအဝဲဟဲစံၣ်လီၤလၢဂၢၤပူၤလီၤဒီး ဟးဒဲးဝဲဒၣ်ဖီသ့ၣ်တဖၣ်န့ၣ်လီၤနီၤ. ဟးဒဲးဝဲဒၣ်ဖီဝၣ်ကမဲာ်ဧါ ဖီထိၣ်ကံၣ်ဧါ မ့ၢ်အသ့ၣ်စးပၢ်အိၣ် ကယဲၢ်ဖီန့ၣ်ဒဲးဝဲလီၤပၢလီၤဝဲဒၣ်လၢအထၢၣ်ပူၤန့ၣ်. ဖဲန့ၣ်ခါန့ၣ်ဒီး ဖါလၢပှဲၤထံၣ်လီၤဒီး ဖါလၢပှဲၤလီၤတဲဝဲ ဟ့ၣ် ဟ့ၣ် နၤန့ၣ်မတဂၤလဲၣ် နဟဲအီၣ်ဃုာ်ဖီတမ့ၢ်ဧါ. ဖဲန့ၣ်ခါဒီး တၢ်ပိာ်မုၣ်န့ၣ်တဲအီၤ ဟၢ လၢယဟဲအီၣ်ဃုာ်ဖီဒီး ယအီၣ်ဃုာ်ဒီးနဖီလိၤလီၤ. နတဲလၢနတအီၣ်ဃုာ်ဖီလီၤ နကွၢ်စၢ်ကွၢ်နထၢၣ်န့ၣ် ကဖိလိထံၣ်ဧါ. ထၢၣ်ကဖိဒီးကဖိယၤ ပဝံတၢ်ကူတၢ်ကၤဒီး တၢ်မုၣ်ဖိတဂၤန့ၣ်တဲအီၤန့ၣ် နဒုးနကဘၣ်အီၣ်ဃုာ်ယဖီတီတီလီၤ နဟါ မ့ၢ်ယဲယကလဲၤကွၢ်နထၢၣ်ရ့ၣ်နအဲၣ်ဧါ. ယအီၣ်ဃုာ်နဖီတမ့ၢ်ဘၣ်. အဝဲဝံဝၢ်ထီၣ်လၢစု အဝဲမၤထီၣ်အစုညါသးဝံဝဲချ့ချၢချ့ချၢဒ်သိးပှၤဘဲဘဲဟါလီၤဒီး ယတအီၣ်ဃုာ်နဖီဘၣ်. နတလိၣ်လံၣ်ဘၣ်နီၤ နကစံၣ်ဧါ. နမ့ၢ်စံၣ်ဒုးနီၤ ယကဲမတဂၤလၢနသ့ၣ်ညါလီၤမ့ၢ်ဧါ. နကဲမတၤလဲၣ်ယသ့ၣ်ညါ, နကဲဝဲဒၣ်ဖါတံၢ်ဖဲ ထိၣ်တၢ်ဒွးတၢ်အအူတၢ်သ့တဂၤအံၤ, အဖိဒိၣ်ခွါမ့ၢ်ဧါ, နမ့ၢ်သ့ၣ်ညါနကဲလီၤနီၤ, ယၤန့ၣ်ယကျၢတၢ်အူတၢ်ဖိအံၤ ယကအူနၤ ယကလိၣ်နၤ, အူယၤလိၣ်ယၤန့ၢ်ဝဲလဲၣ်, နအူယၤလိၣ်ယၤန့ၢ်ဘၣ်နီၤ, ယတမၤနၤတၢ်နီတမံၤဒီး, ဒီးနတမၤတၢ်နီတမံၤယၤလဲၣ်, နဟဲအီၣ်ဃုာ်ဖီမ့ၢ်ဧါ, အံၤ ယအိၣ်ခိးဖီကျိးဖဲလီၤနဟါ မ့ၢ်ယ နဖီတဖၣ်အံၤ ယဒဲးဘၣ်ဝံၤလံဒီး မ့ၢ်ယနကမၤယလီၤ, နဒဲးဝံၤလံအဃိသတးန့ၣ် နကဘၣ်လဲၤဃုကၣ်က့ၤယၤ, နဃုကၣ်မ့ၢ်တဘၣ်ဘၣ်ဒီး နကဘျး, မ့ၢ်ယယကဃုကၣ်န့ၢ်နၤယါနီၤ, အဝဲဒၣ်အိၣ်ခိးယၤနီတကၠိၢ်ဖိ, အဃိသတးန့ၣ် ယဃုကၣ်နၤမ့ၢ်တဘၣ်ဘၣ် ယကဟ့ၣ်နၤလၢပဲာ်ဆၣ်ယၤဒီး, နမ့ၢ်ဟ့ၣ်ယၤပဲာ်ဆၣ်သ့ၣ်န့ၣ်လီၤ, တၢ်ဃိသတးန့ၣ်ဒီး မ့ၢ်ယယကက့ၤလီၤနီၤ, နမၤယၤတၢ်နီတမံၤတဂ့ၤနီၤ, အူယၤလိၣ်ယၤတဂ့ၤနီၤ, ပှၤနာ်က့ဒီးဖါလၢပှဲၤကွၢ်ဝဲဒၣ် ဒိၣ်ပှၢ်မုၣ်ဂ့ၤမးနၤဧၢ တၢ်ပိာ်မုၣ်ဖိတဂၤအံၤ, ဒီးအဝဲစံးဝဲဒၣ် နကက့ၤန့ၣ်မ့ၢ်လံ မ့ၢ်ယနအိၣ်တၢ်လီၢ်ဖဲလဲၣ်, အံၤ ယအိၣ်ဖဲတဝီကတီၢ်အိၣ်ဒီး အဝဲဒၣ်တခိးဖးဒိၣ်တခိၣ်န့ၣ်ခီၣ်ထံးန့ၣ်လီၤ, ပအိၣ်ဒီးဒဲဖိကၠီၣ်ဖိဂၤတိၢ်အတိၢ်ဒီးလ့ၣ်ဒီးကျီၢ်သ့ၣ်မနုၤဒီဒူၣ်ညါဖဲန့ၣ်, မ့ၢ်ယဲန့ၣ် ပှၤကိးနမံၤယဲယါလီၤ, အဝဲစံးတၢ်ပိာ်မုၣ်ဖိတဂၤန့ၣ်မ့ၢ်နီၤ, တၢ်ပိာ်မုၣ်ဖိတဂၤန့ၣ်က့ၤစံးကဒါဖါလၢပှဲၤန့ၣ်, ပှၤကိးယမံၤလၢဖါလၢပှဲၤ မ့မ့ၢ်လၢနၤဟီမး, ယၤန့ၣ် နမ့ၢ်မိၣ်သ့ၣ်ညါ နကစၢ်ဟးဃုယၤတဲပၠးတကဲဘၣ်, အဃိသတးန့ၣ်ဒီး တၢ်ပိာ်မုၣ်ဂၤန့ၣ် က့ၤစံၣ်ကီးလၢဂၢၤကပၤလီၤ ထီၣ်လၢဂၢၤကပၤလီၤဒီး ညိလီၤဝဲစူၢ်လီၤဒီး က့ၤစံၣ်ဝဲလၢအဟဲကျဲတပၤန့ၣ်နီၤ, ဖဲန့ၣ်ခါန့ၣ်ဒီး တကၠိၢ်ဘျီန့ၣ်နီၤ ပှၤပစီၤဖီဟဲတုၤယဲလီၤနီၤ, ပဒိၣ်ဖိဒိၣ်မုၣ်, ပဒိၣ်တဂၤန့ၣ် အဖိဒိၣ်မုၣ်န့ၣ်မး ပှၤတၢ်အိၣ်ပဒိၣ်တဂၤန့ၣ် အဖိဒိၣ်မုၣ်န့ၣ် ပစီၤဖီန့ၣ် ဟဲတုၤဝဲဒၣ်န့ၣ်လီၤ, ဟဲတုၤဘျီဒီး ထံၣ်ဝဲဒၣ်လၢအဝဲဒၣ်ဖါလၢပှဲၤဘျီဒီး ဖါလၢပှဲၤ, အီ ပစီၤဖီ, အဝဲနီပစီၤဖီ ကိးဝဲဒၣ်လၢနီပစီၤဖီမး, ဒီးအဝဲဒၣ် နဟဲမၤမနုၤလဲၣ်လီၤ, ယဲလၢန့ၣ် သရၣ်မၢန့ၣ်ဟဲဒဲးန့ၣ် ဖီဆီဖါခိၣ်သွံၣ်ဧါ, အီ ဖီဆီဖါခိၣ်သွံၣ်ဧါ, အအိၣ်လၢန့ၣ် အိၣ်လၢန့ၣ် ကဲကဲကဲ ဟဲပၠးယခံလံ, တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ် အဝဲလဲၤဃီၤဝဲဒၣ်န့ၣ်နီၤ, ဖဲအဝဲသ့ၣ်ခံဂၤန့ၣ် ပၠးအီၣ်သးခံလဲၤဘျီန့ၣ်နီၤ ပှၢ်ဖါလၢပှဲၤန့ၣ် နီၣ်ဘၣ်ဝဲဒၣ်လၢ အသရၣ်တဲအီၤ နကဘၣ်အိးထီၣ်မိၤထူတဖျၢၣ်အံၤ, နကဘၣ်ဖၢအီၤအခုၣ်လိၤလၢပစီၤဖီအိၣ် ဒ်သိးပစီၤဖီမ့ၢ်နၢဘၣ်မိၤထူပလုၢ်န့ၣ် ပစီၤဖီကအဲၣ်နၤအဃိသတးန့ၣ် နကဘၣ်မၤယဲန့ၣ်မး, တၢ်အဃိသတးန့ၣ်ဒီး ပှၢ်အဝဲထုးထီၣ်ဝဲဒၣ်မိၤဖျၢၣ်န့ၣ် ထုးထီၣ်ဝဲဒၣ်မိၤဖျၢၣ်ဘျီဒီး အဝဲတဲဝဲဒၣ်ပစီၤဖီ, နီၢ်ပစီၤဖီ ကိးဝဲဒၣ်လၢနီၢ်ဟဲ, နီၢ်ပစီၤဖီ အဝဲပှၢ် ယအီၣ်ဒၣ်မုၢ်ဂု ယထးခိၣ်ဆံၣ်ဘီရၤမး ယကအီမိၤတဖၢနီၤ မ့ၢ်မိၤနၢဘၣ်နၤမုာ်ဧါ, နၢမုာ်လီၤ တဘၣ်နီတမံၤဧါ နမ့ၢ်အီအီ, နမ့ၢ်အီဒီးအီယၤ, တၢ်အဃိသတးန့ၣ် အဝဲဘျးအူထီၣ်မိၤတဖၢလီၤ အဝဲလဲၤလၢ ပစီၤဖီမဲာ်ညါခီခီ အဝဲဖၢဝဲဖှါဖှါ, မိၤခုၣ်တဖၣ်အံၤလဲၤလိၤလၢနအိၣ်ဟီဒီး ဝံသးစူၤနီၤ, တဘၣ်နီတမံၤဘၣ်, အဃိသတးန့ၣ် အဝဲကိးဝဲနီၢ်ပစီၤဖီ ပှၢ်န့ၣ်ဒၣ် ယဆိကမိၣ်သးလၢ ပှၤတဲဝဲဒၣ် နကဲဝဲဒၣ် ပဒိၣ်ပပှၢ်အဖိဒိၣ်မုၣ်နီၤ, မ့ၢ်ဝံၤလီၤဒီး ယဆိကမိၣ်သးလၢနညါကပှၢ်ဖးဒိၣ်ညါဒီး မ့ၢ်ကွၢ်တီတီဒီး နဒိၣ်တၢ်ဂ့ၤဒိၣ်တၢ်ဝါပသီထုးဒီး, နဟးတဲတၢ်ယဲယဲန့ၣ်တဂ့ၤ ယဒိၣ်တၢ်ဂ့ၤဒီးယဲယလဲၣ်, အမ့ၢ်အနီၢ်နဒိၣ်တၢ်ဂ့ၤမးဒီး, အဃိသတးန့ၣ် မ့ၢ်ဘၣ်တဲတီတီန့ၣ်နီၤ ယဟဲခါခါအံၤန့ၣ် လၢအဝဲဒၣ် နသရၣ်န့ၣ်ဒိးယၤမုၢ်ဟုလၢ ယကဘၣ်အဲၣ်ဝၤလၢသီ တဘၣ်အဲၣ်ဝၤလၢသီ တၢ်ဃိသတးန့ၣ်ဒီး ယတအဲၣ်ဒိးအဲၣ်ဘၣ် တၢ်မၤဟီဒုဒီး နသရၣ်န့ၣ်မၢယဟဲလၢ ဒ်သိးယတအဲၣ်ဘၣ်ယဝၤလၢအသီဘၣ်အဂီၢ်န့ၣ်မး, နသရၣ်ဂၤန့ၣ်မၢယဟဲဟံးဝဲဒၣ် ဖီဆီဖါခိၣ်သွံၣ်တဖီအံၤအဃိသတးန့ၣ်ဒီး ယဟဲလၢနအိၣ်လီၤ. နီၢ်ကီကီန့ၣ် တမ့ၢ်ယဲယဲန့ၣ်ဘၣ်နီၤ, အဝဲ ဒ်သိးအဝဲကအဲၣ်ဘၣ်အဝၤအဂီၢ်န့ၣ်နီၤ, လၢန့ၣ်အီၤဒုန့ၣ် တံၤကညီမၤဝဲဒၣ်ယဲယဲန့ၣ်လီၤနီၤ. လၢန့ၣ်ဒုနီၤ ဖါလၢပှဲၤန့ၣ်ဖၢထီၣ်မိၤဖှါဖှီၣ်ယါနီၤ, ဖါလၢပှဲၤဖၢတခီခီ လဲၤလၢညါတခီခီ ဖၢတခီခီ လဲၤလၢညါတခီခီလီၤဒီး တကၠိလီၤ အဝဲတဂၤနၢဘၣ်မိၤဘျဲဘျဲလီၤ လဲၤတုၤဝဲဒၣ်လၢ ဖီဆီဖါခိၣ်သွံၣ်တဖီန့ၣ်အိၣ်ဘျီဒီး အဝဲဒဲးန့ၢ်ဝဲဒၣ်ဖီဆီဖါခိၣ်သွံၣ်နီၤ. တၢ်လၢဖီဆီဖါခိၣ်သွံၣ်န့ၣ် သုထံၣ်ယၤသ့ၣ်ညါဘၣ် အိၣ်ဖီထူဖီဂီၤ ဖီစ့ယၤ တၢ်တဖၣ်န့ၣ် တပှၤတနီၤနီၤ အဟဲအိၣ်ဒုးဒီးဆီဖါခိၣ်သွံၣ်ဒီး ပှၤကိးဝဲဒၣ်လၢဆီဖါခိၣ်သွံၣ်န့ၣ်, အသုသ့ၣ်န့ၣ် မဲထီၣ်ဖးထီၣ်လၢဃုာ်ပူၤလၢကျိးပူၤမုၢ်ဂ့ၤမးမ့ၢ်နီၤ. တၢ်ဃိသတးန့ၣ်ဒီး ဒဲးန့ၢ်ဝဲဒၣ်ဖီဘျီဒီး အဝဲဒၣ်တကၠိလီၤဒီး ဟဲက့ၤတဲသကိးဒၣ်ထံတူာ်ထံတူာ်ထံတူာ်ဘျီဒီး နီၢ်ဆဲးရံၤန့ၣ်ဟဲဝဲဒၣ်လၢအအိၣ်န့ၣ်, ပစီၤဖီ တဝံၤဒီးယၤ တခွါမုၣ်, ဝံၤလံယၤအံၤ လၢဘၣ်အံၤ ပဒဲးဝံၤလံ ဒဲးဘၣ်ဖၢလီၤ. ဖဲန့ၣ်ခါန့ၣ်နီၤ နီၢ်ဆဲးရံၤန့ၣ်ထံၣ်ဝဲဒၣ်ဖါလၢပှဲၤလီၤဒီး ကွၢ်ဝဲဒၣ်ဘျး ဖါလၢပှဲၤအီၤဒီး တကွၢ်ဝဲဒၣ်လၢအအိၣ်ဘၣ် တၢ်ဖါလၢပှဲၤအီၤဒီး လီၤတဲာ်သးတၢ်ကမၣ်အိၣ်ဘၣ်လီၤလၢညါန့ၣ်နီၤ. တၢ်ကမၣ်အိၣ်န့ၣ်တမ့ၢ်နီတမံၤ အအိၣ်ဒ်သိးအဝဲလဲၤဟ့ၣ်ဘၣ်ဝဲဖီတဖီယဲယဲန့ၣ်လီၤ. တၢ်ဃိသတးန့ၣ်ဒီး အဝဲတကွၢ်ဝဲဒၣ်အမဲာ်ဘၣ်န့ၣ်လီၤနီၤ. ပစီၤဖီဒီးအဝဲဒၣ်နီၢ်ဆဲးရံၤလီၤဒီးက့ၤဝဲဒၣ်န့ၣ်လီၤနီၤ. ပှၢ်တုၤလၢပစီၤဖီဒီးနီၢ်ဆဲးရံၤက့ၤပူၤဂ့ၤဒီး ဖဲန့ၣ်တနွံဒီးခံနွံဘျီဒုန့ၣ်နီၤ ပှၢ်တၢ်တနံၤန့ၣ်နီၤ အဝဲဒၣ်ပှၤဒိၣ်ပှၤပှၢ် ဒ်သိးပဒိၣ်တဂၤန့ၣ် မၢလီၤဒီးအခ့အပှၤဟဲဒီးလၢ အဝဲဒၣ် တံၤကညီဒီးအဝဲဒၣ်ဖါလၢပှဲၤအဒၢးဒီးလံနီၤ ဟဲမၢဟဲကိးန့ၢ်အီၤမၢလဲၤတၢ်တနံၤညါလီၤနီၤ. တၢ်ဃိသတးန့ၣ်ဒုနီၤ ပှၢ်မ့ၢ်န့ၣ်ဒု လၢန့ၣ်ဒု တံၤကညီဒုဆိကမိၣ်ဝဲဒၣ်အါလါလါ ဘျီညါဒု ဘၣ်ဒီးကသံၣ်တခါန့ၣ် ထုးဒီးအစိကမီၤထီၣ်လံနီၤ. တၢ်ဃိသတးန့ၣ်ဒု မ့တမ့ၢ်ကသံၣ်ဃိဒီး ပှၤဟဲကိးယၤအလီၢ်တအိၣ်ဘၣ်နီၤ ဆိကမိၣ်ဝဲဒၣ်လၢကသံၣ်ကသီအဃိသတးန့ၣ်ဒီး လဲၤပျးဝဲဒၣ် ပဒိၣ်ပပှၢ်ဒီးအဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်ခံန့ၣ် ဒုးထီၣ်ဝဲဒၣ်လၢကသ့ၣ်လ့ၣ်ပူၤဒီးလဲၤဝဲဒၣ်ဒီဖိဒိၣ်ဖါတံၢ် ဒီဖိပၢ်သ့ၣ်မ့ၢ် ဒီဖိဒိၣ်ဖါတံၢ်သ့ၣ်မ့ၢ် ပိာ်ထီၣ်ဝဲဒၣ်ပဒိၣ်ပပှၢ်တဖၣ်န့ၣ် အပျဲၢ်အဘီၣ်ခံဒီးလဲၤဝဲဒၣ်လၢပဒိၣ်တဂၤန့ၣ်အဒၢးဒီးန့ၣ်နီၤ. လဲၤဝဲလီၤလၢပဒိၣ်တဂၤန့ၣ်အကရၢၢ်ဘျီဒုဒီး ပှၢ်တၢ်တနံၤန့ၣ်ဒုနီၤ လဲၤလီၤလံ လဲၤတုၤဘျီဒုဒီး ဖဲန့ၣ်ခါန့ၣ်နီၤ အဝဲဒၣ် ဘၣ်လၢပဒိၣ်တဂၤန့ၣ် အိၣ်တဆူၣ်အိၣ်တချ့ဘၣ်အဃိသတးန့ၣ်ဒီး ပှၤလဲၤကိးန့ၢ်အီၤန့ၣ်မးလီၤ. လဲၤတုၤလၢ အဝဲဒၣ်ပဒိၣ်တဂၤန့ၣ် အဒၢးမးဒီး အဝဲဒၣ်နီၢ်ဆဲးရံၤန့ၣ်တဲဝဲဒၣ်ထံကညီန့ၣ်, သရၣ်ဧၢနီၤ, တၢ်ဘျုးဒိၣ်မးလၢနဟဲလီၤ. တၢ်တနံၤညါအံၤ ယပၢ်တဂၤအံၤ အိၣ်တဆူၣ်အိၣ်တချ့ဘၣ်အဃိသတးန့ၣ်ဒီး ယမၢလီၤဝဲဒၣ်ယပၢ်အပျဲၢ်တဖၣ်အံၤ လဲၤပိာ်ကၠိန့ၢ်နၤ လဲၤကိးန့ၢ်နၤန့ၣ်လီၤနီၤ. ဖဲန့ၣ်အခါန့ၣ်နီၤ အဝဲဒၣ်ဖါလၢပှဲၤန့ၣ်ဆ့ၣ်နီၤအိၣ်ဝဲဒၣ်ဖဲ ပဒိၣ်ပပှၢ်ဟံၣ်တဖျၢၣ်န့ၣ်ပူၤန့ၣ် ဟးကွၢ်တၢ်ဃဲဃဲဃဲ, မ့ၢ်ဘၣ်တဲတတီဒီးတၢ်တဘျီအံၤန့ၣ်နီၤ ဆိကမိၣ်လၢအသးအိၣ် ယဟဲတုၤဝဲဒၣ်လၢဟံၣ်တဖျၢၣ်အံၤခံဘျီလံမ့ၢ် ဟံၣ်တဖျၢၣ်အံၤအပူၤအံၤ, တၢ်အဃိသတးန့ၣ် အဝဲဟးဆ့ၣ်နီၤကွၢ်တၢ်ယၢ်ခီယၢ်ခီ ဟးကွၢ်ပၠးတၢ်ဂီၤတၢ်ဖီၣ်သ့ၣ်မနုၤတၢ်ဒ်သိးပှၤဒိၣ်ပှၤပှၢ်ဟံၣ်ဒ်နီၤ တၢ်ဂီၤတၢ်ဖီၣ်ဒ်သိး တၢ်ဖိတၢ်လံၤလၢအလုၢ်အပှ့ၤဒိၣ်အိၣ်ဝဲဒၣ်ဒီဒိၣ်အဃိသတးန့ၣ် လူၤကွၢ်ဝဲဒၣ်တခါဝဲတခါတကွၢ်တခါန့ၣ် ဘၣ်ဆၣ်န့ၣ် အတသးလီဝဲနီတခါဘၣ်. ဒ်သိးလၢညါခါဒ်နီၤ လၢအဝဲအဲၣ်ဒိးအဲၣ်ဒီးနီၢ်ဆဲးရံၤတတၢခါန့ၣ်နီၤ အဝဲလိၣ်ဘၣ်ဝဲဒၣ်ဒ်သိး သ့ၣ်ညါဝဲဒၣ်လၢ တၢ်ပိာ်မုၣ်တဂၤအံၤ ပှၤတၢ်အိၣ်တၢ်ယၢၤဖိမုၣ်ဧၢ, ယမ့ၢ်အဲၣ်ဘၣ်လၢအီၤဒ်နီၤ ပှၤကတၢ်ထူးတၢ်တီၤတဖၣ်ဒ်နီၤ ယကကဲဒိၣ်ထီၣ်ပၠး ကကဲပၠးယတၢ်ဒ်သးခုရၣ်. ဘၣ်ဆၣ်န့ၣ် စးထီၣ်ဖဲနီၢ်ဆဲးရံၤတအဲၣ်အီၤလၢၤဘၣ်ဘျီန့ၣ်နီၤ စးထီၣ်ဒီးဖဲအဝဲလဲၤလၢကစၢၢ်ကျါလီၤတဲာ်ဝံၤဟဲက့ၤန့ၣ်နီၤ အတသးအိၣ်ဝဲဒၣ်ဒီးတၢ်ထူးတၢ်တီၤသ့ၣ်တဖၣ်အံၤလၢၤဘၣ်န့ၣ်လီၤနီၤ. တၢ်အဃိသတးန့ၣ်ဒီး တၢ်အဃိသတးန့ၣ်ဒီး ပှၤအိၣ်တကၠိဘျီဒီး အသရၣ်ဝဲလီၤဘှါဝဲဒၣ်နီၢ်ဆဲးရံၤအပၢ်လၢ အဝဲဒၣ်ခါဝဲန့ၣ်ဘျီဒ်န့ၣ် အဝဲအိၣ်လၢတၢ်ချၢတဂၤ အိၣ်လၢတၢ်ချၢတဂၤဘျီဒီး နီၢ်ဆဲးရံၤန့ၣ်နီၤ တၢ်တနံၤန့ၣ်သ့သ့ဘၣ်ဘၣ်အံၤ စးထီၣ်လၢစးထီၣ်န့ၣ် နီၢ်ဆဲးရံၤတဟဲတဲတၢ်လီၤယဲအံၤနီတဘျီဘၣ်. စးထီၣ်လၢနီၢ်ဆဲးရံၤတဲအီၤလၢနၤန့ၣ် နတကြၢးလၢယၤဘၣ် မ့ၢ်နဒိၣ်ပိာ်ခွါန့ၣ် မ့ၢ်မူခိၣ်ဒီးဟီၣ်ခိၣ်အခါန့ၣ်ဝံၤန့ၣ်မ့ၢ်နီၤ ဖဲန့ၣ်အခါန့ၣ်ဒီး စးထီၣ်လၢဖဲန့ၣ်န့ၣ် တပၢၢ်တုၤလၢခဲခါအံၤန့ၣ် နီၢ်ဆဲးရံၤဟဲက့ၤတဲတၢ်လီၤဖဲန့ၣ်တဘျီလီၤနၤ. နီၢ်ဆဲးရံၤဟဲကိးဝဲဒၣ် ဖါလၢပှဲၤ ဒီးအဝဲကွၢ်ထီၣ်ဝဲဒၣ်နီၢ်ဆဲးရံၤမဲာ်န့ၣ် အဝဲတတဲနီတမံၤဘၣ်. ဖဲန့ၣ်အခါန့ၣ်ဒီး နီၢ်ဆဲးရံၤတဲအီၤ ကဲ ဟဲပၠးယခံလံနီၤ, အဝဲယကဟးနဲၣ်ပၠးစၢၤနၤဝဲဒၣ်ယပၢ်ဒၢးတဖျၢၣ်ပူၤမ့ၢ်နီၤ, တၢ်ထူးတၢ်တီၤ လၢတၢ်ဖိတၢ်လံၤလၢအလုၢ်အပှ့ၤဒိၣ်အိၣ်ဒီဒူၣ် ယကဟးနဲၣ်ပၠးနၤမ့ၢ်. ဒီးနမ့ၢ်ဟးနဲၣ်ဒီးဟးနဲၣ်ဟါနီၤ. ဖဲန့ၣ်အခါန့ၣ်နီၤ အဝဲဒၣ် ဖါလၢပှဲၤန့ၣ်ပၠးထီၣ်ဝဲဒၣ်နီၢ်ဆဲးရံၤခံဒီး နီၢ်ဆဲးရံၤလဲၤဝဲလီၤဒီးတကဆိတကဆိန့ၣ်နီၤ တၢ်ဖိတၢ်လံၤလၢအလုၢ်အပှ့ၤဒိၣ်ဒီဒူၣ်, ဘၣ်ဆၣ်န့ၣ်လၢ အဝဲဒၣ်တထံၣ်ဘၣ်နီတဘျီဘၣ်ဒီးအိၣ်, ထံၣ်ဘၣ်ညီနုၢ်အီၤဒီးအိၣ်, မ့ၢ်ထူဧါမနုၤဒုးအသမၣ်အိၣ်ဒံး. တၢ်အဃိသတးန့ၣ်နီၤ ဖါလၢပှဲၤဟးကွၢ်ဟးကွၢ်လီၤဒီး ဖါလၢပှဲၤမဲာ်သၣ်န့ၣ်တဘၣ်တၢ်နီတမံၤဘၣ်. တကၠိဘျီဒီး နီၢ်ဆဲးရံၤန့ၣ်တဲဝဲဒၣ် ဖါလၢပှဲၤ ဘၣ်မနုၤလီၤ, ယဲ တၢ်ထူးတၢ်တီၤတဖၣ်အံၤ နတလီၤကီ လီၤကီဘၣ်, အဘၣ်မနုၤလီၤ. ယဲ တၢ်ထူးတၢ်တီၤတဖၣ်အံၤနီၤ ပှၤမ့ၢ်ဟဲထံၣ်တဂၤန့ၣ်နီၤ ပှၤယီၤကီးအီၣ်ခၣ်ပှၤကွၢ်တဖၣ်တဲန့ၣ် တဂၤဂၤပှၤသးလီ, ခံဂၤဂၤဒီးပှၤသးလီ, သၢဂၤဂၤဒီးပှၤသးလီ. ယဲ လၢနၤတဂၤယဲ နကွၢ်တၢ်ဖိတၢ်လံၤတဖၣ်အံၤ လီၤဃာ်မးလၢ တၢ်တလီၤကမၢကမၣ်တၢ်လီၤဆီလၢနၤတအိၣ်နီတမံၤဘၣ်ဟီမး. နတဲစးတီတီရံၣ် တၢ်လီၤဆီလီၤလးလၢနၤတအိၣ်နီတမံၤအီၤလၢနသးပူၤန့ၣ်. ဖဲန့ၣ်အခါန့ၣ် ဖါလၢပှဲၤကွၢ်ဝဲဒၣ်နီၢ်ဆဲးရံၤမဲာ်န့ၣ် အဝဲတဲဝဲဒၣ်နီတမံၤဘၣ်, တဲဝဲဒၣ် အိၣ်နီတမံၤဘၣ်. အံၤ နတဂၤနလးလဲၣ်နီၤ. ဒီးဘၣ်မနုၤဃိလဲၣ် အံၤ တၢ်ထူးတၢ်တီၤသ့ၣ်တဖၣ်အံၤန့ၣ်နီၤ နမ့ၢ်ဆါန့ၣ် နကန့ၢ်ဝဲဒၣ်ပဲာ်ဆၣ်ဒီဒူၣ်အံၤ, ထူသ့ၣ်တဖၣ်အံၤ နမ့ၢ်ဆါန့ၣ် နကန့ၢ်စ့ဒီဒူၣ်, တၢ်ဃိသတးန့ၣ် ယပၢ်ပှ့ၤဂၤညါအံၤ ထူဧါ မ့ၢ်တိၢ်ဘီဧါ တၢ်ဖိတၢ်လံၤတဖၣ်အံၤ အပှ့ၤန့ၣ်နီၤ. မ့ၢ်ဘၣ်တဲတီတီန့ၣ် ပှ့ၤဒိၣ်န့ၣ် ကသ့ၣ်ကဆီန့ၣ် နပှ့ၤကသ့ၣ်ကဆီန့ၣ်မးတကးဘၣ်အံၤ အပှ့ၤန့ၣ် နတဲမးတလၢာ်လၢၤဘၣ်. တၢ်ဃိသတးန့ၣ် နတလီၤကီ, တလီၤကီဖဲလဲၣ်. ဘၣ်မနုၤဃိလီၤ နတလီၤကီ. ဘၣ်မနုၤဃိယတလီၤကီဘၣ်န့ၣ် ယကတဲနၤနီၤ. တၢ်လၢထူသ့ၣ်တဖၣ်န့ၣ် အမ့ၢ်အိၣ်ဝဲဒၣ်အကစၢ်ကျိာ်န့ၣ် တဘျီမးအပှ့ၤတအိၣ်ဘၣ်. ပှၤကညီလီၤ ပှၤကညီခိးထီၣ်အပှ့ၤအဃိသတးဒီး ထူသ့ၣ်လွဲသ့ၣ်တၢ်တဖၣ်န့ၣ် အနၢ်ဒံးအပသံးအတၢ်တဖၣ်န့ၣ် အကသ့ကစၢ်ပှ့ၤန့ၣ်ထီၣ်ထီၣ်ထီၣ်လီၤ. မ့တမ့ၢ်လၢပှၤခိးန့ၢ်အသုပှ့ၤဟါန့ၣ် အဝဲအိၣ်ကစၢ်ကျိာ်န့ၣ် အပှ့ၤတထီၣ်ဘၣ်. နဟးတၢၤလီၤကျဲပိၢ်သးမး ပှၤတထၢနီတဂၤဘၣ် ပှၤမ့ၢ်ပှၤကညီမ့ၢ်တခိးဝဲအပှ့ၤဘၣ်န့ၣ်မး. တၢ်ဃိသတးန့ၣ် တၢ်သ့ၣ်တဖၣ်အံၤ ယတလီၤကီမးယဲ. ဖဲန့ၣ်အခါန့ၣ်မးဒီး အဝဲကွၢ်ကဒါနီၢ်ဆဲးရံၤမဲာ်ဘျီန့ၣ် နီၢ်ဆဲးရံၤမဲာ်သၣ်န့ၣ် မၤအသးဒ်သိး အဝဲ အဖျါတမျိုးမး အဖျါဒ်သိး အဝဲလီၤ အဝဲပတြၢၤဝဲဒၣ်ဖါလၢပှဲၤမးနီၤ. ဖါလၢပှဲၤန့ၣ် အတကဲဝဲဒၣ်ပှၤတဂၤလၢ အဝဲသးလီတၢ်ထူးတၢ်တီၤမး. တၢ်ဘၣ်မနုၤဃိ အဝဲအမဲာ်သၣ်န့ၣ် ဟဲပီၣ်ထီၣ်ယဲန့ၣ်လဲၣ်န့ၣ် တၢ်ဒ်သိးလၢညါခါဖါလၢပှဲၤန့ၣ် ဟဲဖ့ၣ်ဒုးအီၤဖီတၤစုၣ်တဖီန့ၣ်အခါန့ၣ်နီၤ. အဝဲဆိကမိၣ်ဝဲဒၣ်လၢဖါတၤစုၣ်ဒုနီၤ လီၤကီဝဲဒၣ် အဆိကမိၣ်ဝဲဒၣ်လၢဖါလၢပှဲၤန့ၣ်နီၤ လီၤကီဝဲဒၣ်ယပၢ်တၢ်ထူးတၢ်တီၤအဃိသတးန့ၣ်ဒီး ဟဲဟ့ၣ်ယၤဖီတၤစုၣ် ဟဲမၤဝဲဒၣ်ဒ်သိးယကအဲၣ်အီၤအဂီၢ်န့ၣ်မး. တၢ်ဃိသတးန့ၣ်ဒီး ဖဲဖါတၢ်စူၤတဲလၢသးတလီၤကီတၢ်သ့ၣ်တဖၣ်အံၤနီတမံၤမံၤဘၣ်ဒီး အမဲာ်သၣ်န့ၣ်လီၤကမၢကမၣ်ဘျီဒုဒီး ဖဲန့ၣ်ခါန့ၣ် ဖါလၢပှဲၤန့ၣ်တဲအီၤ ဖါတၢ်စူၤမ့ၢ်လဲၣ် ဖါလၢပှဲၤဟီနီၤ sorry sorry ထးခိၣ်ယီၣ် ဖါလၢပှဲၤတဲအီၤ မ့ၢ်ကဲယကက့ၤအိၣ်ခိးနၤလၢန့ၣ်လီၤနီၤ ပှၤကွၢ်ဘျဲလံနတၢ်ဖၣ်အံၤ ကွၢ်ယမဲာ်သၣ်ချံစိးရၣ် ကပြုၢ်ကပြီၤဘၣ်မဲာ်တမုာ် တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး အဝဲဃၣ်အီၤလီၢ်ခံလီၤဒီး အဝဲဟးက့ၤဝဲဒၣ်န့ၣ်နီၤ. တၢ်မုၢ်ဟီဒု မ့မ့ၢ်နီၢ်ဆဲးရံၤဒု ကွၢ်ဝဲဒၣ်အီၤန့ၣ် ပှဲၤဒီးတၢ်လီၤကမၢကမၣ်နီၤ ပိာ်ခွါတဂၤအံၤ ပိာ်ခွါလၢ်လဲၣ်. တၢ်ဃိသတးန့ၣ်ဒီး ဟးက့ၤထီၣ်ကဒါဝဲဒၣ်န့ၣ်နီၤ. ဟးက့ၤတကၠိဘျီဒီး လၢန့ၣ်ဟီဒုဒီး အဖါတံၢ်တံၢ်ကညီလဲၤဘှီဝဲဒၣ်ပဒိၣ်ဝဲတၢ်အိၣ်တၢ်ယၢၤတဂၤန့ၣ်ဝံၤဘျီဒီး ဟးက့ၤလီၤဝဲဒၣ် ဖိဒိၣ်ကၢ်လံၤခံဂၤန့ၣ်နီၤ ဒီပျဲၢ်ဒီရၣ်ခံဂၤန့ၣ် ဟးက့ၤလီၤဝဲဒၣ်န့ၣ်. ဟးက့ၤဘျီဒီးက့ၤတုၤလၢကြဲးပီးလီၤဒီးထီၣ်လၢလ့ၣ်ကသ့ၣ်ပူၤလီၤဒီး ပှၤက့ၤဆၢကဒီးလၢဒၢးန့ၣ်လီၤနီၤ. ပှၤပှ့ၤဒီးဖဲန့ၣ်တသီခံသီဘျီဒုန့ၣ်နီၤ ပှၤ တၢ်တနံၤန့ၣ်နီၤ အဝဲသ့ၣ် ဒ်သိးတံၤကညီန့ၣ်မ့ၢ်နီၤ ဖါလၢပှဲၤအသရၣ်န့ၣ် ဘၣ်လၢအတအိၣ်ဘၣ်မ့ၢ် တၢ်တနံၤန့ၣ် အဝဲသ့ၣ်အိၣ်ဘှံးယၤသ့ၣ် အပ့ၤဝဲဒၣ် အတၢ်ကၢ်တၢ် တၢ်ဒွးတၢ် အဝဲအလီၢ်လိၣ်နီၤ ပ့ၤဝဲဒၣ်မ့ၢ် ကအိၣ်ဘှံးတသီ ဝဲကက့ၤဟးလၢအဝဲဒၣ်အဆွေမျိုးအိၣ် ဒ်သိးဖါလၢပှဲၤအဝဲအသရၣ်န့ၣ်မ့ၢ်နီၤ အဝဲဒၣ်တံၤကညီန့ၣ် ကက့ၤဟးလၢအဝဲ ကက့ၤဟးလၢအဆွေမျိုးအိၣ်အဃိသတးန့ၣ် အဝဲပ့ၤဝဲဒၣ်အဒၢးန့ၣ်လီၤနီၤ. တၢ်တနံၤန့ၣ် အဝဲတဟီတၢ်ဘၣ် တကၢ်တၢ်ဘၣ် တဒွးတၢ်ဘၣ်. တၢ်အဃိသတးန့ၣ်ဒီး အဝဲဒၣ်မ့မ့ၢ်လၢဖါလၢပှဲၤန့ၣ်နီၤ အဝဲဒၣ်တၢ်ဖံးတၢ်မၤတအိၣ်နီတမံၤဘၣ်အဃိသတးန့ၣ်ဒီး တၢ်တနံၤန့ၣ်ဒီး ဆိကမိၣ်အသးကဟးကသုၣ်ကသီဒ် ကဟးကွၢ်စၢ်တၢ်လၢအံၤလၢအံၤဘၣ်လၢအံၤလၢအံၤဘၣ်ယဲန့ၣ်နီၤ. တၢ်အဃိသတးန့ၣ် အဝဲဟးဝဲဒၣ်ဖဲတယံၤတဘူးဒီးအဟံၣ်တခွံတခိၣ်န့ၣ် တယံၤတဘူးဒီးအဝဲဒၣ်အဖီကရၢၢ်သဲးတခွံတခိၣ်န့ၣ်ဘၣ်န့ၣ်လီၤနီၤ. အဝဲလဲၤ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 တကၠိဘျီဒီး လဲၤတုၤဝဲဒၣ်လၢတခိးဖးဒိၣ်တထူၣ်ခီၣ်ထံးနၤဧၢ, ထံၣ်ဝဲဒၣ်ဒီးပှၤပျံၣ်ထီၣ်ဒဲဖိကၠီ ပှၤဒုးထီၣ်ဝဲဒၣ်ကပုၢ်ကပၤလၢမိၢ်ဂၤဒီး လၢဖးကမၣ်သဲးတၢ်ဒူၣ်န့ၣ်မ့ၢ်နီၤ, လၢမိၢ်ဂၤသဲးလၢတၢ်လပာ်သဲးဒူၣ်န့ၣ်ဘျီဒီး အိၣ်ဝဲဒၣ်ဒီးလ့ၣ်တခိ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 ၣ် လ့ၣ်ဒုးအိၣ်လၢအခိၣ်တဆံနီၤ ဖဲန့ၣ်ခါန့ၣ်နီၤ. အဝဲဟးဃုကွၢ်တၢ်ယၢ်ခီ ယၢ်ခီ ဟးဃုကွၢ် ဟးဃုကွၢ်ဘျီဒီး ဖဲန့ၣ်ခါန့ၣ်နီၤ ပှၤကိးတၢ်ကလုၢ်သီၣ်တခါ ဟ့ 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 နၤန့ၣ်မတၤတဂၤလီၤ နကလဲၤဖဲလဲၣ်. အဃိသတးန့ၣ်ဒီး အဝဲကွၢ်ဃီၤဘျီဒီး ထံၣ်ဝဲဒၣ်လၢသူၣ်ဘီၣ်သးစၢ်တဖုနၤဧၢ, သူၣ်ဘီၣ်သးစၢ်တဖုန့ၣ် ကညးဘီၣ်န့ၢ်အီၤတစဲးတစဲးဝဲယဲန့ၣ်လီၤ. အဃိသတးန့ၣ်ဒီး ဘၣ်တနီၤနီၤဒီး ကညးဘီၣ်န့ၢ်အီၤကၢၢ်တလၢာ်ဒီး ကလိၤလၢပုၢ်ဒ့တဂၤကဲန့ၣ်မး. အဃိသတးန့ၣ်ဒီး အဝဲတဲဝဲဒၣ် ယဟဲဖဲဖဲလဲၣ် မ့ၢ်ဘၣ်တဲတီ ယဟဲဃုပှၤတဂၤ ဖဲပှၤဆ့ၣ်နီၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်အကျါန့ၣ်နီၤ ပၣ်ဃုာ်ဝဲဒၣ်ဒီးတၢ်ပိာ်မုၣ်လၢအိၣ်တနံၤ အဝဲလဲၤအီၣ်ဃုာ်ဝဲဒၣ် လဲၤဃုာ်ဝဲဒၣ်ပှၤဖီန့ၣ်မးနီၤ ပၣ်ဒီးတၢ်ပိာ်မုၣ်ဖိတဂၤန့ၣ်က့ တၢ်ပိာ်မုၣ်အန့ၣ် ကဘၣ်ကဘီၣ်န့ၢ်ဝဲဒၣ် ဖါလၢပှဲၤတစဲးဖိလီၤ. တၢ်အဃိသတးန့ၣ်ဒီး ဖိသၣ်တဖၣ်န့ၣ်စံးဝဲဒၣ်အီၤ နကလဲၤဖဲလဲၣ်အံၤ နကလဲၤဖဲလဲၣ် နဟးဃုမတၤဒုလီၤ. ဖဲန့ၣ်ခါမးဒီး အဝဲနဲၣ်အီၤဝဲဒၣ်အစုလၢ တၢ်ပိာ်မုၣ်ဖဲလဲၤအီၣ်ဃုာ်ဖီတဂၤန့ၣ်အိၣ်န့ၣ် အံၤ ယဟဲလၢတၢ်တဂၤန့ၣ်အိၣ်ဝဲ နဟဲလၢတၢ်တဂၤအံၤအိၣ်ဒီး နသ့ၣ်ညါလၢအီၤစ့ၢ်လီၤ မ့ၢ်နၤလၢအီၤဒီးတၢ်အဲၣ်တီဟီဧါ. ဖဲန့ၣ်ခါမးဒီး တၢ်ပိာ်မုၣ်ဖဲအဝဲလဲၤအီၣ်ဃုာ်ဖီတဂၤန့ၣ် ဒဲဝဲဒၣ်ဖိသၣ်တဖၣ်န့ၣ် ခိၣ်သၣ်ဃံန့ၣ် နဟးသုဟးတဲကြီယၤလဲၣ် ယၤလၢအီၤန့ၣ်တဘၣ်တၢ်နီတမံၤဘၣ်. တဘၣ်ဘၣ်သ့ဧါ ဖါလၢပှဲၤတဲ တဘၣ်ဘၣ်သ့ဧါ. ဘၣ်ဝဲသု နလဲၤအီၣ်ဃုာ်ဖီဒီး ခဲခါအံၤနတဲမ့ၢ်ယၤဒီး တသီခံသီနကဟဲလီၤအံၤဖီပှ့ၤ မ့တမ့ၢ်နကဟဲဆၢအံၤဖီဒီး ခဲခါအံၤမးနတဲဟဲဆၢဒံး နတဲအီၤဒီးနဃုဖီလၢသီမ့ၢ်တဘၣ်ဘၣ် နကဟဲဖ့ၣ်ဒုးလၢအပှ့ၤဒီး အံၤနတဲပၢၢ်ထီၣ်ဒီး တၢ်ဃိသတးန့ၣ် ယဟဲဃုဝဲနၤဝဲ. မ့ၢ်နဟဲဃုယၤ ယမ့ၢ်တဟ့ၣ်နၤဘၣ် နကမၤယါလီၤ. နတဟ့ၣ်ယၤဘၣ်တပှၢ်တၢၢ်လၢ် နတဲစါတီတီဒံး. ဖဲန့ၣ်ခါမးဒီး ဖိသၣ်သ့ၣ်တဖၣ်န့ၣ်တဲဝဲဒၣ် အၢနီၤ အၢနီၤ အံၤတၢ်တဂၤအံၤကဲဝဲဒၣ်သရၣ်တဂၤန့ၣ်အပျဲၢ်မ့ၢ်ဧါ, သရၣ်တံၤကညီတဂၤန့ၣ်အပျဲၢ်မ့ၢ်ဧါ. ဒီးအကဲတၢ်တဂၤအံၤဒီး နမၤဟ့ၣ်နပ့ၢ်ဝဲလဲၣ် ခုကု နဘၣ်လီၤတၢ်မ့ၢ်အိၣ်လီၤသု နဘၣ်ဟ့ၣ်အီၤတၢ်မ့ၢ်အိၣ်ဟ့ၣ်ကၣ်ဂ့ၤသု. ကဟ့ၣ်ကၣ်ယၤလဲၣ် ဖီတဖၣ်န့ၣ်အီၤဒီး မ့ၢ်အလဲၤဒဲးဖဲလဲၣ်ဖဲလဲၣ်မး ပတသ့ၣ်ညါအံၤဒီး ဖီတဖၣ်န့ၣ် ယဘၣ်လဲၤဒဲးလၢပှၢ်ပူၤလၢထံကျိထံကွၢ် လၢထံခံလၢထံထၣ် မ့ၢ်လီၤလၢကစၢၢ်ကလိကပုၢ်ကပၤနီၢ်ဆါယဲနီၤ ပှၤတၢ်န့ၣ်နးတချုးလီၤ. တၢ်ဃိသတးန့ၣ်ဒီးအံၤ နလဲၤဒဲးန့ၢ်ဖီပူၤလီၤ နဟးက့ၤလီၤနထိၣ်လီၤမၢ်သး နတဲအီၤဒီး တသီခံသီနကဟဲဆၢအံၤဒီး ခဲခါအံၤနတဟဲဆၢ အလါ မ့ၢ်ယဲယမ့ၢ်တဆၢအံၤနၤဘၣ် ယမ့ၢ်တဟဲက့ၤ ယမ့ၢ်တဟ့ၣ်ကၣ်က့ၤနၤဘၣ် ယမ့ၢ်တဟ့ၣ်နၤအပှ့ၤဘၣ် နကမၤယါလီၤ. နတဲယၤတီတီဒ် နတဟ့ၣ်ဘၣ်ပှၢ်တၢၢ်လၢ် နမ့ၢ်တဟ့ၣ်ဘၣ်ဒီး ယကဆိၣ်ဃီၣ်နၤ ယကမၤနၤလၢတၢ်အူတၢ်ဖီ. ဝဲဖဲန့ၣ်အခါန့ၣ်ဒီး ဖိသၣ်သ့ၣ်တဖၣ်န့ၣ်တဲ နီၢ်ဧၢ တဲမ့ၢ်ကနၤသု တဘၣ်နီတမံၤဘၣ် တမ့ၢ်လၢအသ့ယီၤကိးဘၣ်အံၤ အကဲန့ၣ်ပှၤပျဲၢ်ဒံး တၢ်ဃိသတးန့ၣ် အံၤ ယတဟ့ၣ်နၤဘၣ်တပှၢ်တၢၢ်လီၤ ယတဲနၤနီၢ်ကီၢ်ကီၢ်လီၤ. နမ့ၢ်တတဲယၤဘၣ်ဒီးနၤဒီး ယကဘၣ်မၤနၤလီၤ ယကဘၣ်မၤလၢတၢ်အူတၢ်ဖီတလိၣ်လိၣ်တၢ်ဟီ နကမၤယါလဲၣ် နတဲစါဒံး. အဃိသတးန့ၣ်ဒီး ယကမၤဒ် မ့ၢ်ယဲ နတဟ့ၣ်ကၣ်က့ၤယၤဘၣ်တပှၢ်တၢၢ်လၢ် ဖီအပှ့ၤဒီးဖီန့ၣ် တဟ့ၣ်ဘၣ် နကမၤယါလီၤ. ဖဲန့ၣ်အခါန့ၣ်မးဒီး ပှၢ်ဖးလၢပှဲၤန့ၣ်မၤသးဒ်သိး နီၢ်ကီၢ်န့ၣ်ဒီး တမ့ၢ်လၢအဝဲမၤ အသ့ၣ်ညါဝဲလၢအမၤဟဲဘၣ်ယံၤဘၣ်နီၤ အအူတၢ်လိၣ်တၢ်သ့ၣ် အအူတၢ်လိၣ်တၢ်သ့ၣ် ဘၣ်သးအဝဲတသ့ၣ်ညါဝဲဒၣ်ယံၤဘၣ် ဆိကမိၣ်ဝဲဒၣ်အဝဲကဂဲၤဝဲယဲန့ၣ်လီၤ. အဃိသတးန့ၣ်ဒီးမၤထီၣ်ဝဲဒၣ်ကဲ အိၣ်ဖှၣ် အိၣ် သ့ၣ်ကစၢ်ဟူးဝဲကစၢ်ကဲ ဖိသၣ်မုၣ်ဖိတပှဲၤ ဖိသၣ်မုၣ်ဖိတဂၤအံၤဒီးအတကိးတပၣ်အံၤနီၤ တဲဝဲဒၣ်လၢတဟ့ၣ်ကၣ်က့ၤယၤဖီဘၣ်အဃိသတးန့ၣ် ကဲ မၢတၢ်ကဲထီၣ်လၢအသးခဲခါအံၤတက့ၢ်နီၤ. ပှၢ်ဝဲတဲဝဲဒၣ်ယဲန့ၣ်ဘျီဒီး မၤသးဒ်သိး လ့ၣ်ဖဲအဝဲသ့ၣ်ဆ့ၣ်နီၤတခိၣ်န့ၣ်အပူၤန့ၣ်မ့ၢ်နီၤ တၢ်လ့ၣ်တခိၣ်န့ၣ်ဒီး အဝဲသ့ၣ်ဖိသၣ်ဆ့ၣ်နီၤ မ့ၢ်လီၤဒီးတၢ်ပိာ်မုၣ်ဖဲ ဟဲစံဖီတဂၤန့ၣ်ဝံၤအီၤဒီး အဝဲဆ့ၣ်နီၤဖဲလ့ၣ်တခိၣ်န့ၣ်ဝံၤ တၢ်အဃိသတးန့ၣ်ဒီး တၢ်တပလီၢ်သူၣ်ပလီၢ်သးဒီး လ့ၣ်တခိၣ်လီၤပှီၢ်မးသးအူလၢဒီး လီၤပှီၢ်ဖရူဒီး အသ့ၣ်လီၤတဲာ်ဝဲဒၣ်လၢလ့ၣ်ပူၤလၢကၠီပျီ တၢ်အဃိသတးန့ၣ် မ့ၢ်ဘၣ်န့ၢ်အတီၤဧါ မ့ၢ်အဝဲမၤဝဲဒၣ်ဒီး ပှၤတသ့ၣ်ညါနီတဂၤဂၤအံၤဘၣ်. တၢ်အဃိသတးန့ၣ်ဒီး ဖိသၣ်သ့ၣ်တဖၣ်န့ၣ်ပျံၤတၢ်နီၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ်ပျံၤတၢ်ဘျီဒီး လၢတၢ်ပိာ်မုၣ်အန့ၣ်အဂ့ၢ်ပျံၤတၢ်က့ၤ ဖဲန့ၣ်ခါန့ၣ်ဒီး တၢ်ပိာ်မုၣ်အန့ၣ်တဲဝဲဒၣ်အီၤန့ၣ် ခဲခါဒ်ယသ့ၣ်ညါလံနီၤ နမၤတၢ်ဘၣ်န့ၣ် ဝံသးစူၤမၤအါထီၣ်လၢတဂ့ၤ မၤအါထီၣ်လၢတဂ့ၤနီၤ ကစၢ်ကစၢ်ကစၢ် လ့ၣ်တခိၣ်အံၤဒီး ပဆ့ၣ်နီၤယဲဖးယံာ်တလီၤယဲနီတဘျီဒီး တၢ်တဘျီညါဝဲလီၤမၤသးပရူၤကလါဒီး ကစၢ်ဧၢ ယသ့ၣ်ညါလံ နၤဒ်နသ့တၢ်အူတၢ်ဖီ တၢ်ဃိသတးန့ၣ်နီၤ နဆူညါဟ့ၣ်ယၤတၢ်ဆၢကတီၢ်နီတသီခံသီဒီး ဆူညါတသီခံသီန့ၣ်နီၤ နဖီတဖၣ်အံၤ ယဟ့ၣ်နၤ ယလဲၤဃုကၣ်နၤမ့ၢ်တဘၣ်ဘၣ်န့ၣ်နီၤ အဝဲဒၣ်ကွၢ်လၢန့ၣ်အဲၣ်ဒိးဃ့လီၤ. နတဲတိၢ်နီၣ်ဃာ်နတၢ်တဲနီၤအံၤ နလဲၤဃုန့ၢ်ယၤဖီမ့ၢ်တဘၣ်ဘၣ်ဒီး နတဲကွၢ်လၢယဃ့လီၤနီၤ. ကွၢ်လၢနဃ့လီၤယုာ် ဆးဘ့ၣ်နမ့ၢ်တမၤလၢတၢ်နီတမံၤဘၣ်န့ၣ်ကဲလီၤ. ယတမၤလၢၤဘၣ်. ဆူညါတသီခံသီသုကဘၣ်ဟဲဟ့ၣ်တပှၢ်တၢၢ်နီၤ မ့ၢ်တဟဲဟ့ၣ်ဘၣ်ဒီးသုဒွးဘၣ်. ပှၤတၢ်ဃိန့ၣ်တကၠိထီၣ်ဒီးဖးလၢပှဲၤအီၤဒုးက့ၤဝဲဒၣ်နီၤ. လၢခံတနံၤဘျီဒီး ပှၤပကတဲလၢပူၤဒီး ဖဲန့ၣ်တသီခံသီလီၤဒီး ပှၤဖးလၢပှဲၤဆ့ၣ်နီၤအိၣ်ဝဲဒၣ်လၢဖီကလီးပူၤန့ၣ်လၢအဒဲဝဲဖျၢၣ်န့ၣ်ပူၤဘျီဒီး ဖိသၣ်တဖၣ်န့ၣ်ဟဲဝဲဒၣ်န့ၣ်လီၤနီၤ. ဖိသၣ်တဖၣ်န့ၣ်ဟဲကွၢ်စုၣ်အလၢဂၢၤကပၤန့ၣ်လီၤဒီး ထံၣ်စုလိၤန့ၣ် ဟဲကၠီၤဝဲဒၣ်လၢဖီန့ၣ်လီၤနီၤ. ဟဲကၠီၤဝဲဒၣ်လၢဖီဘျီဒုန့ၣ်ဒီး ပှၤတကၠိဘျီဒီး ဖးလၢပှဲၤန့ၣ် ထံၣ်ဝဲဒၣ်လၢဖိသၣ်တဖၣ်န့ၣ် ဟဲဘျီဒုဒီး လဲၤဝဲဒၣ်လၢအအိၣ်န့ၣ်, ဖဲလီၤ ပုၢ်ဒ့သ့ၣ် သုဟဲလၢကအိၣ်, အံၤအဝဲဒၣ်နီၢ်ခုၣ်ဘိဧါ, နီၢ်ခုၣ်ဘိမ့ၢ်ဟဲကၠီၤကၣ်အံၤန့ၣ် နဖီတဖၣ်အံၤမး. အိ, တၢ်ပိာ်မုၣ်တဂၤန့ၣ် အမံၤလၢနီၢ်ခုၣ်ဘိဧါ. မ့ၢ်မ့ၢ်မ့ၢ်ကၠီ အမံၤလၢနီၢ်ခုၣ်ဘိဒီး, တၢ်ဃိသတးန့ၣ်အံၤ အဝဲလဲၤဃု ပလဲၤဃုနဖီဘၣ် ပဟဲက့ၤကၠီၤကၣ်အံၤန့ၣ်နၤမး. လီၢ်ခၢၣ်သုရဲၣ်သုတီဒီးသုတၢ်အၢၣ်လီၤယ့ၢ်မုာ်, ဘၣ်တီဝဲယၤကၠီ နဒၣ်နတၢ်အူတၢ်ဖီအိၣ်ကနၤဒီးလီၢ်ခၢၣ်, တၢ်ဃိသတးန့ၣ်ဒီး ပပာ်ဒိၣ်ပာ်ထီနၤဝဲ, အံၤပဟဲကၠီၤကၣ်အံၤနဖီမးအံၤ, အဃိသတးန့ၣ်ဒီးဘၣ်မနုၤဃိအကစၢ်တဟဲလီၤ. ဟ့ အဝဲပျံၤနၤဒိၣ်မးလီၤ, တဲဝဲဒၣ်အပျံၤနၤဒိၣ်မးအဃိသတးန့ၣ်ဒီး အဝဲဟဲကၠီၤဟ့ၣ်နၤတဘူၣ်ဘၣ်လီၤ, အမၢလၢပဟဲကၠီၤဟ့ၣ်နၤယဲန့ၣ်လီၤ. သုဟဲဘၣ်ဒီး ဟဲဝဲလီၤလၢဂၢၤသ့ၣ် ဟဲအိၣ်ဘှံးအိၣ်သါတဲတကိးအါလၢကၠီ, ကၠီနၤအံၤကၠီအိၣ်တဂၤလီၤ, စးလၢဒိၣ်အပၢၢ်တုၤလၢခါအံၤ တကိးတအိၣ်နီတဂၤယံဘၣ်, တကိးအိၣ်တဂၤန့ၣ် အဝဲလဲၤပျးသရၣ်ခံလၢတဝီဃၣ်ဃၢၤအဃိသတးန့ၣ်ဒီး အဝဲတအိၣ်တဂၤလီၤခဲန့ၣ်, တကၠိဒီးဖိသၣ်တဖၣ်န့ၣ် ဟဲဝဲလီၤပျးဝဲဒၣ်အခံန့ၣ်နီၤ, ဖိသၣ်တဖၣ်န့ၣ်လိၤလၢပုၢ်ယဲ, ဖိသၣ်တဖၣ်န့ၣ်ဟဲလီၤဒီး ဆ့ၣ်နီၤတဲတကိးဒၣ်ထံတုၤတုၤတုၤလီၤဒီးတဲဝဲဒၣ် ဝဲကၠီ, ပှၤကိးနမံၤယါလီၤ. အိ ပှၤကိးယမံၤလၢဖးလၢပှဲၤ ပုၢ်ဒ့သ့ၣ်, လၢနဲဒၣ်မ့ၢ်သုမ့ၢ်သုမံၤကၢ်လီၤ, ပှၤဃိသတးန့ၣ်ဒီး ဖိသၣ်တဖၣ်န့ၣ်ကိးပျးဝဲဒၣ်မံၤန့ၣ် တဂၤတဖျၢၣ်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 မုာ်လီၤဒီး, မ့ၢ်ကဲသုတဲပျးစါယၤဝဲဒၣ် နီၢ်ခုၣ်ဘိအဂ့ၢ်တစဲးမး သုတဲပျးတဘၣ်ယၤ, အါ နီၢ်ခုၣ်ဘိန့ၣ် အအိၣ်တဂၤလီၤ, အီၤနာ်က့အမိၢ်အပၢ်တအိၣ်ယံဘၣ်လီၤ, အဟဲအိၣ်လၢပၢၤဖဲဒီးပာ်ပုၢ်ပာ်ဝဲၢ်ပၢၤ ပာ်ပၢၤလၢဒီပုၢ်ဒီဝဲၢ်ဒ်သိးဒီဆွေဒီမျိုးယဲန့ၣ်လဲၣ် ဟဲအိၣ်ဖဲဖဲယဲန့ၣ်လီၤ. အိ ယဲန့ၣ်ဟီဧါ, အီၤန့ၣ် အတၢ်အဲၣ်တီအိၣ်လံဧါ. အတၢ်အဲၣ်တီတအိၣ်ဘၣ်ကၠီ, မ့ၢ်ဘၣ်တဲတတီန့ၣ်နီၤ မ့ၢ်အကွၢ်နၤဂ့ၤယၤသ့ၣ်ညါဘၣ်, အိ အဝဲယၢၤထီၣ်နမံၤမးမးလီၤ နဟါ လိာ်ကွဲလၢပၢၤလၢဘၣ်န့ၣ်. အိ ယဲန့ၣ်ဟီဧါ, ဝဲကၠီ, တၢ်ဖိသၣ်တဖၣ်န့ၣ်တဲအီၤ ဖဲဒုးပတၢ်အူတၢ်ဖီနီတစဲးတမီၤအံၤမး ပှၤမ့ၢ်ဘၣ်တဲတတီအံၤ, ဝဲဒၣ်ပအိၣ်ဖဲဘၣ်အံၤန့ၣ်နီၤ ပဟးလၢပှၤကျါသဲးပှၤတကွၢ်ပမဲာ်ဘၣ်နီၤ ပှၤပာ်ဆံးပတၢ်မး, တၢ်ဃိသတးန့ၣ် မၤန့ၢ်ပတၢ်အူတၢ်ဖီတခါန့ၣ်စဲးအံၤမး ဒ်သိးပှၤတပာ်ဆံးပာ်ရၢပာ်ကျၢၤပၢၤဘၣ်အဂီၢ်န့ၣ်မး. အိ သုမ့ၢ်လိၣ်ဘၣ်ဒီးဘၣ်မၤဝဲသ့နီၤ. တၢ်ဃိသတးန့ၣ်ဒီးပှၤတကၠိဘျီဒီး ဖးလၢပှဲၤန့ၣ်မၤဝဲဒၣ် မၤဘၣ်တဘၣ်သ့ၣ်ညါ ဖးလၢပှဲၤဟးတဲကြီဒီးအဝဲသ့ၣ်မၤဝဲဒၣ်ကြီကဲန့ၣ်လီၤဒီး တကၠိဒီးဖိသၣ်သ့ၣ်တဖၣ်န့ၣ်က့ၤဝဲန့ၣ်နီၤ အဝဲတဂၤတဲကြီတၢ်တမ့ၢ်အသ့ယဲ, အိၣ်ဝဲဒၣ်အိၣ်တနံၤလ့ၣ်လီၤပှီၢ်တခါန့ၣ် ဘၣ်ဒီးဘၣ်န့ၣ်အခၢးမး တဲဒၣ်ပိၢ်စၢ်န့ၣ်, လ့ၣ်လ့ၣ်အိၣ်လီၤဃံၤလီၤပှီၢ်ယဲန့ၣ်ဘျီဒုဒီး ပှၤဆိကမိၣ်ဝဲဒၣ်လၢအဝဲမၤဝဲဘျီဒီး အဝဲအမံၤဒိၣ်ထီၣ်ဝဲဖဲန့ၣ်တစဲးအိၣ် အဃိသတးန့ၣ်ဒီးလၢခံတနံၤလီၤဘျီန့ၣ်နီၤ ပှၤတၢ်တနံၤန့ၣ် ပစီၤဖီတဂၤန့ၣ်အိၣ်တဆူၣ်ဘၣ်နၤဧၢ အဃိသတးဃ့ဆါတစဲးတစဲးဘျီဒီး အဝဲဟဲဝဲဒၣ်လၢတံၤကညီအိၣ်န့ၣ်နီၤ, ဟဲလၢတံၤကညီအိၣ်ဘျီန့ၣ်နီၤ တံၤကညီမၤန့ၢ်အီၤကသံၣ်တစဲးဒီး မ့ၢ်လီၤတံၤကညီဒုးအီၣ်အီၤဝံၤလီၤဒီး တံၤကညီတဲအီၤ ကဲကဲကဲ, မံနီၤအိၣ်ဘှံးအိၣ်သါတကၠိဖိနီၤ မ့ၢ်ဝံၤမးဒီး ယကမၢဝဲဒၣ်ဖးလၢပှဲၤလဲၤဆှၢက့ၤနၤလၢနဒၢးယါနီၤ. တံၤတၢ်ဘျုးဖးဒိၣ်, တၢ်ဃိသတးန့ၣ်ဒီး ဖဲန့ၣ်ခါန့ၣ် တံၤကညီဟဲလီၤလၢဖီကျိးဘျီဒီး ဟဲတဲဝဲဒၣ်ဖးလၢပှဲၤန့ၣ် ဖးလၢပှဲၤဧၢ, တဘျီညါဒုနီၤ တၢ်ခွဲးတၢ်ယာ်ဒုဘၣ်လၢပဂီၢ်လံနၤ ဘျီညါ တၢ်ခွဲးတၢ်ယာ်ဒုကဲထီၣ်လံ, ဒီးမနုၤဒုတၢ်ခွဲးတၢ်ယာ်လဲၣ်. လၢဘၣ်န့ၣ်နီၤ ပစီၤဖီတဂၤန့ၣ် ဟဲလၢနအိၣ်လံအံၤ, ဟဲလၢနအိၣ်န့ၣ်နီၤ ဝဲယဒုးအီၣ်လီၤကသံၣ်တခါမး ဒ်သိးကသံၣ်မံဘၣ်သးယဲန့ၣ်မး ကသံၣ်မံယိယိဖိလီၤ. တၢ်ဃိသတးန့ၣ်အံၤ အဝဲဒၣ်ကဲဝဲဒၣ်တၢ်ခွဲးတၢ်ယာ်လၢနဂီၢ်လီၤအံၤ နက့ၤဆှၢက့ၤအီၤ, နက့ၤဆှၢအီၤလၢဒၢးဘျီဒုန့ၣ်ဒီး နလဲၤထီၣ်ပာ်အီၤလၢအဒၢးန့ၣ်, တၢ်တနံၤညါန့ၣ်နီၤ နၤလၢအဝဲဒၣ်ပစီၤဖီန့ၣ် နကဘၣ်မၤတုၤလၢကဲထီၣ်နီၤ တၢ်ခွဲးတၢ်ယာ်လၢနဂီၢ်လံ. အီၤန့ၣ် တုၤလၢနက့ၤဆှၢအီၤမ့ၢ်တုၤလၢဒၢးလီၤန့ၣ်နီၤ ကသံၣ်ကထီၣ်လီၤ. ကသံၣ်မ့ၢ်ထီၣ်န့ၣ် ဘၣ်သ့ၣ်သ့ၣ်န့ၣ် ကဖ့ၣ်ထုးနၤလီၤ, ကမၢလၢနမံအီၤနီၢ်ဆါလၢခါပူၤန့ၣ်, ပှၤမ့ၢ်ဘၣ်တဲတီတံၤကညီထုးထီၣ်တၢ်ကူၣ်ဝဲတၢ် မၤလီၤဝဲလၢကသံၣ်ယၤ မ့ၢ်ယၤတမ့ၢ်ယၤသ့ၣ်ညါဘၣ် တဲဝဲဒၣ်ယဲန့ၣ်လံ. တၢ်ဃိသတးန့ၣ်ဒီး ဖးကညီဒု ဖးလၢပှဲၤဒုဆိကမိၣ်ဝဲဒၣ် တၢ်အံၤဘၣ်ကဘၣ်ယၤဒၣ် တံၤကညီမၤတၢ်အံၤဒု ယပၢ်မၤတၢ်အံၤ. တၢ်ဃိသတးန့ၣ်ဒီး ဒ်သိးအပၢ်မၢအီၤအသိးဒီး အဝဲလဲၤဝဲဒၣ်န့ၣ်နီၤ မၤဝဲဒၣ်ယဲန့ၣ်, တကၠိဘျီန့ၣ်ဒီး ပှၤအဝဲကွဲထီၣ်ဝဲဒၣ် ပစီၤဖီလီၤဒီး ပစီၤဖီမံဂၢၤထၢၣ်ဘျီဒီး က့ၤဝဲဒၣ်ခံဂၤန့ၣ်, က့ၤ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  တကၠိဖိဘျီဒီး က့ၤတုၤဝဲဒၣ်လၢပဒိၣ်အဒၢးန့ၣ်နီၤ. တၢ်တနံၤန့ၣ်ဒီး ဘၣ်ဝဲဒၣ်လၢပဒိၣ်သဲးဒီး အခ့အပှၤသ့ၣ်တဖၣ်န့ၣ် လဲၤတၢ်အိၣ်တလိၣ်ယၤသ့, လၢဒၢးန့ၣ်ပှၤတအိၣ်နီတဂၤဒီး ပစီၤဖီ အတခွါမုၣ်ဝဲဒၣ်နီၢ်ဆဲးရံၤဒီးတအိၣ်က့ဘၣ်, ပှၤတအိၣ်နီတဂၤဘၣ် ပှၤခိးဟံၣ်ခိးဃီသဲးတအိၣ်နီတဂၤဘၣ်ဘျီဒုဒီး အဝဲက့ၤထီၣ်ယီၤဝဲဒၣ် က့ၤထီၣ်ဆှၢဝဲဒၣ်ပစီၤဖီန့ၣ်လၢဒၢးပူၤန့ၣ်နီၤ. က့ၤထီၣ်တုၤလၢဒၢးဘျီန့ၣ်နီၤ ကသံၣ်န့ၣ်စးထီၣ်ဂဲၤပစီၤဖီလံနီၤ. ဖဲန့ၣ်ပစီၤဖီန့ၣ်မိၣ်သးမံန့ၣ်လီၤ. ပစီၤဖီမိၣ်သးမံဘျီဒုဒီး အဝဲမံခ့ဘၣ်သးလီၤဒီး အဝဲဖီၣ်တံၢ်ဝဲဒၣ် ဖးလၢပှဲၤန့ၣ်နီၤ. ဖါလၢပှဲၤဧၢ, က့ၤဆှၢယၤလၢခါဧိၤဒံးမး, ဝံသးစူၤလီၤ. နီၢ် ယကက့ၤဆှၢနၤဒၣ်ဝဲ, တၢ်ကိးဝဲဒၣ်လၢနီၢ်ပစီၤဖီဧၢ, နီၢ်ပစီၤဖီ ယက့ၤဆှၢနၤဒၣ်ဝဲနီၤ. တၢ်အဃိသတးန့ၣ်ဒီး ပှၤဝဲက့ၤတွဲဝဲဒၣ်ကယီကယီကယီလၢတုၤဝဲဒၣ်လၢပစီၤဖီအခါဧိၤန့ၣ်နီၤ. တုၤလၢပစီၤဖီအခါဧိၤဘျီဒီး ပစီၤဖီန့ၣ်ကသံၣ်ထီၣ်ဘျီန့ၣ်ဒီး အဝဲမံဘၣ်သးန့ၣ်နီၤ. ဖဲန့ၣ်ခါန့ၣ်နီၤ ဖါလၢပှဲၤဟးဃုကွၢ်ဝဲဒၣ်ဟံၣ်ဖျၢၣ်ပူၤန့ၣ် ပှၤတအိၣ်ဝဲနီတဂၤဂၤဘၣ်လီၤနီၤ. ပှၤတအိၣ်နီတဂၤလီၤဒီး အဝဲကွၢ်လီၤဝဲဒၣ်ပစီၤဖီန့ၣ်နီၤ. ပစီၤဖီတဂၤဒီးမံဘၣ်သးလံနီၤ. ကွၢ်လီၤဝဲဒၣ်ဒီး အ့ ဒိၣ်တၢ်ဒီးဂ့ၤ, အက့ၢ်အဂီၤဒီးဂ့ၤနီၤ, ပညၣ်ဖိဝါဝါ သးနါပှၢ်ကဖိကဖိ ပှၤတၢ်အံၤဒီးလီၤအဲၣ်ဂ့ၤမး. ဘၣ်ဆၣ်န့ၣ် ဖါလၢပှဲၤန့ၣ် သးအိၣ်ဝဲလၢအကမၤကမၣ်တၢ်အဃိသတးန့ၣ်နီၤ, အဝဲတဲလီၤသးညါ ဖုတလၣ် ဖုတလၣ် မ့ၢ်ကဲထီၣ်သးနီတမံၤတဂ့ၤ, ဖုတလၣ် ဖုတလၣ် မ့ၢ်ကဲထီၣ်သးနီတမံၤတဂ့ၤ, ဖုတလၣ် ဖုတလၣ် ကဲထီၣ်သးနီတမံၤတဂ့ၤ. ဖဲန့ၣ်ခါန့ၣ်နီၤ ပှၤအိၣ်လၢကြဲးပိာ်ပှၤဆီကွၢ်အီၤတဂၤဒီး အဝဲတသ့ၣ်ညါဝဲဒၣ်ဘၣ်နီၤ. အဃိသတးန့ၣ်ဒီး အဃိသတးန့ၣ်တကၠိဘျီဒ်န့ၣ်နီၤ ဖါလၢပှဲၤန့ၣ် ဟးက့ၤထီၣ်ဝဲဒၣ်လၢခါဧိၤန့ၣ်လီၤနီၤ. ဟးက့ၤထီၣ်လၢခါဧိၤဘျီဒီး ဘၣ်တိၢ်နီၣ်ဝဲဒၣ်ဒီးပှၤကွၢ်စူၣ်အီၤတဂၤန့ၣ်လီၤနီၤ. ပှၤကွၢ်စူၣ်အီၤတဂၤန့ၣ်ဒီး ဘၣ်ဝဲဒၣ်လၢနီၢ်ဆဲးတဂ့ၤန့ၣ်လီၤနီၤ. နီၢ်ကီၢ်ကီၢ်န့ၣ် အဝဲခီၣ်ထံးခါအဝဲဟးက့ၤန့ၣ် တထံၣ်ဝဲဒၣ်လၢဟံၣ်ပူၤန့ၣ် ပှၤအိၣ်နီတဂၤဘၣ်. တၢ်မၤဖဲန့ၣ်ခါန့ၣ်နီၤ ပှၤအိၣ်ဝဲတဂၤနီၤ အဝဲသ့ၣ်တထံၣ်ဘၣ် ဘၣ်လၢနီၢ်ဆဲးတဂ့ၤန့ၣ်လီၤနီၤ. နီၢ်ဆဲးတဂ့ၤထံၣ်ဝဲဒၣ်လၢအဝဲအိၣ်လၢ ကြဲးပိာ်ဟဲဝဲလီၤခါန့ၣ်နီၤ နီၢ်ဆဲးတဂ့ၤန့ၣ် ဆီကွၢ်စူၣ်မး မ့ၢ်အဝဲကမၤဝဲဒၣ်ပစီၤဖီတၢ်တမံၤမံၤဧါ, မ့ၢ်ကမၤပစီၤဖီတၢ်တမံၤမံၤဧါ, နီၢ်ဆဲးတဂ့ၤန့ၣ် ကွၢ်စူၣ်ဝဲဒၣ်ဃဲဃဲတုၤလၢအဝဲဟးက့ၤထီၣ်တမၤဝဲဒၣ်နီၢ်ဆဲးတဂ့ၤတၢ်နီတမံၤဘၣ်, နီၢ်ဆဲးတဂ့ၤတမၤဝဲဒၣ်ပစီၤဖီတၢ်နီတမံၤဘၣ်ဘျီဒ်န့ၣ်ဒီး ဖဲန့ၣ်ခါမးဒီး နီၢ်ဆဲးတဂ့ၤန့ၣ် လိၣ်ဖျါအသးန့ၣ်လီၤ. ဟၢ ပြူၢ်ကလာ်ဟးက့ၤ, မုၢ်ဂုယဟဲဝဲလီၤခါပှၤတအိၣ်နီတဂၤဒီး ဆိကမိၣ်သးမ့ၢ်သုလဲၤသုက့ၤဖဲလဲၣ်ဒီး ဟံၣ်ဖးဒိၣ်ဒီတဖျၢၣ် ပှၤကဟဲအီၣ်ထီၣ်အီၣ်ဃိဘၣ်ဖုးတၢ်မး. တၢ်အဃိသတးန့ၣ်ဒီး ကဲကဲကဲ ဆဲးတဂ့ၤ လဲၤနီၢ်လိၣ်လၢတဂ့ၤန့ၣ် ဟါ ကွၢ်စူၣ်အံၤန့ၣ် ပစီၤဖီန့ၣ် အဝဲယကက့ၤလီၤ ပှၤအိၣ်လၢဟံၣ်ပူၤခံဂၤယဲအံၤတကြၢးယံၣ်ဘၣ်, တၢ်အဃိသတးန့ၣ် ယကက့ၤလီၤနီၤ. ဖဲန့ၣ်ခါမးဒီး အဝဲတကၢထီၣ်ခံဒီးက့ၤဝဲဒၣ်နီၤ. ဘၣ်ဆၣ်န့ၣ်နီၤ နီၢ်ဆဲးတဂ့ၤဒီးကွၢ်ထွဲအခံဒီးတၢ်သယုၢ်သညိန့ၣ်လီၤ. မ့မ့ၢ်ပစီၤဖီဒီးမံဘၣ်သးလၢခါဧိၤန့ၣ် ဃဲဃဲဃဲယါနီၤ တဲအဖိစၢ်န့ၣ် ယတဲဒၣ်ဒုးချ့တလၢနီၤ ဃ့ဝံသးစူၤသုလီၤ. ချ့ဒီးချါမၤတဘၣ်ဘၣ် တဲလၢညီနုၢ်ယဲလဲၤယဲလီၤ. အဃိသတးန့ၣ်ဒီး မ့ၢ်ကနၣ်မ့ၢ်ချ့တလၢဒီး ဃ့ဝံသးစူၤသု. တၢ်အဃိသတးန့ၣ်ဒီး ပှၤတုၤလၢခံတနံၤဘျီဒ်န့ၣ်နီၤ အဝဲဟးက့ၤဘျီန့ၣ်နီၤ အသရၣ်စံးဝဲဒၣ်အီၤန့ၣ်နီၤ တံၤကညီန့ၣ်စံးဝဲဒၣ်အီၤလီၤဒုဒီး တံၤကညီစံးအီၤ ဖါလၢပှဲၤ ဖဲမဟါဂၤနၤဒီးနီၢ်ဆဲးတဂ့ၤကဲထီၣ်တၢ်မံၤမံၤဧါ. ကဲထီၣ်နီတမံၤဝဲလဲၣ် သရၣ်ဧၢ ယသးအၢလၢကကဲထီၣ်န့ၣ် ပှၤယဘၣ်ထံယသးညါပှၤတဃဲး ဒီးညၣ်ဖိဝါဝါဖိသးနါပှၢ်ကဖိကဖိဒုဒီး တၢ်ဒ်သိးအဝဲကဲမုၣ်ကမဲတဘျီနာ်က့ ဒိၣ်တၢ်တမ့ၢ်လၢအၢဒံး. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်ဒီး အဝဲတဲသရၣ်တကဲထီၣ်နီတမံၤဒံးဘၣ် သရၣ်ဧၢ, တၢ်မ့ၢ်ယတမၤအီၤတၢ်နီတမံၤဘၣ် မၤတဘူၣ်ဘၣ်မး တကြၢးဘၣ်အဃိသတးန့ၣ် ယတမၤတၢ်နီတမံၤဘၣ်. ဒီးနတမၤယယလဲၣ် ယတဲနၤဝံၤလံဒီး မၤတုၤလၢကဲထီၣ်မ့ၢ်ဧါ. ဒီးအဝဲဒၣ်သရၣ်ဧၢ ဃ့ဝံသးစူၤနၤလီၤ ပှၤယမၤယသးတလီၤဘၣ် တၢ်အဃိသတးန့ၣ်ဒီး ယတမၤတၢ်နီတမံၤဘၣ်လီၤ. နၤအံၤနီၤ နကဲလၢယပျဲၢ်တဂၤ ယမၢလီၤနၤတဘျီဘျီနမၤယဲအံၤ ခံဘျီဘျီနမၤယဲအံၤ သးကစၢ်ကလဲၤမၤလီၤတဘျီညါအံၤ. အဃိသတးန့ၣ်ဒီး အသရၣ်စံးအံၤလီၤလၢကီၢ်လၤဒ့ဘျီဒီး အသရၣ်လဲၤဝဲဒၣ်န့ၣ်နီၤ. အသရၣ်လဲၤလဲၤလဲၤလီၤဒီး ပကတဲလဲၤလဲၤတစဲးဖိဘျီဒီး အသရၣ်ပၢၢ်ထီၣ်ဝဲဒၣ်န့ၣ်နီၤ. အသရၣ်ပၢၢ်ထီၣ်ဘျီဒီး ဟဲက့ၤထီၣ်လၢအစုလိၤန့ၣ် ကၠီၤဝဲဒၣ်လၢတၢ်ဘိၣ်တဘိၣ်နၤဧၢ, တၢ်ဘိၣ်တဘိၣ်န့ၣ်ဖးဒိၣ်ညါ, အတယၢၢ်ဒီးဘၣ်ဖးဃၢညါ, တကၠိၢ်ဘျီန့ၣ်နီၤ အဝဲတတဲအသရၣ်တၢ်နီတမံၤဘၣ်, အသရၣ်သ့ၣ်တတဲအီၤလၢၤယံၤဘၣ်, တၢ်အသရၣ်တံၤကညီန့ၣ်ပှံၢ်ထီၣ်ဝဲ, အသရၣ်တံၤကညီမၢအီၤတကျၢၤဘၣ်အဃိသတးန့ၣ် အသရၣ်ပှံၢ်ထီၣ်ဝဲ. တၢ်အဃိသတးန့ၣ်ဒီး တကၠိၢ်ဘျီန့ၣ် အသရၣ်န့ၣ် ဟးထီၣ်ဟးလီၤဒီးဟံၣ်ဖျၢၣ်န့ၣ်ပူၤန့ၣ် ဝ့ၢ်ဝီၤဝ့ၢ်ဝီၤဒီး တၢ်ဘိၣ်တဘိၣ်န့ၣ်မ့ၢ်အကဘၣ်လဲၤပာ်ဝဲဖဲလဲၣ် ကဘၣ်လဲၤပာ်ဝဲဖဲလဲၣ်, တကၠိၢ်ဘျီဒီး အဝဲဆ့ၣ်နီၤဆိကမိၣ်ဒၣ်တကၠိၢ်, အဝဲတတဲအီၤလၢအပျဲၢ်ယံၤဘၣ်, အပျဲၢ်န့ၣ်တတဲအီၤယံၤဘၣ်, ဖးလၢပှဲၤန့ၣ်တတဲအီၤလၢၤယံၤဘၣ်. တကၠိၢ်ဘျီဒီး အဝဲထၢထီၣ်တၢ်ဘိၣ်တဘိၣ်န့ၣ်ဘျီဒီး အဝဲလဲၤလီၤဝဲဒၣ်လၢအဝဲဒၣ်ဖီကျိးပူၤန့ၣ်လီၤနီၤ. လဲၤတုၤလၢဖီကျိးလီၤဒီး မၤသးဒ်သိးလၢအဝဲခူၣ်လီၤတၢ်ပူၤတမံၤနၤဧၢ, မၤသးဒ်သိးလၢအဝဲခူၣ်လီၤတၢ်ပူၤတမံၤဘျီဒီး အဝဲ ဝၤဘၢလီၤဝဲဒၣ်ထၢၣ်တၢ်ဘိၣ်တဘိၣ်ဖဲ အဝဲဟဲက့ၤထီၣ်ကၠီၤဝဲတခါလီၤဒီး ဝၤဘၢလီၤဝဲဒၣ်လီၤ ဟဲက့ၤထီၣ်ဃဲ ဟဲက့ၤထီၣ်လီၤဒီး အဝဲတတဲအီၤဒီးအပျဲၢ်ယံၤဘၣ်နီၤ, မၤသးမ့ၢ်လီၤတကၠိၢ်ဘျီန့ၣ်နီၤ ပှၤ ပဒိၣ်ပှၤတၢ်အိၣ်တၢ်ယၢၤ ပဒိၣ်ဒီးအခ့အပှၤသ့ၣ်တဖၣ်န့ၣ်ဟဲလံနီၤ, အခ့အပှၤတဖၣ်န့ၣ် ကအိၣ်အဂၤ 20 ညါသိးဟဲလံနီၤ, ဟဲလၢတံၤကညီဒၢးလံယန့ၣ်, ဟဲတုၤလၢတံၤကညီဒၢးဘျီဒီး တံၤကညီတဲဝဲဒၣ် မ့ၢ်လီၤပဒိၣ်ဝဲတၢ်နံၤညါအံၤ နဟဲလၢကအိၣ်လီၤဆီလီၤဆးလးဘၣ်မနုၤလဲၣ်. ဘၣ်မနုၤလဲၣ် တၢ်နီတမံၤဒံးဘၣ်နီၤ, တၢ်မၤဟီဒီး ပကဃုကွၢ်နဟံၣ်ပူၤတကၠိၢ်ဖိတလီၢ်ဖိယါနီၤ, ပဃုကွၢ်နဟံၣ်ပူၤတကၠိၢ်တလီၢ်ဖိမ့ၢ်ဘၣ်မးန့ၣ်ဒီး အဝဲဒၣ် မ့ၢ်ဘၣ်မးဒီး ပကတဲနၤယါ ဘၣ်မနုၤအဃိပဟဲလံ ဘၣ်မနုၤအဃိပဟဲလံလဲၣ်. ဒီးသုကဟးဃုလၢဟံၣ်ပူၤဘၣ်မနုၤလဲၣ်. တဘၣ်နီတမံၤဧါ, ပကစၢ်ကဃုလီၤ, နတၢ်ဖိတၢ်လံၤမ့ၢ်အိၣ်ဒီး ပတဟံးနတၢ်တၢ်နီတမံၤဘၣ်. တၢ်အဃိသတးန့ၣ်ဒီး ပဒိၣ်ပပှၢ်တဂၤန့ၣ် မၢလီၤဝဲဒၣ်အပျဲၢ်န့ၣ်လီၤနီၤ, မၢလီၤဝဲဒၣ်အပျဲၢ်ဟးဃုဝဲဒၣ်ဟံၣ်ပူၤန့ၣ်လီၤနီၤ. ဖဲန့ၣ်ခါန့ၣ်နီၤ ဖါလၢပှဲၤဒုးဆိကမိၣ်မ့ၢ်မနုၤဒုးကဲထီၣ်သးလၢဒၣ်အံၤ ယနၢ်တပၢၢ်လၢၤလဲၣ်နီၤ. တၢ်မုာ်ခီန့ၣ်နီၤ အဝဲကွၢ်ဝဲဒၣ်လၢအသရၣ်မဲာ်န့ၣ်နီၤ လၢအသးပူၤန့ၣ်ဟဲပၢၢ်ထီၣ်ဝဲဒၣ်တခါလီၤနီၤ. အခိၣ်နူာ်ပူၤန့ၣ် ဟဲပၢၢ်ထီၣ်ဝဲဒ်သိး အဝဲထံၣ်ဝဲဒၣ်အသရၣ်တဂၤန့ၣ်, စးထီၣ်ဖဲအဝဲတဲဝဲဒၣ်လၢ အသးမၢလီၤနၤတကျၢၤဘၣ် သးကစၢ်ကမၤလီၤ. တၢ်ဃိသတးန့ၣ်ဒီး အဝဲထံၣ်ဝဲဒၣ်ယဲန့ၣ်မ့ၢ် စးထီၣ်ထံၣ်ဝဲဒၣ်ဖဲန့ၣ်, ထံၣ်ဝဲဒၣ်လၢ အသရၣ်န့ၣ်လဲၤဝဲဒၣ်လၢ ပဒိၣ်ပပှၢ်ဒဲးဘျီလၢ လဲၤအီၣ်ဃုာ်န့ၢ်ဝဲဒၣ်ထူဖိလွဲဖိထံဖှံၣ်အဖဲသ့ၣ်တဖၣ်န့ၣ်လီၤနီၤ. တၢ်ထူးတၢ်တီၤသ့ၣ်တဖၣ်န့ၣ်ဒီး ဖဲထၢၣ်တဘိန့ၣ်ပူၤလီၤနီၤ. ဟးက့ၤကၠီၤဝဲဒၣ်လၢဟံၣ်ဘျီဒီး ဟးပာ်ဝဲဒၣ်အလီၢ်တဘၣ်ဒီး လဲၤခူၣ်လီၤဝဲဒၣ်လၢကရၢၢ်ဝံၤယဲန့ၣ်လီၤနီၤ. အဝဲထံၣ်ယဲန့ၣ်ဘျီဒီး အဝဲကွၢ်ဝဲဒၣ်အသရၣ်မဲာ်န့ၣ်, တၢ်ဒုးတၢ်ကမၣ်ထီၣ်လံဧါသု တဘျီညါအံၤဒုး. အဃိသတးန့ၣ်ဒီး ပှၢ်တကၠိဘျီန့ၣ်နီၤ ပှၢ်ပဒိၣ်ပပှၢ်အခ့အပှၤတဖၣ်န့ၣ် ဟးလူၤဃုဝဲဒၣ်တၢ်ဖဲဟံၣ်ဝံၤလဲၤလိၤန့ၣ် ဃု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 လီၤဒီး ဃုတဘၣ်နီတမံၤဘၣ်. ဝဲရၣ်ဧၢနၤ ပတထံၣ်တၢ်နီတမံၤဘၣ်နၤ. မ့ၢ်တထံၣ်ဘၣ် နသုလဲၤဟးဃုကွၢ်လၢဟံၣ်ပူၤ ဟံၣ်ဖီလာ်သဲး ဒ်သိးလၢကရၢၢ်ဝံၤသဲးတခွံတခွါဟးဃု မ့ၢ်ထံၣ်တၢ်တမံၤမံၤန့ၣ် ဟးက့ၤကၠီၤ. တၢ်ဃိသတးန့ၣ်ဒီး ပှၢ်အခ့အပှၤအဂၤ 20 ဘျဲၣ်ဒီး အမဲာ်သၣ်ချံအိၣ်တဂၤခံတိၢ်တဂၤခံတိၢ်လီၤဒီး အဂၤ 20 ဘျီဒီး မဲာ်သၣ်ချံအိၣ်ဝဲဒၣ်ဒီဒူၣ်န့ၣ်နီၤ. တၢ်ဃိသတးန့ၣ်ဒီး တဃုဟးဃုဝဲတဂၤတဂၤလီၤ တဃုတထံၣ်တဂၤထံၣ်ဝဲဒၣ်တဂၤန့ၣ်နီၤ. အပျဲၢ်လၢဝဲတဂၤထံၣ်ဝဲဒၣ် တၢ်တခါအံၤလီၤဃာ်လၢပှၤဟဲခူၣ်လီၤဝဲသီသီနၤ လၢဝဲဒၣ်ဖီကရၢၢ်ပူၤန့ၣ် ထံၣ်ဝဲဒၣ်လၢပှၤဟဲခူၣ်လီၤဝဲသီသီဘျီ လီၤဃာ်လၢပှၤဟဲခူၣ်လီၤဝဲဒၣ်သီသီတမံၤနၤ. တၢ်ဃိသတးန့ၣ်ဒီး အဝဲကိးဝဲဒၣ်အသရၣ်န့ၣ်လီၤနီၤ ဝဲဒၣ် လၢဘၣ်အံၤနၤ ဟီၣ်ခိၣ်ခါအံၤနီၤ လီၤဃာ်လၢပှၤဟဲခူၣ်လီၤဒၣ်ဝံၤသီသီတခါနၤ. တၢ်ဃိသတးန့ၣ်ဒီး ဟဲကွၢ်စါဒံးမး. ဖဲန့ၣ်ခါန့ၣ်နီၤ ဝဲဒၣ်ပဒိၣ်တဂၤန့ၣ်လဲၤကွၢ်လီၤဒီး ပှၤတၢ်အိၣ်တဂၤန့ၣ်ကွၢ်လီၤ နီၢ်ဆဲးရံၤအပၢ်န့ၣ်မးနီၤ. နီၢ်ဆဲးရံၤပၢ်ကွၢ်ဝဲဒၣ် အဃိသတးန့ၣ် ကဲ ဒ်သိးကလီၤတံၢ်အဂီၢ်န့ၣ် ပခူၣ်ဒံး. အဃိသတးန့ၣ်ဒီး အဝဲသ့ၣ်ခူၣ်ထီၣ်ဝဲဒၣ်န့ၣ်နီၤ. ခူၣ်ထီၣ်ဝဲတဘျီဒ်န့ၣ်ဒီး ထံၣ်ဝဲဒၣ်တၢ်ဘိၣ်တဘိၣ်ဃီဖဲတံၤကညီလဲၤခူၣ်လီၤန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ဖးလၢပှဲၤဒုး တၢ်ကိၢ်ထီၣ်လံ ဘၣ်န့ၣ်ဒီး တကၠိလီၤဒီး ပဒိၣ်တဂၤန့ၣ်နီၤ ပှၤတၢ်အိၣ်ဝဲဒၣ်နီၢ်ဆဲးရံၤအပၢ်န့ၣ်တဲဝဲဒၣ် ကဲ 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 သုဒီပျဲၢ်ဒီသရၣ်ခံဂၤအံၤနီၤ ဟဲက့ၤပၠးပခံလၢအံၤနီၤ ဝဲဒၣ်သုတၢ်ကမၣ်အိၣ်လံ. သုတၢ်ကမၣ်အိၣ် ခီပညီသုအီၣ်ဃုာ်တၢ်အဃိသတးန့ၣ်ဒီး သုဒီပျဲၢ်ဒီသရၣ်ခံဂၤ ကဘၣ်မ့ၢ်ဒ်သိးသိးလီၤ တဖှဲးဃီလီၤ. တၢ်အဃိသတးန့ၣ်နီၤ ကဘၣ်မၤသံသုန့ၣ်လီၤနီၤ. ပှၤဖီၣ်စၢၤထီၣ်ဝဲဒၣ်ဒီပျဲၢ်ဒီသရၣ်စုခံဂၤန့ၣ်လီၤဒီး ဖးလၢပှဲၤဟီဒုးလၢ တပာ်ဘၣ်နာ်ဂ့ၤဒီး ပှၤတဲလၢအသရၣ်လၢအကစၢ်အဃိသတးန့ၣ်ဒီး ပှၤဖီၣ်ဝဲဒၣ်ခံဂၤန့ၣ် ဘၣ်လဲၤပၠးဝဲဒၣ်အသရၣ်ခံန့ၣ်လီၤနီၤ. လဲၤတုၤဝဲဒၣ်လၢပဒိၣ်ပပှၢ်တၢ်လီၢ်လီၤဒီး ပဒိၣ်ပပှၢ်ဖီၣ်စၢၤဂၤသုခံဂၤန့ၣ်လၢအဝဲသ့ၣ်ခီၣ်ထံးန့ၣ်နီၤ. အဃိသတးန့ၣ်ဒီး စးထီၣ်ဖဲန့ၣ်န့ၣ် တၢ်တနံၤန့ၣ် တၢ်လၢမုၢ်ဟါလီၤ ပှၤက့ၤကိးသုတုၤလၢမုၢ်ဟါလီၤဘျီဒီး ပှၤတဲဝဲဒၣ် ကဲ ခဲခါအံၤန့ၣ်နီၤ နသု တၢ်ကမၣ်အိၣ်ဒုးပသ့ၣ်ညါလံ ဖးလၢပှဲၤ ပဒိၣ်ဝဲဒၣ်နီၢ်ဆဲးရံၤအပၢ်န့ၣ်မ့ၢ်တဲဝဲဒၣ် ဖးလၢပှဲၤ နၤရ့နတပာ်ဘၣ်န့ၣ် ယသ့ၣ်ညါလီၤတံၢ်လီၤ. တၢ်ဃိသတးန့ၣ် ခဲခါအံၤ လၢနသရၣ်တဂၤအံၤ အတၢ်ဖံးတၢ်မၤအဃိန့ၣ်နီၤ နကဘၣ်သ့ၣ်ညါအါလၢကတၢၢ်လီၤ. နၤန့ၣ်နအိၣ်လၢၤအီၤစးလၢနီၢ်ဆံးခါ တုၤလၢနီၢ်ဒိၣ်ဒီး တၢ်အဃိသတးန့ၣ် နကဘၣ်သ့ၣ်ညါအဂ့ၢ်ခဲလၢာ်ခဲဆ့လီၤ. အဃိသတးန့ၣ်နီၤ တဲပၠးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤခဲလၢာ်ခဲဆ့ ဒ်ပှၤကမျၢၢ်ဖိသ့ၣ်ဟဲကွၢ်တၢ်ဒီဒူၣ်အံၤ, တၢ်အဃိသတး ပှၤတဝီဖိသ့ၣ်ဟဲကွၢ်တၢ်ဒီဒူၣ် နကဘၣ်တဲပၠးဝဲဒၣ်လၢမိၢ်မိၢ်နီၢ်နီၢ်လီၤနီၤ. တၢ်အဃိသတးန့ၣ်ဒီး ဖဲန့ၣ်ခါန့ၣ်နီၤ ဖးလၢပှဲၤန့ၣ်ကွၢ်ဝဲဒၣ် လၢန့ၣ်ဟီဒီးအပၢ် လၢတကပၤအီၤဒ်န့ၣ်ဒီးပှၤကမျၢၢ်ဖိနီၤ. အဃိသတးန့ၣ်ဒီး ယမ့ၢ်တဲလၢတၢ်မ့ၢ်တၢ်တီဒီး ပှၤကမၤသံဝဲဒၣ်ယပၢ်လီၤနီၤ. ယပၢ်လၢအကွၢ်လုၢ်ဒိၣ်ထီၣ်ယၤ, တမ့ၢ်အိၣ်ဖျဲၣ်လီၤယၤဘၣ်နာ်က့ တမ့ၢ်ကဲယပၢ်တံၢ်နီၢ်ဘၣ်နာ်က့ အဝဲလုၢ်ဒိၣ်ထီၣ်ယၤ. ယမ့ၢ်တဲလၢတၢ်မ့ၢ်တၢ်တီဒီးနီၤ ပှၤကမၤသံဝဲဒၣ်ယပၢ်, ယမ့ၢ်တဲလၢဃၣ်ဃၢၤဒီး ပှၤကမၤဃုာ်လၢယၤလီၤ. တၢ်အဃိသတးန့ၣ်ဒီး ပှၤကမၤသံဃုာ်လၢယၤလီၤ. တၢ်အဃိသတးန့ၣ် သးကဘၣ်တဲဒ်လဲၣ်နီၤ. အဃိသတးန့ၣ်ဒီး အဝဲတဲဝဲဒၣ် နီၢ်ဆဲးရံၤအပၢ်န့ၣ် ဖါတံၢ်ဧၢနီၤ အဝဲပဒိၣ်ဧၢ, နစးဆိလၢယဖါတံၢ်န့ၣ် ဘၣ်မနုၤအဃိအဝဲလဲၤဃုာ်တၢ်တခါအံၤလဲၣ်နီၤ, ဘၣ်မနုၤအဃိဃုာ်တၢ်ယဲလဲၣ်န့ၣ်. အဃိသတးန့ၣ်ဒီး ပှၤပဒိၣ်န့ၣ်စးဝဲဒၣ်န့ၣ် ကဲ တံၤကညီ ခဲခါအံၤဒုးနီၤ ဝဲဒၣ်ဖးလၢပှဲၤမ့ၢ်ယစးဆိနၤအဃိသတးန့ၣ် နတဲပၠးတထံၣ် တၢ်တခါအံၤန့ၣ်နီၤ ယလဲၤဃုာ်တမ့ၢ်ဘၣ်, မ့ၢ်ဘၣ်တဲတီတီန့ၣ် ဒ်သိး ယဒွးကွၢ်နၤန့ၣ်မး အဝဲဒၣ်ပဒိၣ်, ဝဲဒၣ်ဖဲန့ၣ်တံၤကညီန့ၣ်တဲဝဲဒၣ်မး, ဖဲယဒွးကွၢ်နၤအခါန့ၣ် ယထံၣ်ဒ်သိးလၢတၢ်ထူးတၢ်တီၤတခါအံၤမ့ၢ်အိၣ်လၢနၤန့ၣ် မၤသးဒ်သိး နအိၣ်တစူၢ်အိၣ်တချ့ဘၣ်, တၢ်အဃိသတးန့ၣ်ဒီး ယလဲၤဃုာ်န့ၣ်နီၤ, ယလဲၤဃုာ်န့ၣ် ယတကပာ်လီၤသးလၢယသိဘၣ်နီၤ, တၢ်အဃိသတးန့ၣ် ယလဲၤခူၣ်လီၤဘၣ်လၢအဝဲဒၣ်ဟီၣ်ခိၣ်ဖီလာ်န့ၣ်လီၤ. ဒ်သိးတၢ်ထူးတၢ်တီၤသ့ၣ်တဖၣ်အံၤ နမ့ၢ်ခူၣ်လီၤလၢအဝဲဒၣ်ဟီၣ်ခိၣ်ဖီလာ်မးဒီး ဒ်သိးအကခုၣ်ယုၢ် အန့ၣ်မးဒီးနကပူၤဖျဲးလၢတၢ်ဆူးတၢ်ဆါန့ၣ်လီၤ. ဖဲန့ၣ်ခါန့ၣ်ဒီး တံၤကညီတဲဝဲ နတၢ်အံၤ နလံၣ်ဒၣ်အလၢာ်လၢယၤလဲၣ်, နလံၣ်ဒၣ်အိၣ်ယၤ, တၢ်အံၤနတၢ်ကူၣ်ခဲလၢာ်ခဲဆ့လၢ်. ဖဲန့ၣ်ခါန့ၣ်မးဒီး ကဲဖးလၢပှဲၤ နပၢ်ဒုးတဲယဲန့ၣ် မ့ၢ်ယၤတမ့ၢ်ယၤဒီး ကွၢ်လၢနၤလီၤအံၤ နကစၢၢ်တဲယဲလဲၣ်အံၤ. ဖဲန့ၣ်ခါန့ၣ်မးဒီး ဖးလၢပှဲၤန့ၣ်တဲဝဲဒၣ် ယပၢ်တဲန့ၣ်အမ့ၢ်လီၤ. ယပၢ်တဲန့ၣ်မ့ၢ်လီၤ. OK မ့ၢ်ယဲန့ၣ် နပၢ်တဲန့ၣ်မ့မ့ၢ်န့ၣ်နီၤ ယၤန့ၣ် ယကကဲဝဲဒၣ်ပှၤတဂၤလၢအဲၣ်ဒိးစံၣ်ညီၣ်တၢ်လၢအတီလီၤ. တၢ်အဃိသတးန့ၣ် နပၢ်တဲဝဲဒၣ်န့ၣ် မ့မ့ၢ်လၢအတီန့ၣ်နီၤ ယၤဒုးယတနာ်အီၣ်ဝဲဒၣ်တၢ်အူတၢ်ဖီသဲး တၢ်ကၢ်တၢ်ဒွးတၢ်နီတစဲးဘၣ်. အဃိသတးန့ၣ် မ့ၢ်ယဲန့ၣ် နတဲဒၣ်န့ၣ်တီဧါတတီဧါန့ၣ် နကလီ နကပြၢလၢယၤတမံၤမံၤဧါ, နကလီတၢ်လၢယၤတမံၤမံၤဧါ. ဒီးလီမး အဝဲလီမး ဒီးပဒိၣ်ဧၢနီၤ အဝဲတဲဝဲဒၣ်နီၢ်ဆဲးရံၤအပၢ်န့ၣ်မး ဖးလၢပှဲၤန့ၣ်တဲဝဲဒၣ် နမ့ၢ်အဲၣ်ဒိးလီဒီးလီယၤ. ခါခါဒ်နီၤ နဃ့ဘှံးယၤလံနီၤ, နဃ့ဘှံးယၤလံ ယကမၢနပီဝဲဒၣ်တၢ်တမံၤ, နပီမ့ၢ်ဘၣ်န့ၣ်နီၤ အဝဲဒၣ်န့ၣ် နၤဒီးနပၢ်ခံဂၤအံၤန့ၣ် ယတမၤသံသုနီတဂၤဂၤဘၣ်, လၢနပီမ့ၢ်တဘၣ်ဘၣ်ဒုနီၤ နသုခံဂၤဒု ယကကိးသုကိးခံဂၤလၢာ်လီၤ. ပှၤတၢ်အိၣ်ဖုပှၢ်တဂၤန့ၣ်တဲလီၤယဲန့ၣ်ဘျီဒုဒီး မၤဘၣ် နဘူးဧါ ဘူးဖးလၢပှဲၤတဲဘူး ဘူးဒီးဘူးဝဲဒၣ်န့ၣ်နီၤ. ဖဲန့ၣ်ခါန့ၣ်နီၤ ပှၤဒီတဝီသ့ၣ်တဖၣ်န့ၣ် ဟဲကွၢ်ဝဲဒၣ်ဒု ဆိကမိၣ်ဝဲဒီးတၢ်ဖိသၣ်တဂၤအံၤဒီး ညါဘီဘီၣ်ဖိဒီး ဃ့ဘှံးမးလၢပဒိၣ်ပပှၢ်ညါထံၣ် တၢ်အံၤဒု ကဘၣ်သံ အဲၣ်ဒိးသံအဃိသတးန့ၣ် ဃုထီၣ်ကျဲဧါသုနီၤ. ပှၤဒီတဝီဖိတဲန့ၣ်ဘျီဒုန့ၣ်နီၤ ပဒိၣ်န့ၣ်တဲထီၣ်ဝဲဒၣ် ကဲ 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 ခဲမုၢ်ဆ့ၣ်မးဟဲကွၢ်ကဒီးနီၤ တၢ်တဟါညါမုၢ်ဟါလံအဃိသတးန့ၣ် ပတမၤတၢ်နီတမံၤဧါ. ခဲဂီၤမးနီၤ အံၤ ဝဲဒၣ်ဖးလၢပှဲၤလၢယၤ အတၢ်ပြၢန့ၣ်ကစးထီၣ်ဝဲဒၣ်န့ၣ်လီၤနီၤ. ပှၤယံာ်လီၤဒီး ပှၤတဝီဖိသ့ၣ်တဖၣ်န့ၣ် က့ၤလၢာ်ကၠီပျီနီၤ လၢဂီၤခီဘျီန့ၣ်နီၤ. ဂီၤခီဘျီဒု ပှၤလဲၤကိးလီၤသုလၢတၢ်လူၢ်ခိၣ်တလိၣ်လံနီၤ. ပှၤလဲၤကိးသုလၢတၢ်လူၢ်ခိၣ် တမ့ၢ်တၢ်လူၢ်ခိၣ်လၢ တၢ်လူၢ်ခိၣ်ယဲန့ၣ်မးနီၤ ဒ်သိးလၢဝဲဒၣ် ပဒိၣ်ပပှၢ်အလီၢ်ဆ့ၣ်နီၤလီၢ်အိၣ်ဒီးတၢ်လူၢ်အိၣ်တစဲးဖိလီၤ ပှၤမၤထီၣ်န့ၢ်အီၤတစဲးဖိယဲန့ၣ်လီၤန့ၣ်နီၤ. ဖဲအဝဲသ့ၣ်မဲာ်ညါန့ၣ် မၤလီၤဝဲဒၣ်ဒီး အဝဲဒၣ် တၢ်ဖျီၣ်ဘၢတၢ်တခါမးနီၤ. တၢ်ဖျီၣ်ဘၢတၢ်ဒ်သိး ကလီၤဃာ်ကလါမါန့ၣ်မးနီၤ. တၢ်ဖျီၣ်ဘၢတခါန့ၣ် အဖီလာ်န့ၣ် ကအိၣ်လၢမနုၤဒုမနုၤဒုန့ၣ် ပှၤကမၢဝဲဒၣ်ဖးလၢပှဲၤပီန့ၣ်လီၤနီၤ. ပီဝဲမ့ၢ်ဘၣ်ဒု ဒီဖိပၢ်ခံဂၤန့ၣ်ကပူၤဖျဲး, ပီဝဲမ့ၢ်တဘၣ်ဘၣ်ဒုနီၤ အဝဲဒၣ် ကဘၣ်တၢ်မၤသံအီၤခံဂၤလၢာ်လီၤနီၤ. ပှၤတၢ်တနံၤန့ၣ်နီၤ ပှၤဒီတဝီန့ၣ်ဟဲကွၢ်ဝဲဒၣ်တၢ်ဒီဒူၣ်န့ၣ် ပှၤဒီတဝီန့ၣ်ဟဲကွၢ်ဝဲဒၣ်တၢ်ဒီဒူၣ်ဘျီဒုန့ၣ်ဒီး ပှၤဖဲန့ၣ်ခါန့ၣ်နီၤ နီၢ်ဆဲးရံးအီၤဒီးပၢ်အံၤ ပစီၤဖီဒီးပၢ်အံၤ လၢပှၤတဝီဖိသ့ၣ်တဖၣ်န့ၣ်အကျါဒုဒီး ပှၤကညီအိၣ်ဝဲဒၣ်ဒီဒူၣ်န့ၣ်နီၤ. ဖဲန့ၣ်ခါန့ၣ် ဖးလၢပှဲၤလၢတံၤကညီဒု တံၤကညီသးတမူဒုအိၣ်တ့ၢ်ဒီးဖးလၢပှဲၤအစုပူၤလီၤနီၤ. ဖးလၢပှဲၤမၤမ့ၢ်တဘၣ်ဘၣ်ဒု ကဘၣ်သံခံဂၤလၢာ်လီၤ. တၢ်အဃိသတးန့ၣ်ဒီး ကဲ စးထီၣ်တၢ်တနံၤတုၤလၢ တၢ်ကပီၤထီၣ်မိၢ်မိၢ်နီၢ်နီၢ် ဒ်သိးလၢအဝဲဒၣ်ခါဘၣ်လၢ ပှၤကဘၣ်မၢဖးလၢပှဲၤပီတဘျီန့ၣ်နီၤ. ကဲ ဖးလၢပှဲၤ တၢ်တနံၤညါဒုနီၤ နပီမ့ၢ်ဘၣ်န့ၣ် နၤလၢနပၢ်ဒု ကဘၣ်ပူၤဖျဲးလၢတၢ်သံန့ၣ်လီၤ. နပီမ့ၢ်တဘၣ်ဘၣ်ဒုနီၤ အဝဲဒၣ်သုဒီဖိပၢ်ခံဂၤဒု ပကမၤသံသုတဘျီဃီန့ၣ်လီၤနီၤ. ပှၤဖဲန့ၣ်ခါန့ၣ် ဖးလၢပှဲၤဒုတၢ်ကိၢ်ထီၣ်လံနီၤ. ဖးလၢပှဲၤဒုကဘၣ်ပီဒ်လဲၣ် တသ့ၣ်ညါဘၣ် အသးပူၤတဟဲထီၣ်တၢ်နီတမံၤဒံးဘၣ်. တၢ်အီၣ်နၤအံၤတမ့ၢ်လၢအကျၢၤယီၤကိာ်အံၤဘၣ်မး တၢ်အဃိသတးအံၤဒီးအဝဲ ဟးလူၤကွၢ်တၢ်ယၢ်ခီ ယၢ်ခီ ယၢ်ခီ ယၢ်ခီဘျီဒုန့ၣ်နီၤ. ဟးကွၢ်တၢ်ယၢ်ခီ ယၢ်ခီလီၤဒီးတၢ်ဒ်သိးဖဲ ပှၤဒိၣ်ပှၤပှၢ်နီၤ အဝဲဒၣ်ပဒိၣ်ဂၤန့ၣ်အလီၢ်ခံန့ၣ်နီၤ ဆၢထၢၣ်ဝဲဒၣ်ပစီၤဖီတဂၤ ဒီးအဝဲဒၣ်နီၢ်ဆဲးရံးတဂၤန့ၣ်လီၤနီၤ. နီၢ်ဆဲးရံးဒီးပစီၤဖီဆၢထၢၣ်ဝဲဒၣ်ဖဲန့ၣ်လီၤန့ၣ်နီၤ ဖးလၢပှဲၤမဲာ်သၣ်ချံန့ၣ်ဟးကျံၣ်ဒၣ်လိၤဝဲဒၣ်လၢ နီၢ်ဆဲးရံးအအိၣ်န့ၣ်လီၤနီၤ. လိၤဝဲဒၣ်လၢနီၢ်ဆဲးရံးအအိၣ်လီၤဒီး အဝဲကွၢ်ထံဝဲဒၣ်နီၢ်ဆဲးရံးအမဲာ်သၣ်န့ၣ်လီၤနီၤ. ကွၢ်ထံဝဲဒၣ်နီၢ်ဆဲးရံးအမဲာ်သၣ်န့ၣ်လီၤနီၤ. ဒ်သိးတၢ် ကွၢ်ထံဝဲဒၣ်ဘျီန့ၣ် အဝဲထံၣ်ဝဲဒၣ်တၢ်တမံၤန့ၣ်လီၤနီၤ. အဝဲထံၣ်ဝဲဒၣ်ဒ်သိးလၢညါညါန့ၣ်နီၤ အဝဲဒၣ် နီၢ်ဆဲးရံးန့ၣ်တအဲၣ်အီၤနီတစဲးစဲးဘၣ်. စးထီၣ်ဖဲနီၢ်ဆဲးရံးစးအီၤလၢ နီၢ်ဆဲးရံးဟးစၢၤအီၤဖဲဟံၣ်တဖျၢၣ်န့ၣ်ပူၤ ဒီးတၢ်ထူးတၢ်တီၤသ့ၣ်တဖၣ်န့ၣ် ဒီဒူၣ်အဝဲတလီၤကီဘၣ်န့ၣ် နီၢ်ဆဲးရံးပာ်ဒိၣ်ထီၣ်အီၤတထံၣ် နီၢ်ဆဲးရံးပာ်ဒိၣ်အီၤတထံၣ်နီၤ ပာ်လုၢ်ပာ်ပှ့ၤအီၤတထံၣ် လၢဃၣ်ဃၢၤတထံၣ်အီၤဒုန့ၣ်နီၤ ဒ်သိးနီၢ်ဆဲးလၢဃၣ်ဃၢၤတထံၣ်အီၤဒု ဒ်သိးအဝဲ က့ၤကိးဝဲဒၣ်ပစီၤဖီလၢခါပူၤ တမၤဝဲဒၣ်ပစီၤဖီတၢ်နီတမံၤမံၤဘၣ်အဃိသတးဒီး နီၢ်ဆဲးရံးန့ၣ်ပာ်လုၢ်ပာ်ပှ့ၤအါထီၣ်ဒီးဖဲန့ၣ်တထံၣ် ပာ်ဒိၣ်ပာ်ထီဝဲဒၣ်အီၤဖဲန့ၣ်တထံၣ်ဒီး တၢ်အဃိသတးန့ၣ်ဒီး အဝဲလီၤဖျါဒၢသးလၢ အဝဲလီၤဃာ်ပိာ်ခွါစဲးနီၣ်ဘျီဒီး နီၢ်ဆဲးရံးန့ၣ်သးအိၣ်ဝဲဒၣ်အီၤန့ၣ်လီၤနီၤ. နီၢ်ဆဲးရံးအဲၣ်ဘၣ်အီၤန့ၣ်လီၤနီၤ. ဖဲန့ၣ်ခါန့ၣ် အလီၢ်ခံတထံၣ်အီၤဒုန့ၣ်နီၤ နီၢ်ဆဲးရံးတဲ ဒ်သိးနီၢ်ဆဲးရံးအမဲာ်သၣ်န့ၣ်မ့ၢ်နီၤ အဝဲကွၢ်ဝဲဒၣ်အဝဲဖျါဝဲဒၣ်လၢ ဒ်သိးဖဲအဝဲဒၣ်တၢ်ဖျီၣ်လီၤတခါအံၤအဖီလာ်အံၤနီၤ ဖဲဒ်သိးကလါမါတဘ့ၣ်အံၤအဖီလာ်အံၤန့ၣ် အိၣ်ဝဲဒၣ်ဒီး ဖဲထူဖးဒိၣ်တဘိန့ၣ်လီၤနီၤ. အဝဲကွၢ်ဝဲဒၣ်ယဘျီဒီး အဝဲထံၣ်ချုးဝဲဒၣ်လၢနီၢ်ဆဲးရံးန့ၣ်တဲအီၤယဲန့ၣ်လီၤနီၤ. အဝဲသ့ၣ်ညါဝဲယဲန့ၣ်ဘျီဒုန့ၣ်ဒီး တကၠိဘျီန့ၣ်နီၤ အဝဲဒၣ်ပဒိၣ်န့ၣ်စံးအီၤ ကဲ ဖးလၢပှဲၤ န ready လံဧါနီၤ အဝဲနကတဲာ်ကတီၤသးဝံၤလံဧါ လၢနကဘၣ်ဟီတၢ်တခါန့ၣ် ကဲ နမ့ၢ်ဟီဒီးနီၤ တၢ်ဖျီၣ်လီၤဖဲ ဒ်သိးကလါမါတဘ့ၣ်အံၤအဖီလာ်အံၤနီၤ အကဲဝဲဒၣ်တၢ်ဖျီၣ်လီၤတဘ့ၣ်အီၤန့ၣ်နီၤ အကဲဝဲဒၣ်လၢသိးမး တတၢတမ့ၢ်န့ၣ်သိး သိးလီၤ သိးဖီလာ်တၢ် တဖျါဝဲဒၣ်မံၤန့ၣ် အိၣ်လၢအဖီလာ်န့ၣ် မနုၤဒုမနုၤဒု နကွၢ်တဖျါဝဲဒၣ်ဘၣ်န့ၣ်လီၤနီၤ. တၢ်ဃိသတးန့ၣ်ဒီး တၢ်ဒ်သိးလၢအဝဲအပၢ်တချုးမၢဝဲဒၣ်ဖးလၢပှဲၤဟီတၢ်ဘၣ်ခါန့ၣ် တၢ်အဝဲပာ်လီၤမနုၤဒုမနုၤဒု အဝဲဒၣ်အဖိမုၣ်ထံၣ်ချုး အဖိမုၣ်ထံၣ်ချုးအဃိသတးန့ၣ်ဒီး တၢ်ဖးလၢပှဲၤဟီဒုသ့ၣ်ညါဝဲဒၣ်ယဲန့ၣ်နီၤ ဖးလၢပှဲၤသ့ၣ်ညါဝဲဒၣ်လၢအဝဲနီၢ်ဆဲးရံးန့ၣ် တဲအီၤဝဲဒၣ်အီၤအဖီလာ်န့ၣ် အိၣ်ဝဲဒၣ်ဒီးဖဲထူဖးဒိၣ်တဘိလီၤ ယဲန့ၣ်အဃိသတးန့ၣ်လီၤ. တၢ်မၤခီဒုန့ၣ်နီၤ ဖးလၢပှဲၤဟီဒုကွၢ်ဝဲဒၣ်န့ၣ် တၢ်တနာ်အီၤတဝီဒံးဘၣ်န့ၣ် အသးတဆူၣ်ဒံးဘၣ်နီၤ. တၢ်မၤခီန့ၣ်နီၤ တကၠိနီၤ ဖဲပှၤကမျၢၢ်သ့ၣ်တဖၣ်န့ၣ်အကျါန့ၣ် ပှၤဖိသၣ်တဒူၣ်န့ၣ် ဒီးအဝဲဒၣ် နီၢ်ခုၣ်ဘိန့ၣ် ဟဲထီၣ်ဝဲဒၣ်န့ၣ်လီၤ. နီၢ်ခုၣ်ဘိဟဲကဲဝဲဒၣ် ဟဲတဲဝဲဒၣ် ဖးလၢပှဲၤ ဖးလၢပှဲၤ မၤဒူဒူအီၣ်နၤဟါ, ခဲခါန့ၣ် ပအိၣ်လၢနကျါလီၤအံၤ ပအိၣ်ဃူနၤလီၤ. ပှၤဒီတဝီတအိၣ်ဃူနၤဘၣ်ဆိ တဘၣ်နီတမံၤဘၣ်. ဝဲဒၣ်ပသ့ၣ်ညါလၢနမၤတၢ်မ့ၢ်တၢ်တီအဃိသတးန့ၣ် ပအိၣ်ဃူနၤလီၤနဟါ, မၤမဆူၣ်ဆူၣ်အီၤ. ဖဲန့ၣ်ခါန့ၣ်နီၤ နီၢ်ခုၣ်ဘိ, နီၢ်ခုၣ်ဘိသုသ့ၣ်ညါမ့ၢ်ဧါ, တဂၤဃီလၢအဝဲဟဲအီၣ်ဃုာ်ဝဲဒၣ်ပှၤဖီန့ၣ်မ့ၢ်နီၤ တၢ်တဂၤန့ၣ်. အဃိသတးန့ၣ် အဝဲဟဲဝဲဒၣ်ဒီးဖိဒံဖိသၣ်တဖှဲးန့ၣ်ဘျီဒီး ဟဲအါပ့ၤဝဲဒၣ် ဟဲဟ့ၣ်ဂံၢ်ဟ့ၣ်ဘါဝဲဒၣ် ဖးလၢပှဲၤန့ၣ်လီၤနီၤ, မၤဆူၣ်ဆူၣ်အီၤ, ပီဒူဒူအီၤ, တဘၣ်ကိၢ်တၢ်နီတမံၤဘၣ်. ဖဲန့ၣ်ခါန့ၣ်မးဒီး ပှၤဖးလၢပှဲၤဒီး ကဘၣ်ပီတၢ်လီၤနၤ, တၢ်မိၢ်ခီဒုန့ၣ်နီၤ ကဘၣ်ပီဝဲဒၣ်ဒ်လဲၣ်ဒ်လဲၣ်ဒီး အတယာ်ဝဲဒၣ်တဘၣ်ဒံးဘၣ်နီၤ. တၢ်မိၢ်ခီဒု အကိာ်ပူၤန့ၣ်နီၤ နီၢ်ဆဲးရံၤန့ၣ်တဲအီၤလၢအိၣ်ဒီးဖဲ, ဘၣ်ဆၣ်န့ၣ် အတလီၤတံၢ်ဘၣ်အီၤဒံးဘၣ်နီၤ, အဃိသတးန့ၣ်ဒီး အဝဲတပီဝဲဒံးဘၣ်နီၤ. ဖဲလဲၣ်, ဖဲန့ၣ်ခါန့ၣ် ပှၤဒိၣ်ပှၤပှၢ်ဝဲ ပဒိၣ်တဂၤန့ၣ်တဲဝဲဒၣ် ဖဲလဲၣ်, နတပီဒံးဧါ, လၢမုၢ်ဟဲထီၣ်ဖးထီလံ ပီမ့ၢ်ဖျဲၣ်. ဖဲအဝဲဒၣ်ပဒိၣ်န့ၣ်တဲဝဲဒၣ် မုၢ်ဟဲထီၣ်ဖးထီလံဒီး အဝဲကွၢ်ဝဲဒၣ်လၢမူခိၣ်တကပၤန့ၣ် အဝဲထံၣ်ဝဲဒၣ်လၢမုၢ်တဘ့ၣ်န့ၣ်လီၤနီၤ. ဖဲအဝဲထံၣ်ဝဲဒၣ်မုၢ်တဘ့ၣ်န့ၣ်အခါန့ၣ်နီၤ မၤသးဒ်သိးဖဲ မုၢ်တဘ့ၣ်လိၤလိၤန့ၣ်နီၤ ထိၣ်ကးကဲၣ်ဝါဝါတဘ့ၣ်န့ၣ် ဟဲယူၤဖျးဂီၤတၢ်မဲာ်ညါန့ၣ်လီၤနီၤ. ထိၣ်ကးကဲၣ်တဘ့ၣ်န့ၣ်နီၤ တဘ့ၣ်ဃီလၢအဝဲလီၤတလ့ၣ်လၢကစၢၢ်ကပၤဘျီန့ၣ်နီၤ ထိၣ်ကးကဲၣ်တဘ့ၣ်ဃီဖဲအတၢ်ဟဲကၠီၤခိၣ်သၣ်ဃံဘျီဒီး ဂဲၤထၢၣ်တၢ်ပူၤလီၢ်တအိၣ်နီတမံၤ အဘၣ်လၢထိၣ်တဘ့ၣ်န့ၣ်လီၤနီၤ. ဖဲအဝဲကွၢ်ထီၣ်ထိၣ်တဘ့ၣ်န့ၣ် ယူၤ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 တုၤလၢထိၣ်တဘ့ၣ်န့ၣ်ယူၤဂ့ၤတလၢမးဒီး အဝဲဟးက့ၤကွၢ်ဃီၤဝဲဒၣ်ဒၣ်လၢ ပှၤဒိၣ်ပှၤပှၢ်အကးဘၢလီၤဝဲဒၣ်ကလါမါဖဲသိးတဘ့ၣ်န့ၣ် အဖီလာ်န့ၣ်နီၤ အဝဲထံၣ်ဝဲဒၣ် တၢတၢတကထၢန့ၣ်နီၤ ကဲဝဲဒၣ်သိး, သိးဖဲအဖၢခိၣ်တကထၢန့ၣ်သိးမးနီၤ, လၢခံကထၢတကထၢန့ၣ် ကဲဝဲဒၣ်လၢထူ, လၢသၢကထၢတကထၢန့ၣ်နီၤ အကဲဝဲဒၣ်လၢ စ့, လၢစ့တဘ့ၣ်န့ၣ်အဖီလာ်န့ၣ် တၢ်တအိၣ်ဝဲဒၣ်နီတမံၤဘၣ်. ပျဲန့ၣ်မးဒီး အဝဲထံၣ်ဝဲဒၣ်ယဲယဲန့ၣ်အဃိသတးန့ၣ်ဒီး ပျဲန့ၣ်အဝဲထံၣ်ဝဲဒၣ်ယဲန့ၣ်ဘျီဒီး အဝဲပာ်ဂၢၢ်ပာ်ကျၢၤအသးအံၤနီၤ. တၢ်မိၢ်ဟီဒီး အဝဲဆိကမိၣ်ဝဲဒၣ်နီၢ်ဆဲးရံၤတဲဝဲဒၣ်န့ၣ် လၢအဖီလာ်န့ၣ် အိၣ်ဝဲဒၣ်ဒီးထူ, ဘၣ်ဆၣ်န့ၣ် အအိၣ်ဝဲဒၣ်ဖဲထူဖးဒိၣ်တဘိနီၤ, ဘၣ်ဆၣ်န့ၣ်လီၤ လၢအီၤန့ၣ် အဝဲတထံၣ်တၢ်နီတမံၤဘၣ်နၤ. တၢ်ဃိသတးဒီး သးကနာ်အီၤလၢသးတၢ်ထံၣ်လီၤ. သးကနာ်အီၤလၢသးတၢ်ထံၣ်ဒီး သးကတဲလီၤနၤဝဲဒီး သးမ့ၢ်သံဒီးသံလီၤ မၤတဘၣ်ဘၣ်နီၤ. ဖဲန့ၣ်ခါမးဒီး ပဒိၣ်တဲအီၤဖဲလဲၣ်, ဖးလၢပှဲၤ န ready လံဧါ. မ့ၢ် ready လံ. ကဲ နမ့ၢ် ready န့ၣ် စးထီၣ်ပီဟီ. ကဲနီၤ ဖဲအံၤ နမ့ၢ်အိးထီၣ်တၢတၢတကထၢန့ၣ် နကထံၣ်ဝဲဒၣ်ဒီးလၢတၢ်ကျၢၢ်ဘၢလီၤတၢ်တခါန့ၣ် အကဲဝဲဒၣ်လၢထူန့ၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဝဲဒၣ်ပဒိၣ်တဂၤန့ၣ် အိးထီၣ်ဝဲဒၣ်န့ၣ်လီၤနီၤ. ပဒိၣ်တဂၤန့ၣ် အိးထီၣ်ဝဲဒၣ်ခွါကလးဘျီန့ၣ်ဒီး ပှၤဘၣ်ဝဲဒၣ်လၢထူနီၤ, ထူဒ်သိးအဝဲ ကလါမါတဘ့ၣ်နီၤ, ထူကလါမါတဘ့ၣ်န့ၣ် ကးဘၢလီၤတၢ်ဒီး ကးဘၢတၢ်တကထၢဒီး တၢ်ဃိသတးန့ၣ်ကဲနီၤ နပီဒၣ်တၢတၢတပတီၢ်ဒုးဘၣ်လံနီၤ. အံၤ ထူကလါမါတဘ့ၣ်ဒုး နပီဘၣ်လံ. လၢထူကလါမါအဖီလာ်တခါမး ကဲ အအိၣ်ဒီးမနုၤဒုးလီၤလီၤ ပီထံၣ်အီၤ. ဖဲန့ၣ်ခါန့ၣ်ဒီး ဖးလၢပှဲၤန့ၣ်ပီဒီး အကဲဝဲဒၣ်တိၢ်ဘီ အဃိသတးန့ၣ်ဒီး ပှၤအဝဲအိးထီၣ်ဝဲဒၣ်ဒီး ပှၤဘၣ်ဒီးလၢတိၢ်ဘီကလါမါတဘ့ၣ်လီၤနၤနၤဧၢ. နပီဒုး ခံပတီၢ်ဒုးဘၣ်လံနၤအံၤ အိၣ်တ့ၢ်အလီၢ်ခံတပတီၢ်လီၤ. အလီၢ်ခံတပတီၢ်အံၤန့ၣ်နီၤ နပီဒုး နပီမ့ၢ်ဘၣ်ဒုးဝဲန့ၣ် နကၢ်လၢနကစၢ်လီၤ နတၢ်ဝံလၢနကစၢ်လီၤနၤ. ဖဲန့ၣ်ခါန့ၣ်နီၤ ဖးလၢပှဲၤန့ၣ်ကျ့ၣ်အီၤဝဲဒၣ်လၢ အဝဲနီၢ်ဆဲးရံၤအိၣ်တဘျး, နီၢ်ဆဲးရံၤန့ၣ်ကျ့ၣ်အီၤဝဲဒၣ်လၢအအိၣ်ဘျီဒီး ကျဲၤကျါလီၤခိၣ်မဲာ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 ် ဒ်သိးပှၤတထံၣ်နီတဂၤဘၣ်န့ၣ်နီၤ. ဘၣ်ဆၣ်ဒုး နီၢ်ဆဲးရံၤဆိကမိၣ်ဝဲဒၣ်ဒုး အိၣ်ဖှၣ်မ့ၢ်ပီလၢဖဲထူ အိၣ်ဖှၣ်ပီလၢဖဲထူ. ဘၣ်ဆၣ်န့ၣ်နီၤ ဖးလၢပှဲၤတပီလၢဖဲထူဘၣ်, ဖးလၢပှဲၤတဲဝဲဒၣ်န့ၣ်နီၤ, တဝဲ ပဒိၣ်ဧၢနီၤ ဝဲဒၣ်အလီၢ်ဖဲတိၢ်ဘီတဘ့ၣ်န့ၣ် အဖီလာ်ဒုး တၢ်တအိၣ်ဝဲဒၣ်နီတမံၤဘၣ်န့ၣ်လီၤ. ဖဲန့ၣ်ခါမးဒီး နီၢ်ဆဲးရံၤန့ၣ်အမဲာ်သၣ်လီၤမှဲၤယါရုၤလၢ တအိၣ်နီတမံၤဒီးဒ်လဲၣ် ယပၢ်ပာ်လီၤဖဲထူဒီတဘိဒီး ယထံၣ်ချုးလၢယမဲာ်ဒီး ဖဲန့ၣ်ခါန့ၣ်မးဒီး နီၢ်ဆဲးရံၤန့ၣ်မဲာ်တမုာ်နါတမုာ်လၢၤဘၣ်, အမဲာ်ထံထီၣ်ကးလံနီၤ, မဲာ်ထံဘိကလီၤဟီ. တၢ်မိၢ်ဟီဒ်န့ၣ်နီၤ တကၠိဘျီဒ်န့ၣ်နီၤ အဝဲဒၣ်ပဒိၣ်ပပှၢ်န့ၣ်အိးထီၣ်ဝဲဒၣ် တိၢ်ဘီ ကလါမါတဘ့ၣ်န့ၣ်လီၤနီၤ. တၢ်မိၢ်ဟီဒ်ကလါမါတမ့ၢ်ဘၣ်, ကိးညီလၢကလါမါလီၤ ဒ်သိးပှၤနၢ်ပၢၢ်ဃၣ်ဃၢၤ ပှၤဃၣ်ဃၢၤနၢ်ပၢၢ်ကညီအဂီၢ်န့ၣ်မ့ၢ်နီၤ, ပှၤကိးဒဲးနၢ်ပၢၢ်ကညီအဂီၢ်န့ၣ်. အဃိသတးန့ၣ်ဒီး အဝဲအိးထီၣ်ဝဲဒၣ်တိၢ်ဘီကလါမါတဘ့ၣ်န့ၣ်ဘျီဒီး တၢ်တအိၣ်ဝဲဒၣ်နီတမံၤဘၣ်တပှၢ်ကတၢၢ်န့ၣ်လီၤနီၤ. ဖဲန့ၣ်ခါန့ၣ်မးဒီး အိၣ် မ့မ့ၢ်လၢနီၢ်ခုၣ်ဘိနီၤ, နီၢ်ခုၣ်ဘိဒီးဖိသၣ်တဖၣ်န့ၣ် သးခုညါ ဒဲးစုညါပှီၢ်ခီၣ်ကလၢ်နၤ. တၢ်မိၢ်ဟီပှၤတဝီဖိသ့ၣ်တဖၣ်န့ၣ်ဒုး ကစၢ်ဧၢ တၢ်အံၤလီၤကမၢကမၣ်သ့ၣ်လံ. ဖဲန့ၣ်ခါမးဒီး ကဲ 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 ဖးလၢပှဲၤ တံၤကညီ, နသုခံဂၤန့ၣ်နီၤ နသုပူၤဖျဲးလၢတၢ်သံလံနီၤ. နီၢ်ကီၢ်ကီၢ်န့ၣ် တချုးယဟဲဆီလီၤဖဲဘၣ်ခါန့ၣ် ယပာ်လီၤဝဲဒၣ်ဖဲထူတဘိလီၤ, ဖဲထူဖးဒိၣ်တဘိလီၤ. တၢ်ဃိသတးန့ၣ်ဒီး ယသးအုးလၢပှၤထံၣ်ချုးပှၤတဂၤဂၤဟီဧါ, ယကစၢ်တဆံးဆးဘၣ်ဒီး ယထုးဝဲဒၣ်ဖဲထူတဘိန့ၣ်လီၤနီၤ, မ့ၢ်လီၤယတပာ်လီၤဝဲဒၣ်ဒီးတၢ်နီတမံၤဘၣ်. ကဲ ခဲခါအံၤဒုးနီၤ အဝဲဒၣ်ဖးလၢပှဲၤ နၤဒုးနပီတၢ်ဘၣ်မိၢ်မိၢ်နီၢ်နီၢ်လီၤနီၤ. တၢ်ဃိသတးန့ၣ်ဒီး စံးဘျုးစံးဖှိၣ်နၤဒိၣ်မးလီၤ. စးထီၣ်တၢ်တနံၤအံၤ ယနာ်အီၣ်နၤလံ ဖးလၢပှဲၤနီၤ, ယနာ်အီၣ်နၤလံနီၤ. ကဲ တံၤကညီဧၢနီၤ, ယၤနာ်ဂ့ၤ ယနာ်အီၣ်နၤလံနီၤ. ခဲန့ၣ် ပျၢ်န့ၣ်ဒီး ဖဲန့ၣ်ခါအံၤနီၤ တံၤကညီဒုးကွၢ်ထံဝဲဒၣ်ဖးလၢပှဲၤမဲာ်သၣ်န့ၣ် ပှဲၤဒီးတၢ်စံးဘျုးစံးဖှိၣ်အံၤနီၤ, ပှဲၤဒီးတၢ်သူၣ်ဘၣ်ဒိသးဘၣ်ဒိအံၤ, ပှဲၤဒီးတၢ်တလီၤနာ်နီတစဲးအံၤဘၣ်လီၤနီၤ. ဖဲန့ၣ်ခါန့ၣ်ဒီး ပှၤဒီဖိဒိၣ်ကၢ်လံၤခဲန့ၣ် ဟးက့ၤဝဲဒၣ်န့ၣ်လီၤ. ဟးက့ၤဘျီဒီး နီၢ်ဆဲးရံၤန့ၣ်ဟဲဝဲဒၣ်လၢအအိၣ်န့ၣ်, နီၢ်ဆဲးရံၤဟဲလၢအအိၣ်ဘျီဒ်န့ၣ်ဒီး ပ ပှၤဖဲန့ၣ်ခါန့ၣ် တံၤကညီထံၣ်ဝဲဒၣ်နီၢ်ဆဲးရံၤဟဲလၢဖါလၢပှဲၤအိၣ်ဘျီဒုဒီး တံၤကညီတဲဝဲဒၣ် ဖါလၢပှဲၤ ယကက့ၤဆိလီၤနီၤအံၤ နတဲဒၣ်ဒီးနီၢ်ဆဲးရံၤဖဲယၤနီၤ နဟူဧါ. မ့ၢ်မ့ၢ်မ့ၢ်. တၢ်ဃိသတးန့ၣ်ဒီးတကၠိဘျီန့ၣ်နီၤ တံၤကညီက့ၤခံတလၢဘျီဒီး နီၢ်ဆဲးရံၤတဲဝဲဒၣ်အီၤန့ၣ် မ့ၢ်ဘၣ်တဲတီတီနီၤ, ပှၤ ယစံးဘျုးစံးဖှိၣ်နၤဒိၣ်မးလီၤလၢနပီဘၣ်န့ၣ်, ဒီးယစံးဘျုးစံးဖှိၣ် နစံးဘျုးစံးဖှိၣ်ယၤ နစံးဘျုးစံးဖှိၣ်ယၤဒီး ဘၣ်ဆၣ်နဟ့ၣ်ယၤတၢ်စံးဆၢလၢအကမၣ်ဘၣ်လဲၣ်. ဟ့ နသ့ၣ်ညါယဲလီၤ. ဒီးယသ့ၣ်ညါဝဲယကွၢ်နမဲာ်န့ၣ်နီၤ ဘျီဒုန့ၣ် နတဲထီၣ်ယၤလၢ အဝဲဒၣ် ဖဲအိၣ်ဒီးတိၢ်ဘီကလါမါတဘ့ၣ်န့ၣ် အဖီလာ်န့ၣ် အိၣ်ဝဲဒၣ်ဒီးဖဲထူဖးဒိၣ်တဘိ, ဘၣ်ဆၣ်န့ၣ် ယတနာ်အီၤဘၣ်အဃိသတးန့ၣ်ဒီး ယပီလၢတၢ်တအိၣ်နီတမံၤဘၣ်အဃိသတးန့ၣ်ဒီး ယပီဘၣ်လီၤ. ယမ့ၢ်ပီပၠးနခံဂၤ ခဲဒုးနပၢ်မၤသံယၤလံ. မ့ၢ်ဘၣ်တဲတီတီနၤန့ၣ် မ့ၢ်နဆှၢယၤလၢတၢ်သံပူၤဧါနီၤ. နီၢ်ကီၢ်ကီၢ်န့ၣ်နီၤ ဖါလၢပှဲၤသ့ၣ်ညါဝဲ တမ့ၢ်လၢနီၢ်ဆဲးရံၤန့ၣ် နီၢ်ဆဲးရံၤန့ၣ်ဆှၢအီၤလၢအဝဲတၢ်သံကျါဘၣ်. တၢ်မၤဟီဒီး အဝဲထံၣ်ဝဲယဲန့ၣ်ဒီး အဝဲသးအိၣ်တဲပၠးဝဲဒၣ်ဖါလၢပှဲၤဒီး အဝဲသးပူၤန့ၣ်အိၣ်ယဲန့ၣ်အဃိသတးန့ၣ်ဒီး ဖါလၢပှဲၤသ့ၣ်ညါခဲလၢာ်လီၤ. အဃိသတးန့ၣ်ဒီး နီၢ်ဆဲးရံၤန့ၣ်တဲဝဲဒၣ် ဖါလၢပှဲၤ, လၢညါခါန့ၣ်နီၤ ယတပာ်ဒိၣ်ပာ်ထီနၤနီတကဲးကဲးဘၣ်, ယတပာ်လုၢ်ပာ်ပှ့ၤနၤနီတကဲးဘၣ်. ယဆိကမိၣ်နဖိသံလ့ၤဂီၤ နမိၣ်သးဟဲအဲၣ်လၢယၤဘျီ နမိၣ်သးကဲဒိၣ်ဒီး တၢ်မုၢ်ခီန့ၣ်နီၤ ခဲခါအံၤန့ၣ်နီၤ ဖီတၢ်စုလၢနဟ့ၣ်ယၤတဖိးန့ၣ် ယတူၢ်လိာ်လံနသ့ၣ်ညါဧါ. မ့ၢ်ဘၣ်တဲနၤတီတီ နတူၢ်လိာ်ယၤနာ်ဂ့ၢ်ဒုးနီၤ ယၤဒုး ယတၢ်မုၢ်လၢ်လၢနအိၣ်တအိၣ်နီတကဲးကဲးလၢၤဘၣ်, နနီၣ်ဘၣ်လီၤမ့ၢ်ဧါ. ဒ်သိးလၢ ဝဲအိၣ်တနံၤနတဲယၤလၢ ယတတၢ်လၢၤနၤဘၣ် ယတကြၢးလၢၤနၤဘၣ်, ကဲဝဲဒၣ်အကွၢ်မူခိၣ်ဒီးဟီၣ်ခိၣ် အကွၢ်ထံဒီးသိဧါန့ၣ် တၢ်တခါန့ၣ်မး. အဃိသတးန့ၣ် ယၤန့ၣ် ယအၢၣ်လီၤနၤအံၤလီၤတမ့ၢ်ဧါနီၤ, ယအဲၣ်ဘၣ်နၤနာ်ဂ့ၢ်လၢခံ ယတတဲနၤနီတဘျီဘျီလၢၤဘၣ်. တၢ်ဃိသတးန့ၣ် ခဲခါအံၤနီၤ နတူၢ်လိာ်ယဖီနာ်ဂ့ၢ်ဂ့ၤနီၤ လၢယသးဝဲန့ၣ် နတအိၣ်လၢၤဘၣ်နီၤ. တၢ်မုၢ်ဟီဒီး ယစံးဘျုးစံးဖှိၣ်နၤဒိၣ်မးလီၤ လၢနသးအိၣ်ကဒါယၤ, နသးအိၣ်မၤစၢၤယၤလၢ ဒီးနတဲပၠးယၤလၢ တၢ်ဖီလာ်န့ၣ်အိၣ်ဝဲဒၣ်ဒီးဖဲထူဖးဒိၣ်တဘိန့ၣ် ယစံးဘျုးစံးဖှိၣ်လၢနသးအိၣ်မၤစၢၤယၤဒ်တၢ်တခါန့ၣ်လီၤနီၤ. အဃိသတးန့ၣ်ဒီး ခဲခါအံၤဒီး နဲဒၣ်နအိၣ်တီၢ်အံၤနီၤ ယဲဒၣ်ယကဘၣ်လဲၤဘၣ်က့ၤအိၣ်ဒံးနီၤ. တၢ်ဃိသတးန့ၣ်ဒီး တကၠိဘျီဒီး အဝဲက့ၤဝဲဒၣ်လၢအဒၢးန့ၣ်နီၤ ဖါလၢပှဲၤန့ၣ် က့ၤတုၤလၢအဒၢးဘျီဒီး အသရၣ်စံးအီၤ နီၢ်ဆဲးရံၤဟဲတဲနၤမနုၤလဲၣ်နီၤ. မ့ၢ်လီၤ သရၣ်ဧၢနီၤ နီၢ်ဆဲးရံၤဟဲတဲယၤလၢ အဝဲတူၢ်လိာ်ယတၢ်အဲၣ်တၢ်ကွံသးသ့လံနီၤ, ဘၣ်ဆၣ်န့ၣ် ယဲဒၣ်အီၤဒီးယတလီကီလၢၤဘၣ်. ဒီးနတလီကီဘၣ်လဲၣ်. ပၢ်ဧၢနီၤ အဝဲဒၣ်ကိးဝဲဒၣ် ဖဲန့ၣ်မးဒီး အဝဲဒၣ်ဖါလၢပှဲၤန့ၣ် ကိးဝဲဒၣ်အီၤလၢပၢ်မး. ပၢ်ဧၢနီၤ နတကဲလၢ နဝဲဒၣ်န ယပၢ်ကဲးဘၣ်နာ်ဂ့ၢ်နီၤ နလုၢ်ဒိၣ်ထီၣ်ယၤစးနီၢ်ဆံးဂၤ. တၢ်ဃိသတးန့ၣ်ဒီး စးလၢစးန့ၣ် ခဲခါန့ၣ် ယတမၤကမၣ်နၤနီတမံၤဒံးဘၣ်. အဃိသတးန့ၣ်ဒီး ယတၢ်အိၣ်မူဒီး ယကစၢ်ယကဃုထၢန့ၣ်လီၤ. ဒီးနဃုထၢယါလီၤ. မ့ၢ်ဘၣ်တဲတီတီနီၤ ယအိၣ်လၢနၤပှဲၤပှဲၤဒီး ယအိၣ်ဘျဲလံ ယကလဲၤလၢယကစၢ်ကျိာ် ယကက့ၤလၢယကစၢ်ကျိာ် ယကဃုလၢယကစၢ်ကျိာ် ယကအီၣ်လၢယကစၢ်ကျိာ်ယလီၤမး. ဒီးနကဃုယါလဲၣ်. မ့ၢ်ဘၣ်တဲတီတီအံၤနီၤ နတၢ်ကူၣ်ပီညါအံၤဒိၣ်န့ၢ်ယၤဒ်အံၤ နတၢ်ကူၣ်ပီညါတခါအံၤန့ၣ် လီၤကမၢကမၣ်နၤဒိၣ်မး နတၢ်ကူၣ်ပီညါအံၤတခါအဃိအံၤန့ၣ်နီၤ နတၢ်ထံၣ်တမှံတၢ်ဆူညါတခါအံၤသ့, နထံၣ်သ့ၣ်ညါတၢ်ဆူညါကမၤသးသ့အဃိသတးန့ၣ်ဒီး ယပူၤဖျဲးလၢတၢ်သံန့ၣ်လီၤ. တၢ်ဃိသတးန့ၣ်ဒီးအံၤ နစးထီၣ်မၤအံၤဝဲဒၣ် တၢ်မၤဒ်သိးယမၤအံၤမး လၢခံန့ၣ် နမံၤကဒိၣ်န့ၢ်တၢ်အံၤကၢၢ်တလၢာ်ဒံး. မ့ၢ်ဘၣ်တဲတီ ယတအဲၣ်ဒိးအိၣ်မူလၢၤဘၣ်မး ဒူလၢခိၣ်ယဲအံၤန့ၣ်မး ဒူလၢခိၣ်ဒ်သိးလၢဘၣ်မၤအီၣ်ဆၣ်ဘၣ်မၤယဲန့ၣ် ယတအိၣ်မူဘၣ် ယကလဲၤဃုအံၤလၢယကစၢ်ကျိာ် ယကလဲၤလၢယကစၢ်ကျိာ်လီၤ ပၢ်ဧၢ. နဲဒၣ်နအိၣ်လၢခံဒီး ကွၢ်လၢနအဲၣ်ဒိးမၤန့ၢ်ယၤဒီး တမံၤတမံၤဒီး ယတဲနၤ နမ့ၢ်ကနၣ်ဘၣ်ဒီး နမ့ၢ်အဲၣ်ဒိးလဲၤဒီးလဲၤယၤနီၤ. တၢ်မၤဟီဒုဒီး စံးဘျုးစံးဖှိၣ်နၤဒိၣ်မးလီၤ ဖိခွါဧၢနီၤ. နတကဲန့ၢ်ယဖိခွါအံၤဘၣ်နာ်ဂ့ၢ်နီၤ ယကွၢ်လုၢ်အီၣ်နၤဒ်သိးယဖိတဂၤလီၤ. အဃိသတးန့ၣ်ဒီး နမၤပူၤဖျဲးယၤလၢသးတၢ်သံပူၤညါအဃိသတးန့ၣ်ဒီးနီၤ ယတသးပ့ၤနီၣ်နဘျုးနဖှိၣ်ယံၢ်ဘၣ်နီၤ. အဃိသတးန့ၣ်ဒီး ပှၤစးထီၣ်ဖဲတၢ်တနံၤနခံနံၤန့ၣ်နီၤ လၢခံတနံၤဘျီန့ၣ်နီၤ ဖါလၢပှဲၤန့ၣ်လဲၤကဒါကစၢၢ်လၢညါအဝဲလီၤတလ့ၣ်အလီၢ်လိၣ်န့ၣ်လီၤနီၤ. အဃိသတးန့ၣ်ဒီး တုၤလၢအဝဲလဲၤတုၤလၢကစၢၢ်ဖဲအဝဲလီၤတလ့ၣ်အဘၣ်ထံးဒီးလၢာ်ဘျီဒီး အသးပ့ၤနီၣ်သးလီၢ်တလီၢ်န့ၣ်နီၤ အဝဲထံၣ်ဝဲဒၣ်လၢဖုသးပှၢ်တဂၤန့ၣ်လီၤနီၤ. ဖုသးပှၢ်တဂၤန့ၣ် ကူဝဲဒၣ်တၢ်ဝါ သိးဝဲဒၣ်တၢ်ဝါဒီတဂၤန့ၣ်. အဃိသတးန့ၣ်ဒီး ဖုတဂၤန့ၣ်တဲအီၤ နကလဲၤဒီးဖဲလဲၣ်အံၤ, နဟဲဖဲဖဲန့ၣ် တၢ်အၢတၢ်သီအိၣ်အါမးန့ၣ် တသ့ၣ်ညါယၤ. တၢ်အၢတၢ်သီအိၣ်ဒီးယကလီၤ. တမ့ၢ်ဘၣ် စးထီၣ်ဖဲကဟဲကလီၤတလ့ၣ်ဖဲဝံၤန့ၣ် ဖုဧၢ, အံၤတၢ်တခါန့ၣ် တၢ်တခါန့ၣ် မၤသးဒ်သိး ယမ့ၢ်ကွၢ်ဝဲမဲာ်လီၤ ယသ့ၣ်ညါတၢ်ကမၤသးဆူညါ, မ့ၢ်ဝံၤဒီးတၢ်သ့ၣ်တဖၣ်န့ၣ် ယသ့ၣ်ညါအဃိသတးန့ၣ်ဒီး ယဟဲကဒါလီၢ်ခံတဘျီ ယအဲၣ်ဒိးသ့ၣ်ညါ မ့ၢ်မတၤတဂၤဟ့ၣ်ယၤတၢ်ကူၣ်ဘၣ်ကူၣ်သ့ တၢ်ဂ့ၤတၢ်ဝါတခါအံၤတဂၤလဲၣ်. မ့ၢ်အကဲနၤဟီဧါဖု အကဲယၤတမ့ၢ်ဘၣ်, မ့ၢ်ဘၣ်တဲတတီန့ၣ် အကဲဝဲဒၣ် ကးကဲၣ်ဝါတဘ့ၣ်န့ၣ်လီၤနီၤ, ထိၣ်ကးကဲၣ်ဝါဝါတဘ့ၣ်န့ၣ်လီၤ. ထိၣ်ကးကဲၣ်ဝါဝါတဘ့ၣ်န့ၣ် မ့ၢ်ဘၣ်တဲတတီန့ၣ် အကဲဝဲဒၣ်တၢ်တမံၤလၢအဝဲဘၣ်ထွဲလၢနၤအံၤလီၤ. ကဲဒီးအဝဲအိၣ်အမူဒါန့ၣ်နီၤ, အမူဒါန့ၣ်လၢကဘၣ်မၤလိာ်စၢၤနၤ ကဘၣ်မၤထွဲနၤ ကဘၣ်ကွၢ်ထွဲနၤ ယဲန့ၣ်အဃိသတးန့ၣ်ဒီး အဝဲ နဒိးန့ၢ်ဘၣ်တၢ်တခါန့ၣ်လၢအဝဲအိၣ်န့ၣ်လီၤ. ဖဲန့ၣ်ခါန့ၣ်ဒီး အဃိသတးန့ၣ်ဒီး ဖုဂၤန့ၣ်တဲအီၤယဲန့ၣ်ဘျီဒီး အဝဲသ့ၣ်ညါဝဲဒၣ်လၢ အဝဲတၢ်ဂ့ၤတၢ်ဝါအိၣ်လၢအီၤတခါန့ၣ်နီၤ, အဝဲသ့ၣ်ညါဝဲဒၣ်လၢ ထိၣ်တဘ့ၣ်န့ၣ်ဟ့ၣ်အီၤအဃိသတးန့ၣ်ဒီး လီၤတကၠိလီၤဒီး အဝဲဖဲအဝဲဆိကမိၣ်တၢ်ခါန့ၣ်နီၤ, ဖုဂၤန့ၣ်တဲအီၤ ကဲ ဖုလံၤ ဟးထီၣ်အံၤဖဲမ့ၢ်ဖျဲၣ်နီၤ, တကၠိဖိန့ၣ် အဝဲဒၣ်တၢ်ကီတၢ်ခဲကတလီၤဖဲဖဲလီၤ. အဃိသတးန့ၣ်ဒီး အမ့ၢ်အမ့ၢ်ယၤဖု, မ့ၢ်ဂ့ၤတမ့ၢ်ဂ့ၤ ယတဲနၤန့ၣ် ကနၣ်က့ၤ က့ၤထီၣ်လၢကစၢၢ်ခိၣ်မ့ၢ်ဖျဲၣ်, တကၠိန့ၣ်မူခိၣ်ကစူၤလီၤနီၤ. ပှၢ်ဖဲန့ၣ်ခါန့ၣ်နီၤ ဖးလၢပှဲၤန့ၣ် ဂဲၤထၢၣ်ကရီက့ၤထီၣ်ကဒါလၢကဃုလၢတကၠိလီၤဒီး ဒ်သိးဖုဂၤန့ၣ်တဲဝဲဒၣ်အသိးန့ၣ် မူခိၣ်စူၤဝဲဒၣ်န့ၣ်လီၤနီၤ. မူခိၣ်စူၤဘျီဒုဒ့နီၤ ကၢၢ်လၤဝဲဒၣ်န့ၣ်လီၤနီၤ. ဒ်သိးလၢကစၢၢ်ဖဲအဝဲလီၤတလ့ၣ်အလီၢ်အိၣ်ဒီးတၢ်လီၢ်လိၣ်န့ၣ်မး ကၢၢ်လၤဘျီဒီးလီၤဝဲဒၣ်လၢထံကျိခဲလၢာ်န့ၣ် မူခိၣ်စူၤလီၤဒီး အဝဲဆိကမိၣ်ဝဲဒၣ်မ့ၢ်လီၤမုၢ်နီၤ ဖုတဂၤအံၤတဲဝဲဒၣ်, ဖုတဂၤအံၤတဲဝဲဒၣ်လၢ ကၢၢ်ကလၤတၢ်ကီတၢ်ခဲကအိၣ်န့ၣ် ဘၣ်တပှၢ်တၢၢ်လီၤမုၢ်နီၤ. တကၠိဒီးအဝဲဃၣ်အီၤလီၢ်ခံကက့ၤဒီး အဝဲထံၣ်ဒီးဖုတဂၤန့ၣ်လၢအမဲာ်ညါလီၤဒီး အဝဲဖုတဆ့ခိၣ်ဒီး, ဝ့ၢ် ဖု, နတၢ်အံၤ ယယလီၤ မုၢ်ဂုၢ်နအိၣ်လၢန့ၣ် တၢ်ပတီၢ်တၢ်နတုၤလၢလံ. ဒီးယတဲနၤတမ့ၢ်ယၤ တၢ်ကီတၢ်ခဲကတုၤအဃိသတးန့ၣ်ဒီး ယဟဲက့ၤစံၣ်လၢနမဲာ်ညါဒံး အဃိသတးန့ၣ် နဲဒၣ်အံၤ နပူၤဖျဲးတၢ်ကီတၢ်သီ နနာ်အီၣ်ယၤလံတမ့ၢ်ယၤ နပူၤဖျဲးလၢတၢ်အၢတၢ်သီန့ၣ်. ယနာ်အီၣ်နၤလံဖုဧၢ, တၢ်ဃိသတးန့ၣ် ဖုမိၣ်သးသ့ၣ်ညါနမံၤယဲန့ၣ် မ့ၢ်အဝဲ ယသ့ၣ်ညါနမံၤကသ့ယၤဖု. နတလိၣ်သ့ၣ်ညါယမံၤဘၣ်နဟါ, နမ့ၢ်ထံၣ်ယတၢ်ဟးဂဲၤန့ၣ် နမ့ၢ်ထံၣ်ယတၢ်ဟးတၢ်ဂဲၤန့ၣ် နသ့ၣ်ညါယမံၤတဘျီဃီလီၤ. ဖဲန့ၣ်ခါန့ၣ်ဒီး လၢတၢ်ပာ်သူၣ်ပာ်သးအပူၤဒီး အဝဲဒၣ် ဖးလၢပှဲၤန့ၣ် ဖျါဆ့လီၤမဲာ်ကျံဒီး လၢကၠီၣ်ဒီးမဲာ်ဘျီဒ်န့ၣ်နီၤ ဖဲဖုတဂၤန့ၣ်အလီၢ်န့ၣ် ကဲထီၣ်ဝဲဒၣ်လၢဘျ့ဘျီတဘ့ၣ်န့ၣ်ဒီး ယူၤက့ၤဝဲဒၣ်လၢတၢ်ဖးဖီန့ၣ်လီၤနီၤ. အိ ဖဲန့ၣ်ခါန့ၣ်မးဒီး ဖုတဂၤအံၤ ကဲဝဲဒၣ်ဘျ့ဘျီတဘ့ၣ်အံၤလီၤ, ဘျ့ဘျီဝဲလဲၣ်, ကးကဲၣ်တဘ့ၣ်အံၤလီၤမုၢ်နီၤ. ကဲဝဲဒၣ်ကးကဲၣ်ဝါဝါဖိတဘ့ၣ်လီၤမုၢ်နီၤ. ဖဲန့ၣ်ဃိသတးန့ၣ်ဒီး ပှၤမူခိၣ်စူၤဘျီဒီး အဝဲက့ၤဝဲဒၣ်လၢတဝီပူၤန့ၣ်နီၤ. က့ၤလၢတဝီပူၤဘျီဒီး တုၤလၢတၢ်ယီၤထီၣ်တနံၤဘျီဒီး အဝဲလဲၤဝဲဒၣ်လၢအဝဲ တခိးထူၣ်ဖးဒိၣ်ခီၣ်ထံး လၢနီၢ်ခုၣ်ဘိသ့ၣ်အိၣ်တၢ်လီၢ်န့ၣ်လီၤနီၤ. ဖဲန့ၣ်ခါန့ၣ် ဘၣ်လၢနီၢ်ခုၣ်ဘိသ့ၣ်ကတဲာ်ကတီၤသး အဝဲသ့ၣ်န့ၣ်ကပျီလီၢ်ပျီကျဲအံၤလီၤမုၢ်. တၢ်ဃိသတးန့ၣ် အဝဲလဲၤကွၢ်ဝဲလီၤဒီး ထံၣ်ဝဲဒၣ်ပုၢ်ဒ့သ့ၣ်တဖၣ်န့ၣ် ကိးဝဲဒၣ်ပုၢ်ဒ့, ပုၢ်ဒ့, ဒီးသုကတဲာ်ကတီၤသး သုကလဲၤဖဲလီၢ်အံၤ ဝဲဒၣ်ဒ်နီၤ ပကဲဝဲဒၣ်ပှၤ တမ့ၢ်လၢပှၤတၢ်အိၣ်တၢ်ယၢၤဘၣ်နီၤ, တမ့ၢ်လၢပှၤအိၣ်ဂၢၢ်အိၣ်ကျၢၤအံၤဘၣ်. တဘျီတတီၢ်တနၤတလ့ၤ တလါတဘျီတနံၣ်တဘျီန့ၣ် ပဘၣ်ဟးသုးဝဲဒၣ်တၢ်လီၢ်တၢ်ကျဲတဆူဝံၤတဆူ တပူၤဝံၤတပူၤလီၤ. ပတဝီလၢတံၢ်နီၢ်တအိၣ်ဘၣ်. တၢ်ဃိသတးန့ၣ် ပကဘၣ်ပျီတၢ်လီၢ်လီၤ. အဃိသတးန့ၣ်ဒီး ဖဲန့ၣ်ခါန့ၣ် ဖးလၢပှဲၤန့ၣ် ဟးလူၤဃုဝဲဒၣ်နီၢ်ခုၣ်ဘိန့ၣ်လီၤ. နီၢ်ခုၣ်ဘိန့ၣ် အိၣ်ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ်ခီၣ်ထံးန့ၣ် အမဲာ်မုာ်နါတမုာ်နီၤ. ဘၣ်မနုၤအဃိလဲၣ်နီၤ တုၤလၢဖးလၢပှဲၤလဲၤတုၤလီၤဒီး ဖးလၢပှဲၤစံးဝဲဒၣ်, ဒီးခုၣ်ဘိ နဘၣ်မနုၤဒုလီၤ, ဒီးနလဲၤသ့ၣ်ညါယမံၤယဲလီၤ. ဒီးယသ့ၣ်ညါနမံၤလၢထါလံလၢ နဖှဲးစံတဖၣ်န့ၣ် ဟဲဆှၢက့ၤဝဲဒၣ်ဖီတဖီခါန့ၣ် တဲအီၣ်နဂ့ၢ်နကျိၤ ယသ့ၣ်ညါနဂ့ၢ်နကျိၤလၢာ်လံ. တၢ်ဃိသတးန့ၣ်ဒီး ယဟဲဃုနၤန့ၣ်လီၤ. ဒီးဘၣ်လီၤနဘၣ်ဟဲဃုယၤ ဒီးယဟဲဃုနၤဝဲယၤ မ့ၢ်ဘၣ်တဲတီတီန့ၣ် ယသးအိၣ်နၤ ယအဲၣ်ဘၣ်နၤမး. ဟ့, နီၢ်ခုၣ်ဘိတဲနအဲၣ်ဘၣ်ယၤဆ့လီၤ. ဒီးယအဲၣ်ဘၣ်နၤလၢ အဝဲအိၣ်တနံၤနလဲၤအီၣ်ဃုာ်ဖီလၢယဂၢၤဝဲန့ၣ်လံ ယအဲၣ်ဘၣ်နၤအဃိသတးန့ၣ် ခါအံၤယဟဲဃုနၤမး. နၤန့ၣ်နအဲၣ်ဘၣ်ယၤယမ့ၢ်ယၤ တဲတီတီန့ၣ် နမ့ၢ်တအဲၣ်ယၤဘၣ်ဒီး နတတူၢ်ယတၢ်တဲကဲဝဲလဲၣ်. ဖဲန့ၣ်ခါန့ၣ်မးဒီး နီၢ်ခုၣ်ဘိန့ၣ်တဲ ဟၢ ယတအဲၣ်နၤနီတစဲးဝဲလဲၣ် နဟးတဲကြီလဲၣ်လဲၣ် ယတအဲၣ်နၤဘၣ်ယၤ. နတအဲၣ်ယၤဘၣ်သ့ဧါ ဒ်သိးဖဲအဝဲဒၣ်ပှၤဒိၣ်ပှၤပှၢ်ဖီၣ်ဃာ်ယၤတနံၤန့ၣ် ကမၤသံယၤန့ၣ် နလဲၤဟ့ၣ်ဂံၢ်ဟ့ၣ်ဘါယၤအံၤ မ့ၢ်ဘျီဒီးအံၤ ဖိသၣ်တဖၣ်န့ၣ်တဲယၤလၢာ်လံ နနသးအိၣ်ယၤ နတလိၣ်လံၣ်အီၣ်တၢ်ဘၣ်နဟါ. ဖဲန့ၣ်ခါန့ၣ်မးဒီး နီၢ်ခုၣ်ဘိန့ၣ်အၢၣ်လီၤက့ၤဝဲဒၣ်အီၤန့ၣ်လီၤ. တၢ်နီၢ်ခုၣ်ဘိန့ၣ်အဲၣ်ဘၣ်အီၤက့မးနီၤ တၢ်ထံၣ်ဘၣ်လိာ်သးတဘျီခံဘျီဒီး အဲၣ်ဘၣ်လိာ်သးချ့မးနၤဧၢ ပှၤခံဂၤန့ၣ်. တၢ်အဃိသတးန့ၣ်ဒီး စးထီၣ်ဝဲဒၣ်ဖဲဖဲန့ၣ်မးဒီး အဲၣ်ဘၣ်ဝဲဒၣ်လိာ်သးန့ၣ်လီၤနီၤ. အဲၣ်ဘၣ်လိာ်သးဘျီန့ၣ်နီၤ စးထီၣ်တၢ်တနံၤန့ၣ်နီၤ ဘၣ်လၢနီၢ်ခုၣ်ဘိသ့ၣ်မနုၤ ပျီတၢ်လီၢ်တၢ်ကျဲဘျီဒီး ဖးလၢပှဲၤနာ်က့ပျးထီၣ်ဝဲဒၣ်နီၢ်ခုၣ်ဘိသ့ၣ်ဖှဲးခံဘျီဒီး လဲၤဝဲဒၣ်န့ၣ် ပာ်တီၢ်က့ၤဝဲဒၣ်အသရၣ်တံကညီလၢအကစၢ်တဝီဖဲန့ၣ်ဘျီဒီး ပျးထီၣ်ဝဲဒၣ်နီၢ်ခုၣ်ဘိခံဘျီဒီး လဲၤက့ၤဝဲဒၣ်လၢတၢ်လီၢ်အဂၤန့ၣ်လီၤနီၤ. ကဲ စးထီၣ်ဖဲန့ၣ်ဘျီဒီး အသ့ၣ်ခံဂၤန့ၣ် ပျးထီၣ်လိာ်သးခံ အဲၣ်ဘၣ်လိာ်သးဘျီဒီး ကတၢၢ်ဝဲဒၣ်ဖဲလီၤနီၤ. ကဲ တၢ်ဘျုးဒိၣ်မးလီၤနီၤ. တမံၤတမံၤဂ့ၤ ယတဲပူတပူဒီး မ့ၢ်သုနၢ်ပၢၢ်ယၤသ့ၣ်ညါဘၣ်နီၤ. တၢ်ဝဲထီတလၢဒီး ယမ့ၢ်တဲ ဘၢဘၢဒီး ကဘၣ်ထီန့ၢ်တၢ်အံၤဒံး တၢ်အဃိသတးန့ၣ်ဒီး ယတဲယဲအံၤလီၤနီၤ. တဲယိယိလီၤဒီး ယတဲလီၤနီၤ. မ့ၢ်သုနၢ်ပၢၢ်ကိးဂၤဒဲးယၤသ့ၣ်ညါဘၣ်. သုနၢ်မ့ၢ်သုကနၣ်မ့ၢ်တပၢၢ်ဘၣ်ဒီး ဃ့ဝံသးစူၤသုကိးဂၤဒဲးလီၤ. ယတဲဒၣ်ဒီးဘၢတ့ၢ်ဘၢတၢ်အါမး. တၢ်ဘၣ်မနုၤဃိလဲၣ် ပှၤတဲပျးယၤဟီဒီး ယကနၣ် ယတိၢ်နီၣ်တဘၣ်ကီတိၢ်ဒဲးအံၤဘၣ်. တၢ်မၤဟီဒုဒီး ယတိၢ်နီၣ်ဘၣ်တလီၤန့ၣ် ယတဲပျးကဒါသ့နီၤနီၤ. ဆၢမုၢ်လၢ်လၢသုကနၣ်ကမၢ အဃိသတးန့ၣ်ဒီး ကဲ ဒ်သိးယတဲတ့ၢ်အသိးန့ၣ်နီၤ ကိးဂၤဒဲး အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါနီၤ. ယွၤဆိၣ်ဂ့ၤသီခါမၤစၢၤ တၢ်ဘျုးဖးဒိၣ်နီၤ.